တဟါညါအံၤ စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤကတဲာ်ကတီၤန့ၢ်ကဒီးပှၤတၢ်ဆၢကတီၢ်, ဒီးကစၢ်ယွၤဂံၢ်ပှၤလၢပှၤမူသ့ၣ်တဖၣ်အကျါလၢတနံၤညါအံၤ, ဒီးပစံးဘျုးကစၢ်ယွၤလၢဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ် လၢလၢပှဲၤပှဲၤ လၢပကမၤလိဘၣ်ကလုၢ်ကထါ ပကသုးဘူးဘၣ်ပသးလၢအအိၣ်, အဃိဒီးပစံးဘျုးကစၢ်ယွၤဖးဒိၣ်ဖးဒိၣ်လီၤ. မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဒီးပစံးဘျုးက့ၤဆိယွၤအပှၤဂီၢ်မုၢ်သ့ၣ်တဖၣ်ကိးဂၤဒဲးလၢမုၢ်တဟါညါအံၤ, လၢသုအဲၣ်ဘၣ်ကစၢ်ယွၤ ဒီးသုသုးဘူးသးလၢကစၢ်ယွၤခီၣ်ထံးမဲာ်ညါ ဒ်သိးသုကနၢ်ဟူဘၣ်ကစၢ်ယွၤအကလုၢ်ကထါအဃိဒီး ပစံးဘျုးဆိသုလီၤ. ဒီးပဆၢဂ့ၤဘၣ်စ့ၢ်ကီးသုကိးဂၤဒဲး လၢဟါလၢအဂ့ၤ, ဂီၤလၢအဂ့ၤ, နၤလၢအဂ့ၤ, နံၤလၢအဂ့ၤ ကိးဂၤဒဲးန့ၣ်တက့ၢ်. မ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါထူးထီၣ်ဒိၣ်အါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး, မ့ၢ်ယတၢ်ဆၢဂ့ၤဆၢဝါဘၣ်သုလၢအဆိန့ၣ်လီၤ. ဒီးခဲအံၤန့ၣ် ပကလဲၤပဝဲဒၣ်ဆူတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. တၢ်အဆိကတၢၢ် ပကရူၢ်သကိးဝဲဒၣ်ပမီထိၣ်ဒ်အညီနုၢ်အသိး, ပ 1 ၡမူၤအ့လး 12 အဆၢဖိ 24, မ့ၢ်ဝံၤဒီး ယကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ထဲပျံၤယွၤ, ဒီးမၤအတၢ်လၢတၢ်တီတၢ်လိၤ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ကဘါထုကဖၣ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ်ပသးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဖးဒိၣ်လီၤ. နပၢဆှၢပှၤအဘူးကတၢၢ်လီၤ. တနွံညါအံၤလီၤ ကစၢ်ယွၤဆှၢပှၤတသီဘၣ်တသီ, ပလဲၤခီဖျိဘၣ်ဂ့ၤဂ့ၤ, တဂၤလၢပလီၢ်ပကျဲ, တနီၤလၢတၢ်မၤလိမၤဒိး, တနီၤလၢတၢ်လဲၤတၢ်က့ၤ, တနီၤလၢတၢ်ဖံးတၢ်မၤ, ကစၢ်ယွၤဆှၢပှၤ ပခီဖျိဘၣ်ဂ့ၤဂ့ၤဘၣ်ဘၣ် ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့, ပူၤဖျဲးဒီးမုၣ်ကီၤလံၢ်တၢ်အၢတၢ်သီတၢ်တြီမၤတံာ်တာ်ပှၤအကလုာ်ကလုာ်, ဒီးအဒိၣ်ကတၢၢ်န့ၣ် ကစၢ်ယွၤဟ့ၣ်ဒံးပှၤတၢ်မူအသါ, ဒီးကစၢ်ယွၤဂံၢ်ဒံးပှၤလၢပှၤမူသ့ၣ်တဖၣ်အကျါအဃိတၢ်ဘျုးဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ပစံးဘျုးနၤလၢနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, တၢ်သဘျ့လၢလၢပှဲၤပှဲၤ, လၢပကသုးဘူးဘၣ်ပသးလၢနခီၣ်ထံးမဲာ်ညါ, ပကဘူၣ်ထီၣ်ဘါထီၣ်ဘၣ်နၤလၢတၢ်သဘျ့အဃိဒီး ပစံးဘျုးနၤလီၤ. ပှၤတနီၤနီၤဆၢကတီၢ်ခဲအံၤ အဝဲသ့ၣ်တဖၣ်ဘၣ်အိၣ်လၢတၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိ, ဘၣ်အိၣ်လၢတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီ ဘၣ်ဃ့ၢ်ဘၣ်စံး, ဘၣ်ဆၣ်ပဝဲဒၣ်နဖိမုၣ်ဖိခွါနပှၤဂီၢ်မုၢ်သ့ၣ်တဖၣ် လၢပအိၣ်လၢတၢ်လီၢ်တတီၤညါ ပမ့ၢ်ပှၤလၢအဘၣ်ဘျုးလၢနၤ, အဃိဒီးအလီၢ်အိၣ်လၢပကဘၣ်စံးဘျုးနၤအါန့ၢ်ဒိၣ်န့ၢ်ဒံးအလီၢ် လၢလွံၢ်ဘျီယဲၢ်ဘျီ လၢအဆၣ်တဖၣ်အဆၣ်လီၤ. အဃိဒီးပစံးဘျုးက့ၤနၤလၢကတီၢ်ဒီးနၣ်ရံၣ်ခဲအံၤ လၢနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အဂ့ၤ လၢပကနၢ်ဟူဘၣ်နကလုၢ်ကထါကဒီးအဃိဒီး တၢ်ဘျုးဒိၣ်မးန့ၣ်လီၤ. တဟါညါအံၤ ကစၢ်သးဘိယွၤဧၢ, ပဃ့ကညးနၤလၢနကဆိၣ်ဂ့ၤဘၣ်က့ၤ ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢကသိၣ်လိနဲၣ်ယုၤပှၤလၢကစၢ်ကလုၢ်ကထါအံၤ, ကစၢ်ယွၤကဖှူအီၤလၢကစၢ်ယွၤအသးမုၢ်စီဆှံ, ပျဲကစၢ်အသးမုၢ်စီဆှံဒုးစံးဒုးကတိၤအီၤ, တၢ်လၢတဲဝဲသ့ၣ်တဖၣ်ခဲလၢာ် ကမ့ၢ်တၢ်ဟဲလၢယွၤအသးမုၢ်စီဆှံဒၣ်ဝဲဒုးစံးကတိၤအီၤ, ဒီးတကးဘၣ် ပဝဲလၢအမ့ၢ်နဖိမုၣ်ဖိခွါ နပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် ဝံသးစူၤဒုးနၢ်ပၢၢ်စ့ၢ်ကီးပှၤလၢနကလုၢ်ကထါ လၢအကီဝဲခဲဝဲဒီးဒိၣ်ဝဲယိာ်ဝဲအံၤ ပျဲနသးမုၢ်စီဆှံဒုးနၢ်ပၢၢ်စ့ၢ်ကီးပှၤ, ဒီးပသးကစၢၢ်ဆၢလၢပတၢ်ဘူၣ်ထီၣ်ဘါထီၣ်နၤတကတီၢ်ညါအံၤ, ဒ်ပနီၢ်ခိအိၣ်ဖဲအံၤဒီးပသးကအိၣ်စ့ၢ်ကီးဖဲအံၤ, ဒုးပူၤဖျဲးပှၤဒီးတၢ်သူၣ်ဒံဝံၤသးဒံဝီ တၢ်ဆိကမိၣ်ဆူအံၤဆူဘၣ်သ့ၣ်တဖၣ်ခဲလၢာ်ခဲဆ့, ပသးကစၢၢ်ဆၢလၢနအိၣ်, ဒီးပသးကစၢၢ်ဆၢလၢနကလုၢ်ကထါ, ဒီးပကဒိကနၣ် ဒီးပကတိၢ်န့ၢ်အီၤ မူထွဲအီၤမၤထွဲအီၤကသ့န့ၣ် မၤစၢၤလၢ်ဘၣ်ပှၤန့ၣ်တက့ၢ်. ဆိၣ်ဂ့ၤက့ၤ စဲးဖီကဟၣ်တၢ်ပီးတၢ်လီသ့ၣ်တဖၣ်ခဲလၢာ်လၢပဘၣ်သူအီၤစွဲအီၤလၢကတီၢ်ဒီးနၣ်ရံၣ်ခဲအံၤ မ့ၣ်အူဖးဆါ, ပဒိးအးလီၤလၢကစၢ်အစုပူၤန့ၣ်လီၤ. ကမ့ၢ်တၢ်ဟဲခီဖျိသးလၢကစၢ်သးဘိယွၤအတၢ်ကတဲာ်ကတီၤခဲလၢာ် ကဘၣ်ဘျီးဘၣ်ဒါဘၣ်လီၢ်ဘၣ်စး လၢ connection ကဂ့ၤခဲလၢာ်ခဲဆ့ ဒီးပှၤလၢ ကနၢ်ဟူတၢ်သ့ၣ်တဖၣ် ပကနၢ်ဟူဘၣ်ကစၢ်ယွၤအကလုၢ်ကထါ ရှဲရှဲပျီပျီကသ့န့ၣ် မၤစၢၤဘၣ်ဒီးဆိၣ်ဂ့ၤပှၤန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢနၤ, ပတလၢတပှဲၤဘၣ်, ပဟဲလၢနခီၣ်ထံးမဲာ်ညါအံၤကိးဂၤဒဲး ပမ့ၢ်နဖိဂံၢ်စၢ်ဘါစၢ်, ပအၢၣ်လီၤလီၤ, ပတလၢတပှဲၤဘၣ်ဆၣ်သနာ်က့ဒီး ပသ့ၣ်ညါလၢနအဲၣ်ပှၤထီဘိလီၤ. အဃိဒီး လၢကတီၢ်ဒီးနၣ်ရံၣ်ခဲအံၤ ပဟဲပမ့ၢ်တလၢပှဲၤသနာ်က့ဒီး ပမ့ၢ်က့ၤလီၤန့ၣ် ပကပှဲၤဒီးကစၢ်ယွၤအကလုၢ်ကထါလၢပကနၢ်ဟူဘၣ်အီၤသ့ၣ်တဖၣ် ကကဲထီၣ်သးအတၢ်ဂံၢ်တၢ်ဘါ လၢပကလဲၤတၢ်ဆူညါအဂီၢ် ကစိာ်ပှၤကသ့န့ၣ် မၤစၢၤက့ၤပှၤန့ၣ်တက့ၢ်. ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်ကိးဂၤဒဲး, တူၢ်လိာ်က့ၤပတၢ်ထုကဖၣ်, တူၢ်လိာ်က့ၤပတၢ်ဘူၣ်ထီၣ်ဘါထီၣ်နၤ, တူၢ်လိာ်က့ၤပတၢ်စံးထီၣ်ပတြၢၤနၤလၢကတီၢ်ဒီးနၣ်ရံၣ်ဝဲ တၢ်ထုကဖၣ်တၢ်သူၣ်ဝံၣ်သးဆၢခဲလၢာ်ခဲဆ့တက့ၢ်. လၢခရံာ်ကစၢ်မံၤဃ့ကညးနၤ, ပစံးဘျုးနၤ, ပဒိးအးလီၤက့ၤဆၢကတီၢ်တကတီၢ်အံၤလၢနစုပူၤလီၤတၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. ခဲန့ၣ် ပကသးဝံၣ်စံးထီၣ်ပတြၢၤယွၤလၢထါသးဝံၣ်တယုၢ်, ဒ်ပသးဝံၣ်ညီနုၢ်အီၤအသိး, လၢအမ့ၢ်ဝဲဒၣ် ထါသးဝံၣ်အသီ 1, ထါသးဝံၣ်, သးဝံၣ်ကစၢ်ယွၤအသီန့ၣ် 1, လၢအမ့ၢ်ဝဲဒၣ်ပထီၣ်သရိာ်ဘါယွၤမုၢ်န့ၣ်လီၤ. ဒၤဝံးဖိခွါဖးဒိၣ်, မၤကျၢၤအလီၢ်ပစိာ်, ဒီးဆ့ၣ်နီၤစ့ၣ်ညါတၢ်ဖဲန့ၣ်, မၢပှၤစီဆှံသးခု, ပှၤဒဲးဘးပသးအုး, ဒီးပှၤအဖီမၤမုာ်ထီၣ်က့ၤ. မ်လၢတၢ်ဃုတၢ်မုာ် အိၣ်လၢနကဒုးလၢ, ဒီးမၤနၢၤပဝဲဖီခဲလၢာ်, ပှၤမ့ၢ်ဃုနတၢ်ဝဲ, နတၢ်မၤအထီၣ်က့ၤ, တၢ်ဆိၣ်ဂ့ၤအကဘၣ်အီၤသ စံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲး လၢသးဝံၣ်စံးထီၣ်ပတြၢၤကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. အခဲအံၤန့ၣ် ပကဖးဒိကနၣ်ဝဲဒၣ်လံာ်စီဆှံတတီၤ ဒ်ပသရၣ်ဒိၣ်အနီၢ်ကစၢ်ဒၣ်ဝဲဃုထၢဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ခံတံၤမသ့းအဆၢဒိၣ် 4 အဆၢဖိ 11 ဒီး 12 န့ၣ်လီၤ. လံာ်ခံတံၤမသ့းအဆၢဒိၣ် 4 အဆၢဖိ 11 ဒီး 12 န့ၣ်လီၤ. အိၣ်ဒီးယၤထဲစီၤလူၤကၣ်တဂၤဧိၤလီၤ. ဟံးန့ၢ်စီၤမၢ်ကူး တံၤမသ့း Sorry လီၤ, တၢတံၤမသ့း အဆၢဒိၣ် 4 အဆၢဖိ 11, 12, တၢတံၤမသ့း အဆၢဒိၣ် 4 အဆၢဖိ 11, 12, တၢ်န့ၣ်တဖၣ်မၤလိာ်ဒီးသိၣ်လိတက့ၢ်. နဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်အဃိ, လၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်အဒိအတဲာ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ပအိၣ်ဒီးကစၢ်ယွၤကလုၢ်ကထါလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအမ့ၢ်ဝဲဒၣ်တၢ်လၢဆၢန့ၢ်ဒံးကနဲစီ, ဒီးမ့ၢ်စ့ၢ်ကီးဝဲဒၣ် တၢ်ကတိၤသ့ၣ်တဖၣ် လၢတလီၤလံဝဲဒၣ်နီတဘျီဘၣ်န့ၣ်လီၤ. အဃိန့ၣ် တနံၤညါအံၤ ပအဲၣ်ဒိး ဒုးသ့ၣ်နီၣ်ထီၣ်က့ၤဝဲဒၣ် တနံၤညါအံၤ ပှၤလၢအပာ်ဒိၣ်ထူပာ်ဒိၣ်ယွၤ, ဒီးပာ်ဒိၣ်ဝဲဒၣ်ကစၢ်ယွၤကလုၢ်ကထါသ့ၣ်တဖၣ်အံၤန့ၣ် ကစၢ်ယွၤစိာ်ကဖီထီၣ်အီၤ လၢအပူၤကွံာ်န့ၣ် ပှၤလဲၤထီၣ်ဝဲဒၣ်လၢ လါအပူၤအိၣ်ဝဲဒၣ်ခံဖု, တၢတဖုဒုးမ့ၢ်ဒၣ် Soviet လၢမ့ၢ်ဒၣ်ပှၤ Russia ဖိသ့ၣ်တဖၣ်, အဝဲသ့ၣ်လဲၤတုၤဝဲဒၣ်လၢလါအပူၤ ဒီးအဝဲသ့ၣ်တဖၣ်လဲၤတုၤလၢလါအပူၤလံဒီး ဃုဝဲဒၣ်တၢ်မနုၤလဲၣ်န့ၣ်, ဃုဝဲဒၣ်ကစၢ်ယွၤ, တဲဒၣ်ပှၤခရံာ်ဖိသ့ၣ်တဖၣ် တဲဝဲဒၣ်ကစၢ်ယွၤအိၣ် ကစၢ်ယွၤအိၣ်လီၤ. ဘၣ်ဆၣ်ဖဲထီၣ်တုၤလၢလါအပူၤလံအိၣ်ဖျဲၣ်ကစၢ်ယွၤ, အဃိသတးအဝဲသ့ၣ်ဟဲက့ၤလီၤဒီးတဲဝဲဒၣ်ဒ်လဲၣ်, တၢ်လၢကစၢ်ယွၤန့ၣ်တအိၣ်ဘၣ်. ဒီးအဝဲသ့ၣ်ဟဲက့ၤလီၤန့ၣ်လီၤ. တယံာ်ဘၣ်ဒီးလၢလါအပူၤန့ၣ် ကီၢ်အမဲရကၤလဲၤတုၤဝဲဒၣ်စ့ၢ်ကီးန့ၣ်လီၤ. ဖဲအဝဲသ့ၣ်လဲၤတုၤဝဲဒၣ်ဒီးထံၣ်ဝဲဒၣ် ကစၢ်ယွၤအစုတၢ်ဘၣ်တ့ကစၢၢ်ကလိ, ကစၢ်ယွၤအစုတၢ်ဘၣ်တ့လၢအိၣ်လၢလါအပူၤသ့ၣ်တဖၣ်ဒီး သ့ၣ်နီၣ်ထီၣ်က့ၤဝဲဒၣ်, စီၤဒၤဝံးတဲဝဲဒၣ် ကစၢ်ယွၤဧၢ, နပာ်ယၤဘူးကထဲသိးမူခိၣ်ကလူးသ့ၣ်တဖၣ်လီၤ. ဒီးအဝဲသ့ၣ်လဲၤဒီးပာ်တ့ၢ်ဝဲဒၣ်လံာ်စီဆှံလၢလါအပူၤဒီးဟဲက့ၤလီၤလီၤ. လဲၤထီၣ်ဒ်သိးသိး, လဲၤတုၤဒ်သိးသိး, ဟဲက့ၤလီၤဒ်သိးသိး, ဘၣ်ဆၣ် လၢခံပထံၣ်ဘၣ်တၢ်လီၤဆီန့ၣ် ပှၤလၢအသ့ၣ်ညါကစၢ်ယွၤ, ဒီးပာ်ဒိၣ်ထူပာ်ဒိၣ်ယွၤသ့ၣ်တဖၣ်အံၤအတၢ်အိၣ်မူလီၤ. ပကထံၣ်ဘၣ်ဒၣ် Russia န့ၣ် အဝဲသ့ၣ်တဖၣ်လီၤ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 ဝဲဒၣ် လၢအမ့ၢ်ဝဲဒၣ် တၢ်စံးဘှါယ့မ့ၢ်ဂ့ၤ လီၤဝဲဒၣ်, မ့မ့ၢ်ပှၤလၢအဒိၣ်ထီၣ်န့ၣ်မ့ၢ်ဒၣ် အမဲရကၤ, အဝဲသ့ၣ်ဒိၣ်ထီၣ်ထီထီၣ်ဒိၣ်နီၢ်မးတုၤဒၣ်လဲာ်လၢမုၢ်မဆါတနံၤအံၤ, ပမ့ၢ်စံးဝဲဒၣ်လၢ အမဲရကၤန့ၣ် မ့ၢ်ဝဲဒၣ် တၢ်တခါလၢအိၣ်ဝဲဒၣ်လၢတၢ်လီၢ်တတီၤ, ဒီးမ့ၢ်စ့ၢ်ကီးဒၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလီၤ. အဃိသတးဖးဒိၣ် Billy Graham န့ၣ် တဲဝဲဒၣ်ဒ်လဲၣ်, အမဲရကၤန့ၣ် မ့ၢ်ဘၣ်တၢ်သူၣ်ထီၣ်အီၤလၢ Thanksgiving, စးထီၣ်လၢပှၤထံၣ်ဝဲဒၣ် အမဲရကၤန့ၣ် ပှၤစးထီၣ် ပှၤပာ်လီၤနီၣ်တယာ်, ဒီးပှၤအိၣ်ဒီးတၢ်စံးဘျုးစံးဖှိၣ် ဘၣ်ဆၣ်ခဲအံၤ ပထံၣ်ဘၣ်လၢပှၤအမဲရကၤဖိသ့ၣ်တဖၣ်န့ၣ် ဘူၣ်တၢ်ဘါတၢ်, တပာ်ဒိၣ်ထူပာ်ဒိၣ်ယွၤလၢၤဘၣ်, အဲၣ်ဘူၣ်ထူဘါယွၤစှၤလီၤ. လၢအကျါပဝဲပှၤကညီလၢလဲၤအိၣ်ဖဲန့ၣ်သ့ၣ်တဖၣ်စ့ၢ်ကီးပာ်လီၤ. နမ့ၢ်သးလဲၤဘါယွၤတဘျီဘျီန့ၣ်, အမိၢ်ဘၣ်ကီၢ်ဖိခွါ လၢန့ၣ်သရၣ်ဟဲဘါယွၤလံ, ပကဘါယွၤ, စံးဒီးပှၤအါဂၤအိၣ်ဒၣ်အတၢ်, တၢ်လဲၤထီၣ်လဲၤထီ အဃိန့ၣ် ပထံၣ်ဘၣ်ဝဲဒၣ်တဲဒၣ်ဒ် Soviet လီၤပှီၢ်အသိးန့ၣ်, အမဲရကၤမုၢ်တနံၤလၢတပာ်ဒိၣ်လၢကစၢ်ယွၤန့ၣ်, အမဲရကၤစ့ၢ်ကီးကလီၤပှီၢ်ဝဲဒၣ်န့ၣ်လီၤ. သရၣ် Billy Graham လီၤ. ပှၤကွဲးအီၤလၢ college ကၠိတဖျၢၣ် လၢအဝဲဒၣ် ကလဲၤဟ့ၣ်ဝဲဒၣ် speech လၢတၢ်ပျၢ်ကၠိန့ၣ်လီၤ. ဖဲန့ၣ်အဝဲလဲၤတဲဝဲဒၣ် ယ့ၣ်ၡူးခရံာ်အတၢ်အဲၣ်, ဒီးပှၤ college ကၠိဖိသ့ၣ်တဖၣ်န့ၣ် အသးတမံဘၣ်. တဲဝဲဒၣ်ပကွဲးဝဲဒၣ်သရၣ်လၢကဟဲတဲပၠးပှၤ ပကဘၣ်ဒိၣ်ထီၣ်ထီဒီးမူဒီးယိာ်ထီၣ်လၢတၢ်မၤအသးသ့ၣ်တဖၣ်ဒ်လဲၣ်. အဝဲတဲပှၤလၢကစၢ်ခရံာ် ဖျါလၢတလိၣ်ဘၣ်. ဒီးဖဲန့ၣ်ပှၤဟဲသံကွၢ်အီၤ သရၣ်ဧၢ, ဘၣ်မနုၤအဃိလၢတၢ်ပျၢ်ကၠိန့ၣ် ဘၣ်ဟဲတဲကစၢ်ခရံာ်အဂ့ၢ်လဲၣ်. ဖဲန့ၣ်အဝဲတဲဒၣ်တၢ်ကတိၤဒ်လဲၣ်, မ့ၢ်သ့မး သုဝဲကိးဂၤဒဲး ယအဲၣ်ဒိးက့ၤကိးက့ၤသု လၢအပူၤကွံာ်အနံၣ် 2020, ဒီးအဲၣ်ဒိးဒုးထံၣ်က့ၤဒီးသု, အဲၣ်ဒိးက့ၤဒုးထံၣ်သုဒီးခရံာ်ကိးဂၤဒဲးန့ၣ်လီၤ. အဃိတဟါညါအံၤန့ၣ် ပအိၣ်လၢကစၢ်ယွၤအမဲာ်ညါ, ပအိၣ်ဝဲဒၣ်လၢသရိာ်စိမိၤအပူၤသၢ, တနီၤပကအိၣ်လၢ Zoom meeting အပူၤသၢ, ဘၣ်ဆၣ်တဟါညါအံၤတၢ်ပညိၣ် လၢကစၢ်ယွၤအကလုၢ်ကထါန့ၣ်, အဝဲအဲၣ်ဒိးက့ၤဒုးထံၣ်ပှၤဒီးကစၢ်ခရံာ်ကိးဒံနီၢ်ဂၤဒဲးလီၤ. ပှၤလၢအထံၣ်ဒီးခရံာ်န့ၣ် ဒိးန့ၢ်တၢ်စံးဆၢလီၤ. ပှၤလၢအထံၣ်ဒီးခရံာ်န့ၣ် ဒိးန့ၢ်ဝဲဒၣ်တၢ်မၤစၢၤန့ၣ်လီၤ. ပှၤလၢအထံၣ်ဒီးခရံာ်န့ၣ် မ့ၢ်တၢ်လၢတၢ်ပှဲၤအဃိန့ၣ်, တနံၤညါအံၤ လၢဒီတနံၤညါအံၤတၢ်လဲၤပူၤ, နထံၣ်လီၤနသးဒီးနသကိးဝံၤလံ. နထံၣ်လီၤနသးဒီးနခူတခၢၣ်ဝံၤအဘျီဘျီလံ. နထံၣ်လီၤသးဒီးနလီၢ်မံခိၣ်အဘျီတဖၣ်အဘျီလံ. ပအဲၣ်ဒိးသံကွၢ်, မ့ၢ်တနံၤညါအံၤ ပထံၣ်လိာ်ပသးဒီးခရံာ်ဝံၤလံဧါ. မ့ၢ်တဝံၤဒ်ဟးဒီးဆၢကတီၢ်နၣ်ရံၣ်အံၤ, မ့ၢ်ဝဲဒၣ်တၢ်ဆၢကတီၢ်လၢပကဘၣ်ထံၣ်လိာ်ပသးဒီးကစၢ်ခရံာ်အဆၢကတီၢ်န့ၣ်လီၤ. အဃိဟးဒီးဆၢကတီၢ်နၣ်ရံၣ်န့ၣ် စီၤပီလူး အဝဲဒၣ်ဒ်မ့ၢ်ဒၣ်သးပှၢ်တဂၤအသိးန့ၣ်, အဝဲဒၣ်ကွဲးလီၤန့ၢ်ဝဲလံာ်တဘ့ၣ် လၢစီၤတံၤမသ့း, ဒီးတၢ်လၢအဝဲဒၣ်ကွဲးလီၤဝဲန့ၣ်, ပမ့ၢ်ကွၢ်ဝဲဒၣ်န့ၣ်, အါတက့ၢ်ပသူဒၣ်အီၤလၢသးစၢ်တၢ်ဘူၣ်တၢ်ဘါအဆၢကတီၢ်လီၤ. ဒီးမ့ၢ်ဒ်မ့ၢ်စဲဃဲးလီၤ. စီၤတံၤမသ့းမ့ၢ်တၢ်အိၣ်ဖှိၣ်သရၣ်သးစၢ်တဂၤလီၤ. ဘၣ်ဆၣ်တနံၤအံၤယက့ၤကွၢ်က့ၤကဒီး လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢပဝဲတဂၤဂ့ၤတဂၤဂ့ၤအပူၤမ့ၢ်ဂ့ၤ, တၢ်တခါအံၤ လိၣ်ဘၣ်, လိၣ်ဝဲဒၣ်ကိးဂၤဒဲး, လၢတနံၤညါအံၤ ပကမၤလိဟံးန့ၢ်အီၤန့ၣ်လီၤ. အဃိန့ၣ် တဟါညါအံၤ ဒ်သိးမုၢ်က သရၣ်မုၣ်ဖးဝဲဒၣ် ယဲယစံးဘျုးလၢအဝဲဒၣ်ကနၣ်ကမၣ်ဝဲယၤ ခံတံၤမသ့းဒီးတၢတံၤမသ့းအဃိန့ၣ်, ဘၣ်သ့ၣ်သ့ၣ်ပဝဲသ့ၣ်တဖၣ် ပကတိၢ်န့ၢ်အီၤဂ့ၤန့ၢ်ဒံးအလီၢ်န့ၣ်လီၤ. မုၢ်ကသရၣ်မုၣ်ဖးဝဲဒၣ်ခံတံၤမသ့းအနီၢ်န့ၣ်မ့ၢ်ဒၣ်တၢတံၤမသ့းန့ၣ်လီၤန့ၣ် ပကတိၢ်န့ၢ်အီၤန့ၣ်လီၤ. တဲဝဲဒၣ်ဒ်လဲၣ်, ဖဲန့ၣ်ပကထံၣ်ဘၣ်ဝဲဒၣ်, တၢ်န့ၣ်တဖၣ်မၤလိာ်ဒီးသိၣ်လိတက့ၢ်. အဃိန့ၣ် တနံၤညါအံၤန့ၣ် တၢ်လၢအ touch ယသးအီၤန့ၣ်မ့ၢ်ဒၣ် မၤလိာ်ဒီးသိၣ်လိ, တၢ်န့ၣ်ပမၤလိဝဲဒၣ်ကစၢ်ယွၤအကလုၢ်ကထါန့ၣ်, အဃိန့ၣ် တဟါညါအံၤန့ၣ် တၢ်လၢပမၤလိအီၤန့ၣ် မ့ၢ်ဝဲဒၣ်ကစၢ်အကလုၢ်ကထါအဃိ စီၤပီလူးတဲဝဲဒၣ် စီၤတံၤမသ့းန့ၣ် မၤလိာ်ဒီးသိၣ်လိအီၤတက့ၢ်. မ်နသုတမၤနဲဒၣ်အံၤ, မ်နသုတမၤတဒုး, မ်နသုတဒုးမၤတရီတပါ နၤလၢနသးစၢ်အဃိလၢပှၤနီတဂၤတဂ့ၤ. အခီပညီတနံၤညါအံၤ နမ့ၢ်ဒံးဒၣ်သးစၢ်ဆၢကတီၢ်ဒၣ်လဲာ်န့ၣ်, မ်နသုတမၤတရီတပါဘၣ်ပှၤဂၤ, မ်နသုတမၤတရီတပါဘၣ်ကစၢ်ယွၤ လၢပှၤနီတဂၤတဂ့ၤ. အဃိန့ၣ် တဲဝဲဒၣ် ပဘၣ်ကဲထီၣ်ဒိတဲာ်, တၢ်လၢဒိတဲာ်စံးတၢ်န့ၣ် မ့ၢ်ဝဲဒၣ် idea, မ့ၢ်ဝဲဒၣ် example, မ့ၢ်ဝဲဒၣ်တၢ်ဒိတဲာ်တခါ လၢပကဘၣ်ကဲထီၣ်လၢပှၤအမဲာ်ညါ, လီၤဆီဒၣ်တၢ် တနံၤညါအံၤလၢပှၤစူၢ်က့ၤနာ်က့ၤတၢ်အမဲာ်ညါန့ၣ်လီၤ. ပမၤလိဘၣ်ဝဲဒၣ်တၢ်ဂ့ၢ်ဖိတခါ, တဲဝဲဒၣ်ပှၤသူဖံးဖိတဂၤန့ၣ် အဝဲဒၣ်မ့ၢ်ပှၤမၤသးရှင်းရေးသမားန့ၣ်လီၤ. ဒီးအဝဲဒၣ် ကွၢ်ဝဲဒၣ်ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ဘါယွၤ, ဒီးအဝဲဒၣ်သးစၢၢ်ဆၢဝဲဒၣ်လီၤ. တၢ်သ့ၣ်တဖၣ်အံၤစံးထီၣ်ပတြၢၤကစၢ်ယွၤနၤဧၢ, ပှၤသ့ၣ်တဖၣ်အံၤအိၣ်ဒီးတၢ်မၤလိကစၢ်အကလုၢ်ကထါ, ပှၤသ့ၣ်တဖၣ်အံၤအိၣ်ဒီးတၢ်မၤသကိးတၢ်အဃိသတးန့ၣ် အဝဲဒၣ်အဲၣ်ဒိးကဲထီၣ်ဝဲဒၣ်ပှၤစူၢ်က့ၤနာ်က့ၤတၢ်, အဲၣ်ဒိးကဲထီၣ်အပျဲၢ်အဘီၣ်, ဒီးလဲၤဃ့ဝဲတၢ်ပျဲ, ယကဲထီၣ်အပျဲၢ်အဘီၣ်သ့ဧါ. ဖဲန့ၣ်န့ၣ် တၢ်အိၣ်ဖှိၣ်သရၣ်တဲအီၤ, က့ၤ 6 လါ, 3 လါပကစံးဆၢက့ၤနၤလီၤ. က့ၤဘါထုကဖၣ်, 3 လါပှဲၤထီၣ်, အဝဲဒၣ်ဟဲဝဲဒၣ်, ယကဲထီၣ်ပျဲၢ်ဘီၣ်သ့လံသၢ. ဖဲန့ၣ်တၢ်ပှၤကလီၤဝါ, ဖဲန့ၣ်ဂၤဝါဖံးဒီးသူဖံးန့ၣ် တမၤသကိးတၢ်ဘၣ်, ဝါဖံးဒီးသူဖံးတမၤသကိးတၢ်ဘၣ်. ဖဲန့ၣ်ဘျီန့ၣ်တဲဒၣ် ခီဒံး က့ၤဘါထုကဖၣ်န့ၣ် လၢခံကတၢၢ်န့ၣ် တနၤန့ၣ် အဝဲဒၣ်မံမီၢ်ဝဲဒၣ်ဒ်လဲၣ်န့ၣ်, မံမီၢ်ဝဲဒၣ်ဒ်အံၤ, ဖိခွါဧၢ, တၢ်အိၣ်ဖှိၣ်လၢနလဲၤဃ့နုာ်လၢနကကဲနုာ်ဝဲဒၣ်အပျဲၢ်အဘီၣ်န့ၣ်, တဘၣ်သုတဲလၢနၤတဂ့ၤ, ယၤလၢယမ့ၢ်ခရံာ်ဒၣ်လဲာ် ယလဲၤနုာ်လီၤတတြီၤဘၣ်. အဝဲဒၣ်မံမီၢ်ဒၣ်လဲၣ်, လဲၤလၢတၢ်အိၣ်ဖှိၣ်, တဲယကဲထီၣ်ခရံာ်ဖိသ့လံဧါ. ဖဲန့ၣ်ဘျီတဲ က့ၤဘါထုကဖၣ်ဒံး. လၢအဝဲတဲ တလိၣ်ယဘါထုကဖၣ်လၢၤဘၣ်. ယမၤန့ၢ်တၢ်စံးဆၢလံ အဂ့ၢ်ဒ်လဲၣ်, မနၤက့ၤကစၢ်ခရံာ်ကတိၤတၢ်ဒီးယၤလံ. တဲဒၣ် တမ့ၢ်ထဲယၤဘၣ်, ကစၢ်ခရံာ်ဒၣ်လဲာ် ဟဲနုာ်လၢတၢ်အိၣ်ဖှိၣ်တဖုအံၤတတြီၤဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် လၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် ပကဘၣ်မ့ၢ်သးစၢ်, ပကဘၣ်မ့ၢ်သးပှၢ်, ပကဘၣ်မ့ၢ်အပျဲၢ်အဘီၣ်သ့ၣ်တဖၣ် လၢကဲထီၣ်ဝဲဒၣ် ဒိဂ့ၤတဲာ်ဘၣ်, ဒိဂ့ၤတဲာ်ဘၣ် အဆိကတၢၢ်တခါန့ၣ် လၢတၢ်စံးတၢ်ကတိၤန့ၣ်လီၤ. တၢ်စံးတၢ်ကတိၤ တနံၤညါမ့ၢ်တၢ်အရ့ဒိၣ်နီၢ်မးန့ၣ်လီၤ. ပယီၤတၢ်ကတိၤတၢ်အိၣ်ဝဲဒၣ်ဒ် အလျှောက်ကောင်းလျှင် အထောင်သက်သာ န့ၣ်. အဃိန့ၣ် တနံၤညါအံၤအဆိကတၢၢ်န့ၣ် ယအဲၣ်ဒိးမၤလိဝဲဒၣ်, ပအဲၣ်ဒိးမၤလိသကိးဝဲဒၣ် ဖဲလံာ် 1 ၡမူၤအ့လးအပူၤန့ၣ် ပကထံၣ်ဘၣ်ဝဲဒၣ်, ပကထံၣ်ဘၣ်ဝဲဒၣ်ဖဲန့ၣ် 2 ၡမူၤအ့လးအဆၢဒိၣ် 12 အပူၤန့ၣ် စီၤဒၤဝံး ဖဲအလဲၤမၤကမၣ်ဝဲဒၣ်နီၢ်ဘၤသၡ့ဘၤ အဝဲဒၣ်ဒ်မ့ၢ်စီၤပၤတဂၤအသိးအိၣ်ဒီးအလၤကပီၤ, အဝဲဒၣ်ဒ်မ့ၢ်စီၤပၤတဂၤအသိးန့ၣ် တအဲၣ်ဒိးလၢပှၤသ့ၣ်ညါဝဲဒၣ်အတၢ်ကမၣ်တခါအံၤဘၣ်. အဃိန့ၣ် တနံၤညါအံၤ တၢ်လၢတၢ်ကမၣ်န့ၣ် ပှၤကိးဂၤဒဲးမၤကမၣ်အီၤသ့လီၤ. ဘၣ်ဆၣ်တုၤလၢပမၤကမၣ်ဝံၤန့ၣ် အါတက့ၢ်န့ၣ် ဒ်သိးတၢ်မဲာ်ဆှးတခါအံၤသုတအိၣ်ဖျါအဂီၢ်န့ၣ် ပဂုာ်ကျဲးစၢးမၤဘၢအီၤ, ပဂုာ်ကျဲးစၢးမၤဒ်သိးပှၤသုတသ့ၣ်ညါလီၤ. ဖဲန့ၣ်အဝဲဒၣ် ပသ့ၣ်ညါကိးဂၤဒဲးလီၤ. ဘၣ်ဆၣ်တၢ်တခါအံၤမၤန့ၢ်ယၤအသးတၢ်မနုၤလဲၣ်. အဝဲဒၣ်မၢလီၤဝဲဒၣ် စီၤအူရံယၤ ဟဲက့ၤ ဟဲက့ၤအိၣ်ဘှံး, နလဲၤဒုးတၢ် နဟ့ၣ်လီၤနသးလၢထံကီၢ်အဂီၢ်အါလံ, ဟဲက့ၤအိၣ်ဘှံးန့ၢ်သါ. စီၤအူရံယၤမ့ၢ်သုးခိၣ်လၢအဲၣ်အပှၤသုးဖိ, မ့ၢ်အဲၣ်ဝဲဒၣ်, ပကထံၣ်ဘၣ်ဝဲဒၣ် ဖဲန့ၣ် အဲၣ်ဝဲဒၣ်အထံအကီၢ်အဃိန့ၣ် ပကထံၣ်ဘၣ်ဒၣ်ဖဲန့ၣ် အဝဲဒၣ်ဟဲက့ၤ, စီၤပၤတဲအီၤအဃိန့ၣ် အဝဲဒၣ်ဟဲက့ၤလီၤ. ဘၣ်ဆၣ်စီၤပၤဒိၣ်အိၣ်မုာ်အီၤ စပံးထံ အဝဲဒၣ် ပမ့ၢ်တဲလၢအဖုၣ်န့ၣ် တက့ၤဆူအမါအဒၢးပူၤဘၣ်. ပှၤဟဲတဲဝဲဒၣ်စီၤပၤ နတၢ်ရဲၣ်တၢ်ကျဲၤ တကဲထီၣ်လိၣ်ထီၣ်ဘၣ်. ဖဲန့ၣ်အဝဲဒၣ်ဘၣ်က့ၤဝဲဒၣ်ထဲအတၢ်ကမၣ်တခါအံၤကဖျါထီၣ်အဃိန့ၣ် ပမ့ၢ်တဲလၢအဖုၣ်န့ၣ် ကွဲးလီၤဝဲဒၣ်လံာ် ဆှၢပှၤတဂၤအံၤဆူတၢ်ဒုးဆူၣ်အလီၢ်န့ၣ်တက့ၢ်. ဒီးအဝဲဒၣ်ဟ့ၣ်လီၤဝဲဒၣ်လၢအစုပူၤလီၤ. တဘျီဘျီနကွၢ်ပှၤတဂၤအံၤ အတၢ်အိၣ်မူန့ၣ် လီၤသးကညီၤဒိၣ်မး သ့ၣ်စၢ် လၢအဝဲဒၣ်ကဘၣ်သံဝဲဒၣ်အလံာ်န့ၣ် လၢတၢ်နာ်ဝဲဒၣ်စီၤပၤ လၢတၢ်အဲၣ်ဒၣ်ထံကီၢ်အဃိန့ၣ် အဝဲဒၣ်လဲၤစိာ်ဝဲဒီးလဲၤဟ့ၣ်ဝဲဒၣ်သုးခိၣ်, ဒီးသုးခိၣ်န့ၣ်ကွၢ်အီၤ ဒီးဆှၢထီၣ်လၢတၢ်ဒုးဒီး လၢခံန့ၣ်မ့ၢ်တဲလၢအဖုၣ်န့ၣ်သံလီၤ. စီၤပမ့ၢ်ကွၢ်လံတကပၤ အတၢ်ကမၣ်တအိၣ်နီတစဲး မတၤပဆဲးလဲၤတၢ်လဲၣ်န့ၣ် စီၤပၤဒၤဝံး လၢအမ့ၢ်ပှၤလၢအမ့ၢ်ယွၤအပှၤစီဆှံတဂၤအံၤလီၤ. ဆိဒီးန့ၣ် တနံၤညါအံၤ အဝဲဒၣ်မၤကမၣ်တၢ်ဒ်လဲၣ်အဆၢကတီၢ်လဲၣ်. လၢအဝဲမၤချုးအဆၢကတီၢ်လီၤ. အဃိန့ၣ် တနံၤညါအံၤ ပှၤတၢ်မၤမ့ၢ်အါန့ၣ် နါစိၤတမၤကမၣ်တၢ်ဘၣ်. အါတက့ၢ်န့ၣ် ပှၤအတၢ်မၤမ့ၢ်ချုး ဘၣ်မနုၤလဲၣ်ဆိ ဖဲန့ၣ်အခါ အဝဲဒၣ်ကဘှီထီၣ်ဝဲဒၣ် တၢ်လုၢ်လီၢ်မး, ဆိကမိၣ်ဝဲဒၣ် ကဘၣ်ဘှီထီၣ်ဒ်လဲၣ်. ဖဲန့ၣ်ဝံနၤသၣ်န့ၣ်တဲအီၤဒ်လဲၣ်, ယွၤအိၣ်ဝဲဒၣ်လၢနပူၤလီၤ. တၢ်လၢနမၤတမံၤတမံၤန့ၣ် ကစၢ်ယွၤကဟ့ၣ်နၤလီၤ. ဖဲန့ၣ်အဝဲဒၣ်ဆိကမိၣ်ဆိကမိၣ်အခိၣ်သၣ်ဃံဆါဒီး မံဘၣ်အသး ဖဲန့ၣ်ပၢၢ်လီၤဝဲဒၣ်န့ၣ် ဟးယဲၢ်ယီၤဝဲဒၣ် ကဘၣ်မၤမလဲၣ် ဘၣ်မၤမလဲၣ်ဒၣ်အဆၢကတီၢ်န့ၣ် လဲၤထံၣ်ဝဲဒၣ်ပိာ်မုၣ်တဂၤအံၤန့ၣ်လီၤ. ဒီးပတံၤသရၣ်ဆိဒုတဲဝဲဒၣ် တၢ်လဲၤတုၤတုၤလၢခံထံၣ် ပှၤအံၣ်စရ့လးန့ၣ် တဘှီန့ၢ်ဝဲဒၣ်အမါယံၤကၠိခါဘၣ်, ပှၤလုၢ်တၢ်ထံလၢတၢ်မနုၤလဲၣ်, ဟံၣ် platform တခါန့ၣ် ဟံၣ်တၢ်ပျး ဟံၣ်ဒူၣ်တခါအဖီခိၣ်လီၤ. အဃိန့ၣ် တနံၤညါအံၤန့ၣ် အဝဲဒၣ်မၤကမၣ်ဝဲဒၣ် တဘျီဖိလီၤ. ဘၣ်ဆၣ်လူၤဖိဘၢဖိဘၢဖိဘၢန့ၣ် ပဲာ်ပာ်မန့ၣ် အဃိန့ၣ်တနံၤအံၤ ပှၤကိးဂၤဒဲးမၤကမၣ်တၢ်သ့လီၤ. သ့ၣ်နီၣ်ထီၣ် ဘၣ်ဒီးတၢ်အဲၣ်တီခံဂၤဟဲလၢအပၢ်အိၣ်, တဲသရၣ်ဧၢ ဟီထီၣ်ပှၤ, အပၢ်တဲဘၣ်ဟီထီၣ်သုဘၣ်မနုၤလဲၣ်, တဲဒၣ်ပစုလီၤဖှီၣ်ခီၣ်လီၤဖှီၣ်လံ, ဟဲသုစုလီၤဖှီၣ်ခီၣ်လီၤဖှီၣ်လၢတၢ်မနုၤအဂ့ၢ်လဲၣ်. အဘျီတဲသရၣ်ဧၢ ပဘၣ်ကမၣ်လံ အဟီထီၣ်သု အဘျီအဝၤန့ၣ်ဂၤအသးတမံၤ သရၣ်ဧၢ တဘျီဖိလီၤပလဲၤ, အီ တဘျီနာ်က့လီၤ, ဒ်သိးသိးလီၤ ဖိခွါဧၢ. အဃိန့ၣ် တနံၤညါအံၤ တုၤနမၤကမၣ် န conscious တခါအံၤန့ၣ် တကဆှီလၢၤဘၣ်. ဒီးယမ့ၢ်တဲဒ်ယသ့ၣ်နီၣ်ဒီးယပုၢ်ဒ့မုၣ်ခံဂၤလီၤ. ယတဲတဘျီဘျီ တၢ်လၢအဝဲသ့ၣ်ခံဂၤန့ၣ်မ့ၢ်ပှၤအဆံးဖိအဃိန့ၣ် ပှၤအဆံးအဃိန့ၣ် အမိၢ်န့ၣ်ဟ့ၣ်ဒၣ်အမူဒါလၢတၢ်မနုၤလဲၣ်, ကဒၢးဝဲဒၣ်အ့ၣ်သၣ်အထံ, ဒီးအဝဲသ့ၣ်ကလူဝဲဒၣ်ဖီထံ, အိၣ်ဒၣ်န့ၣ်လီၤ. ဒီးဆၢကတီၢ်မံဘၣ်န့ၣ် အမိၢ်န့ၣ်ကိးဒီး ဟ့, သုခံဂၤ သုဒၢးအ့ၣ်သၣ်ထံဝံၤလံဧါ. ဒီးအဒိၣ်အီၤအဒိၣ်ဝဲ, တဲဝဲဒၣ်ဒ့ဖိ, နဒၢးအ့ၣ်သၣ်ထံဝံၤလံဧါ. ဒီးအပုၢ်အီၤန့ၣ်အပုၢ်စီၤ ဘၣ်လဲၤဒၢး အဝဲဒ်အံၤစ့လီၤ. အမိၢ်မ့ၢ်တဲ ဟါခီလီၤ သုလူဖီထံဝံၤလံဧါ, ဒ့ဒ့ဖိ, နလူဖီထံဝံၤလံဧါ, အ့ၣ်စ့လီၤ. တၢ်နမ့ၢ်ပှၤအဒိၣ်ဝဲ အ့ၣ်စ့လီၤ, လၢန့ၣ်တဂၤ ကတဲဒီးတဲတသ့, နာ်က့လီၤယံာ်ဒီးယံာ်ဒီးဘျီကအတၢ်ဘၣ်တဘူၣ်ကစီၣ်, နာ်က့တဲဝဲဒီးတဘူၣ်အဝဲ, တနံၤန့ၣ် အဒိၣ်တဂၤန့ၣ် ဂီၤခီကမ့ၢ်အါဖၢဆါလီၤ. တၢ်လၢနဲဖၢမံမၢနၤန့ၣ် နမံလီၤလီၤမံခိၣ်တန့ၢ်လၢၤ, ပှၤဂၤကိးနၤနမံတဂဲၤဆၢထၢၣ်ဆိ နဲဖၢမံကိးနၤန့ၣ်ချ့လီၤ. လဲၤဃ့ၢ်လၢတဟးလီၤနၤ, လဲၤဃ့ၢ်တဟးလီၤဝဲပဟံၣ်န့ၣ် လၢမဲာ်ညါန့ၣ် တဟးလီၤတချုးတုၤန့ၣ် ထီၣ်ကြၢးဝဲဒၣ်တခါ, ပှၤဘုးဒၣ်ထီဘိခံဒုသၢဒုလၢအဖီခိၣ်န့ၣ် ဆီဖိထိၣ်ဒ့ၣ်ဖိ, ပှၤဘုးဝဲဒၣ်ထိၣ်ဒ့ၣ်ဖိန့ၣ် အတၢ်ဖးထီၣ်ဝဲဒၣ် အဘျီဒၣ် နမိၢ်ဟးနသးနီၢ်ကီၢ် နကွၢ်ထိၣ်ဒ့ၣ်ဆီတချုးဘၣ်န့ၣ် ဃ့ၢ်တရူးနၤ, ဃ့ၢ်ဃ့ၢ်ဘျီလဲၤဃ့ၢ်ယီၢ်ဘၣ်ထိၣ်ဒ့ၣ်ဆီဖိတဘ့ၣ်ဒီးအတၢ်ယီၢ်ဝဲအတၢ်သဘှံးပြံး, ကွၢ်တချုး အရေးကြီးတၢ်လၢန့ၣ်တခါလီၤ. ဘၣ်ဆၣ်ဖဲအဝဲဒၣ်ဂဲၤဆၢထၢၣ်ဝဲဒၣ် ဒီးအဝဲဒၣ်န့ၣ် လဲၤဝံၤဘျီန့ၣ် ဟဲက့ၤဘျီန့ၣ် ဆီဖိလၢအယီၢ်သဘှံးပြံးန့ၣ် တ့ၢ်န့ၢ်လၢထီၣ်ကလိၤဝံၤလံန့ၣ် ထီၣ်အီၣ်ကွံာ်ကွံာ်ကွံာ်ဒီး အဆံးပပျ့ၤ, မတၤမးတသ့ၣ်ညါ ဂီၤခီစီယံၤ, ဘၣ်ဆၣ်န့ၣ် ဖဲအဝဲဒၣ်ဂဲၤဆၢထၢၣ်အခါန့ၣ် အပုၢ်ဆံးဖိနာ်က့ ပိာ်အခံအီၤတသ့ၣ်ညါ စီၤအဝဲမုၢ်လဲၤဖဲလဲၣ်ဒီး ကမ့ၢ်ဂဲၤဆၢထၢၣ်ဒီး အဝဲဒၣ်ပိာ်အခံ ထံၣ်ဝဲတၢ်ခဲလၢာ်ခဲဆ့, တတဲတၢ်နီတမံၤ ဟဲက့ၤမံကဆံ လၢဂီၤခီ, ဂီၤခီဘျီန့ၣ် အမိၢ်တဲ ဟ့, သုပၢနံၣ်အ့ၣ်သၣ်ထံဝံၤလံဧါ, ပိာ်မးလီၤ, အမူၤယၤတပျဲၢ်, ဒ့ဒ့ဖိ, နပၢနံၣ်အ့ၣ်သၣ်ထံဝံၤလံဧါ, လၢန့ၣ်တဂၤသ့ၣ်ညါဃာ် လၢန့ၣ်တဂၤတၢ်ဂံၢ်စၢ်ဘါစၢ်, မမ, ယဘၣ်တဲဧါ လၢန့ၣ်တဂၤသ့ၣ်ညါ ယဘၣ်တဲအဘျီမးနီၤ, ဖဲန့ၣ်န့ၣ် အဝဲဒၣ်ဟံၣ်တဘၣ်တ့တဘၣ်တ့ လဲၤဃ့ၢ်ဒၢးအ့ၣ်သးထံချ့မၤချ့, ဟးခီလီၤအမိၢ်ဃီဒီး, သုလူၤဖီထံဝံၤလံဧါ, ဒ့ဖိလူၤဖီထံဝံၤဧါ, လၢန့ၣ်တဂၤကွၢ်, ယဘၣ်တဲဧါ, အိၣ်လီၤန့ၣ်လီၤ အဝဲတတဲတၢ်နီတမံၤအိၣ်ဒီး ယဘၣ်တဲတဖျၢၣ်န့ၣ် လၢန့ၣ်တဂၤန့ၣ် အိၣ်တတုၤလီၤတတီၤလီၤ, အမိၢ်သ့ၣ်ညါန့ၣ် တမ့ၢ်ဘၣ်တၢ်ခံးအမူးယၤပျဲၢ်န့ၣ် အိၣ်လီၤ ယဘၣ်တဲဧါလီၤ. စရီလၢခံန့ၣ် ဟးခီလီၤဘျီန့ၣ် ပှၤကချုးဘါယွၤဘျီန့ၣ်, အမိၢ်ဧၢ ယသးတဲနၤတၢ်တခါ ယဝံဃၢမး, တၢ်မနုၤလဲၣ်ဖိမုၣ်, တဲဒၣ်မ်ကယလဲၤဟး ယယီၢ်ဘၣ်ဒီးဆီတဘ့ၣ်သံ ယလဲၤပၢၢ်လၢထီကလိ, တၢ်ယသ့ၣ်ညါဒၣ် အဃိသတး နပုၢ်တဲနၤ ယဘၣ်တဲအဒီးနဃ့ၢ်ကဒံ, ယပုၢ်တဲဘၣ်တဲအနဃ့ၢ်ကဒံန့ၣ်လီၤ. အဃိန့ၣ် တနံၤအံၤစီၤဒၤဝံးစ့ၢ်ကီးန့ၣ် အဝဲဒၣ်ဖဲအမါကမၤတၢ်န့ၣ် စီၤပၤအံၤ နလဲၤတဲကဘူၣ်ဧါ, ဘၣ်ဆၣ်ပကထံၣ်ဘၣ်ဝဲဒၣ်ဖဲ 2 ၡမူၤအ့လး 21 န့ၣ် ဝံနၤသၣ် ဟဲဘျီဟဲလၢစီၤပၤအိၣ်, တၢ်ဝံအသ့ၣ်ညါဆူတၢ်ခဲလၢာ်ခဲဆ့လံ, တဲဒၣ်စီၤပၤဧၢ ယကတဲနၤတၢ်တဲဖိတယုၢ်, အဝဲတစးထီၣ်လိၤလိၤဘၣ်, လဲၤစးလိၤလိၤစီၤပၤသးဒိၣ်နၤသ့, တၢ်တဲတဘျီန့ၣ် လၢဝ့ၢ်တဝ့ၢ်န့ၣ် ပှၤထူးပှၤတီၤအိၣ်တဂၤ တၢ်လၢတၢ်ပှဲၤဒီးခဲလၢာ်ခဲဆ့လီၤ, သိမ့ၢ်ဂ့ၤ မဲာ်တဲးလဲးမ့ၢ်အိၣ်ခဲလၢာ်ခဲဆ့ဒီး ဘုၣ်ဝဲဒၣ်တၢ်အါကံလီၤ. ဘၣ်ဆၣ်လၢအဝဲအသိကြၢးကပၤန့ၣ် အိၣ်ဒီးပှၤဖှီၣ်ဖိတဂၤလီၤ. အဝဲဒၣ်အိၣ်ဒီးအသိဖိတဒုလီၤ. မံဒ်သိးသိး အီၣ်ဒ်သိးသိး အသိဖိတဒုန့ၣ် အဲၣ်ဝဲဒိၣ်မး. ဘၣ်ဆၣ်တနံၤန့ၣ် ပှၤထူးပှၤတီၤတဂၤအံၤန့ၣ် ပှၤတမှံၤဟဲဘျီန့ၣ် ကဖီအီၣ်ဝဲ ဒီးအီၣ်ဝဲအဂီၢ်န့ၣ် သိတဒုန့ၣ် အဝဲဒၣ်တဖျံဝဲဒၣ်အသိဝဲန့ၣ် လဲၤဟံးဝဲဒၣ်ပှၤဖှီၣ်ဖိယာ်ဖိတဂၤအသိန့ၣ်လီၤ. ဖဲန့ၣ်ပှၤဖှီၣ်ဖိယာ်ဖိတဂၤန့ၣ် အဲၣ်ဘၣ်ဝဲဒၣ်အသိဒီး ဘူးလၢအသးကသ့ၣ်ဖး တုၤတန့ၢ်ခီၣ်တန့ၢ် ဘၣ်ဒိဆါဒိၣ်မးလၢအဂီၢ်လီၤ. ဖဲန့ၣ်စီၤပၤဒၤဝံးန့ၣ် သးဒိၣ်ဒီး သးဒိၣ်ဒိၣ်ဒိၣ်ကလဲာ်, ပှၤဒ်အံၤစ့ၢ်မ့ၢ်အိၣ်လၢယထံကီၢ်ပူၤဒီး ယကမၤစံၣ်ညီၣ်အီၤ, ဒီးကကြၢးက့ၤဒီးတၢ်စံၣ်ညီၣ်လၢမၤပှၤတတီတလိၤန့ၣ်လီၤ. ဖဲန့ၣ်ဝံနၤသၣ်တဲဒၣ် နတဲတၢ်ဘၣ် နတဲတၢ်န့ၣ်ဘၣ်ဝဲဒၣ်ဒိၣ်မးလီၤ. ဘၣ်ဆၣ်ပှၤတဂၤန့ၣ်မ့ၢ်ဒၣ်နၤလီၤ. ဖဲန့ၣ်စီၤပၤဒၤဝံးသ့ၣ်ညါလီၤသးတဘျီဃီ, ဒီးအဝဲဒၣ်ပီၢ်ယၢ်လီၤက့ၤအသးန့ၣ်လီၤ. အဃိတနံၤအံၤန့ၣ် ပဝဲသ့ၣ်တဖၣ် လၢတၢ်စံးတၢ်ကတိၤ မ့ၢ်တၢ်အရ့ဒိၣ်ဝဲဒၣ်ဒိၣ်မး လၢတနံၤညါအံၤ တၢ်ဘၣ်ထွဲလိာ်သးလီၤ. တၢ်နလဲၤကတိၤလိၤလိၤ နတုၤလၢသဝီအချၢလီၤ. မန့်လွန်းရင် ရွာအပြင်ရောက်တယ်. ပိာ်မုၣ်တဂၤ အဝဲဒၣ်မ့ၢ်ထံၣ်တၢ်လိၤလိၤတဲလိၤလိၤလီၤ. အဃိန့ၣ် လၢခံပှၤတပာ်အီၤလၢသဝီအချၢ, ဒီးဖိကၠံန့ၣ် အဝဲဒၣ်ဟဲခးဝဲဒၣ်ဆိန့ၣ် ကတဲာ်ကတီၤန့ၢ်ဝဲဒၣ် ကၠၢ်နၤကိးဝဲဒၣ်လၢဟံၣ်ဖီခိၣ်တဲဒၣ် ဟ့ၣ်, ဒီးနပိာ်မုၣ်တဂၤန့ၣ် တဂၤမးဧၢ ဘၣ်မနုၤအဃိနဘၣ်အိၣ်လၢသဝီအချၢလဲၣ်. နတၢ်, ဒီးနသဒၣ်သယါထဲသၣ်ညါထဲအံၤညါန့ၣ် နအဲၣ်တၢ်ဘူၣ်တၢ်ဘါ နပာ်ကဲတၢ်ထဲညါ ဘၣ်မနုၤအဃိနဘၣ်အိၣ်လၢသဝီချၢလဲၣ်. တဲဒီးပှၤပာ်ယၤလၢသဝီချၢမ့ၢ်လၢယတဲတၢ်ဘၣ်အဃိ, ဖဲန့ၣ်ဖိကၠံန့ၣ် အဝဲဒၣ်ကအီၣ်ဝဲဒၣ်ဆိအခါန့ၣ် အဝဲဒၣ်မၤန့ၢ်ဝဲခဲလၢာ်ခဲဆ့ဘျီ, တၢ်ဒီးအိၣ်ဒီးအိၣ်ဒၣ်တၢ်တမ့ၢ်ဘၣ်, ကွၢ်ဝဲဒၣ်ဖိကၠံမဲာ်လီၤတဲ, အံၤ ယကွၢ်နၤအခံအံၤလီၤတံၢ်လီၤဆဲး, နၤန့ၣ်နမဲာ်ချံတကျ့နီၤ. ဖိကၠံတဂၤတဲ ယသ့ၣ်ညါလံ, နအိၣ်ဘၣ်လၢသဝီချၢန့ၣ် ယသ့ၣ်ညါလံ. အဃိန့ၣ် တနံၤညါအံၤလၢတၢ်အိၣ်ဖှိၣ်ပူၤန့ၣ် ပထံၣ်ဘၣ်ဝဲဒၣ် ပဝဲသ့ၣ်တဖၣ် တၢ်စံးတၢ်ကတိၤ လၢအကူၣ်သ့န့ၣ် လိၣ်ဝဲဒၣ် လၢသးစၢ်မၤတကး, ပှၤတနီၤနီၤကတိၤတၢ် နကနၣ်မုာ် မ့ၢ်ကတိၤတၢ်လီၤ တၢ်ဘၣ်လီၢ်ဘၣ်စးလီၤ. ဘၣ်ဆၣ်မၤတဂ့ၤ, ဝဲပအိၣ်လၢကီၢ်ဆီထံအီၤ ပကတိၤတၢ်လၢ အောက်သံနၤ, ပကတိၤတၢ်လၢ အောက်သံ, ဆိဒီးပမ့ၢ်သးဒိၣ်မး ထွံၣ်တဒု, နကနၣ်ကၠၢတဂၤတုၤလီၤ. နလဲၤလၢကၠဲးဆ့ကၠံတဖၣ်, ပှၤဆိၣ်ထွံၣ်ခါ နကနၣ်မုာ်ထီၣ်, ထွံၣ်တဒု, နကနၣ်မုာ်ထီၣ်တမံၤ, ဂၤတဆါတလိၤ, အခီပညီဒ်သိးသိးလီၤ. ထွံၣ်တဒုဒီးထွံၣ်တဒုန့ၣ် ဒ်သိးသိးလီၤ, ဆါတၢ်ဒ်သိးသိးလီၤ. ဘၣ်ဆၣ်လၢနကနၣ်ဟိတလိၤလိၤ အန့ၣ်အီၤန့ၣ် တၢ်တမံၤဃီကွဲးကွၢ်အိၣ်ဒၣ် ထွံၣ်တဒု, ဂၤတုၤလီၤစဲးလၢန့ၣ် ထွံၣ်တဒုနီၤ. အဃိန့ၣ် တနံၤညါအံၤ တၢ်စံးတၢ်ကတိၤ မ့ၢ်တၢ်တခါလၢအရ့ဒိၣ်ဝဲဒၣ်လီၤ. ပၢ်တဂၤ အဖိလဲၤထီၣ်ဝဲဒၣ် college ဒီးဃ့ဝဲဒၣ် ကွဲးလီၤဝဲဒၣ်လံာ်လၢအပၢ်အိၣ် အါတက့ၢ်ဒ်မ့ၢ်ဒ်ဒၣ်ဒ်လီၤ. တၢ်လၢဖိန့ၣ် မ့ၢ်ကွဲးလီၤလံာ်လၢအပၢ်အိၣ်န့ၣ် လိၣ်ဒၣ်ပာ်ဆၣ်အဃိသတးကွဲးလီၤတုၤ တၢ်အဂၤန့ၣ်တသ့ၣ်နီၣ်နါစွဲဘၣ်န့ၣ်, ဖဲဘျီန့ၣ် ဆှၢလီၤဝဲဒၣ် အပၢ်န့ၣ် မဲာ်ချံတသ့ထံၣ်တၢ်ကစီၣ် အဘျီမ့ၢ်အဖိကွဲးန့ၢ်တၢ်မနုၤလဲၣ် အဲၣ်ဒိးသ့ၣ်ညါဝဲဒၣ်ဘၣ်. ဖဲန့ၣ်န့ၣ် ထံၣ်ဝဲဒၣ် ပှၤဟဲလၢကျဲကပၤဒီး ဟ့ၣ်ဖိတခွါ နသးဟဲ, ပှၤတဂၤန့ၣ် အဝဲဒၣ်ကတိၤတၢ်ခးကၠၢကၠၢဖိန့ၣ်, ဖးဝဲဒၣ်လံာ်တဘ့ၣ်လၢမုၢ်က ဖိခွါတဂၤကွဲးန့ၢ်ပၢ်, အပၢ်, အပၢ်မၤဧၢ, ဒီးတၢ်ခးကၠၢမနုၤ ယလဲၤတိာ်ကၠိယတိာ်လၢာ်လံ အဃိဟ့ၣ်လီၤယၤတိာ်တက့ၢ်. စံးဘျုးနၤလီၤ နဖိခွါ. ဘျီအပၢ်တဲဝဲဒၣ်, မ့ၢ်နဃ့လီၤတိာ်ဒံး ယဟ့ၣ်လီၤနၤမၤတက့ၢ်. တၢ်နဃ့လီၤဒံးတိာ်ဒံး နဃ့လၢအထဲသၣ်ဒံး, ယတဟ့ၣ်လီၤနၤဘၣ်. အပၢ်သးဒိၣ်ဒီး, အိၣ်ဒီးဒီဖိပှၤတဂၤဟဲ, ဖိတခွါ နသးဟဲဖးန့ၢ်ယၤယလံာ်ခးဘီ ယဖိခွါတဂၤကွဲးလံာ်ဒ်လဲၣ်. လၢန့ၣ်တဂၤန့ၣ်, အပၢ်ဧၢ, အီၤဒ်ဟီဧါ ပၢ်ဧၢ, ယလဲၤထီၣ်ကၠိ ယတိာ်လၢာ်လံ, ဆှၢလီၤန့ၢ်ယၤတိာ်, အၢမီၢ်, မၤဒံး, မ့ၢ်မၤဒံးပဆၢက့ၤန့ၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တနံၤတနံၤပတၢ်ဘၣ်ထွဲလိာ်သး, ပှၤအထၢၣ်အိၣ်အမျိုးမျိုး, ယလဲၤအိၣ်လၢမြတကိးခါန့ၣ်, ယလဲၤအိၣ်လၢမြတကိးခါန့ၣ် ဟံၣ်ကလံၤတပၤတဂၤန့ၣ်, အဝဲသ့ၣ်န့ၣ် အိၣ်ဒီဖိမိၢ်ဒီဖိပၢ်တဒူၣ်, လံၤတပၤဒီဖိမိၢ်ဒီပၢ်တဒူၣ်, လၢန့ၣ်ပယီၤဒီဖိဒီ, တဂီၤတဂီၤန့ၣ် ကိးထီၣ်သး ဟဲဘၣ်ထွဲလဲၣ်. အဝဲသ့ၣ်ခီယဟံၣ်တဖျၢၣ်, ယဲပှၤခရံာ်ဖိပဟံၣ်တဒူၣ်, မီကိဆိၣ်ထီၣ်သးအံၣ်လီၤသး, မီကိဆိၣ်ထီၣ်သးအံၣ်လီၤသး, တၢ်တခါ, တနံၤညါအံၤ ယက့ၤကွၢ်က့ၤလၢလီၢ်ခံ, ဘျီယလဲၤကွၢ်က့ၤတၢ်ဆီတလဲသး, ယဟးထီၣ်ဖဲန့ၣ်တနံၣ် ယက့ၤကွၢ်က့ၤ ဟံၣ်လံတဖျၢၣ်တအိၣ်လၢၤ, ဟံၣ်လံတဖျၢၣ်တအိၣ်လၢၤ, ယသူၣ်ကီၢ်ဟံၣ်လၢလၢာ်, တဲဝဲဒၣ်ဂဲၤလိာ်ကွဲဒၣ်ဆဲးဖိဟံၣ်လၢပာ်လီၤစီအ့ဂဲၤစးကီး. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပှၤတဂၤတဂၤအိၣ်ဒီးအထၢၣ်အမျိုးမျိုးလီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် လၢတၢ်စံးတၢ်ကတိၤ လၢတၢ်ရ့လိာ်ဘၣ်ထွဲ အဒိၣ်ကတၢၢ်လၢပှၤစူၢ်က့ၤနာ်က့ၤတၢ်အမဲာ်ညါန့ၣ် ပဝဲသ့ၣ်တဖၣ် ကဲထီၣ်ဒိဂ့ၤတဲာ်ဘၣ် လၢတၢ်စံးတၢ်ကတိၤန့ၣ်တက့ၢ်. အဂ့ၢ်ဒ်လဲၣ်, တနံၤညါအံၤ တၢ်ကတိၤ မ့ၢ်တၢ်အရ့ဒိၣ်နီၢ်မး လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, လၢဟံၣ်ဖိဃီဖိတၢ်ဘၣ်ထွဲလိာ်သး, လၢတဂၤဒီးတဂၤတၢ်ရ့လိာ်ဘၣ်ထွဲလိာ်သးန့ၣ်လီၤ. အဃိန့ၣ် တနံၤညါအံၤ တၢ်အဆိကတၢၢ်တခါ လၢစီၤပီလူးတဲသ့ၣ်နီၣ်ပှၤ ပာ်သူၣ်ပာ်သးလၢနတၢ်ကတိၤ တဲဝဲဒၣ် ကဘီဒီတဘ့ၣ်န့ၣ် ဘၣ်တၢ်ထ့အီၤလၢပဲာ်ဖိတခါအံၤန့ၣ်လီၤ. ပှၤကညီဒီတဂၤအံၤန့ၣ် နမၤအီၤကနၢၤလီၤ. ဘၣ်ဆၣ်နပျံၤဖိတဘိအံၤန့ၣ် နပၢၤဃာ်အီၤကီမးန့ၣ်လီၤ. အဃိတၢ်ကတိၤဝဲဒၣ်တခါတမဲာ် စံးဆၢတၢ် မုာ်မုာ်န့ၣ် ဘိးဃာ်ကွံာ်တၢ်သးထီၣ်လီၤ. ယပမၤလိန့ၢ်တၢ်ခံနီၤ, စးထီၣ်လၢတၢ်ပၢတၢ်ပြးပၢတၢ်ဘီမး ကါသမါတကျါန့ၣ် ကတိၤတၢ်မုာ်မး, မ့ၢ်ထံၣ်ဝဲဒၣ်သုးဖိ ဆရာ, ဗိုလ်ကြီး, နပိာ်အခံလၢတၢ်ကပၤမဲာ်ညါတၢ်တကျါ ကွၢ်တလိၤဘၣ်န့ၣ်, ဘၣ်ဆၣ်လၢကခီဘၣ်က့ၤအဂီၢ်န့ၣ် ဒုး ဆရာ ဝဲဖဲန့ၣ်ခဲလၢာ် ဒုး ဗိုလ်ကြီး ဝဲဖဲန့ၣ်ခဲလၢာ်ခဲဆ့လီၤ. အဃိန့ၣ် ပထံၣ်ဘၣ်ဝဲဒၣ်လၢတၢ်သ့ၣ်တဖၣ်အံၤ လိၣ်ဝဲဒၣ်လီၤ. ပှၤတနီၤနီၤဒ်အ skill တခါအံၤပာ်လီၤ. ကတိၤတၢ်ဘျီနကနၣ်မုာ်, ဒီးကတိၤတၢ်ဒီး ထုးန့ၢ်သူၣ်ထုးန့ၢ်သးလီၤ. ဘၣ်ဆၣ်လၢပှၤကိးဂၤဒဲး တနံၤညါအံၤ မ်ပကဲထီၣ်ဒိဂ့ၤတဲာ်ဘၣ် လၢတၢ်စံးတၢ်ကတိၤန့ၣ်တက့ၢ်. တၢ်ဂ့ၢ်ခံခါတခါ လၢတနံၤညါအံၤ စီၤပီလူးဒုးသ့ၣ်နီၣ်ထီၣ်က့ၤပှၤန့ၣ် တဲဝဲဒၣ် လၢတၢ်ဖံးတၢ်မၤန့ၣ်လီၤ. ဒီးတၢ်ဂ့ၢ်တခါအံၤဒ်ဧါ, မ့ၢ်တၢ်ရ့ဒိၣ်လီၤ. ဘၣ်ဆၣ်တၢ်လၢယအဲၣ်ဒိးတဲတၢ်ဖံးတၢ်မၤတခါအံၤန့ၣ် မ့ၢ်တၢ်မနုၤလဲၣ်န့ၣ်, အဲၣ်ဒိးတဲဝဲဒၣ် တနံၤညါအံၤတၢ်မၤလၢအဘၣ်ကစၢ်ယွၤအသးန့ၣ်လီၤ. တၢ်မၤလၢအဘၣ်ကစၢ်ယွၤအသးန့ၣ်လီၤ. တနံၤညါအံၤမ့ၢ်တၢ်ဘၣ်ပသးခါဒ်တလိၣ်ပတဲလၢၤဘၣ်န့ၣ်, ဘၣ်ဆၣ်တနံၤညါအံၤတၢ်ဘၣ်ကစၢ်ယွၤအသးန့ၣ် မ့ၢ်တၢ်တခါလၢတနံၤညါအံၤ အရ့ဒိၣ်ဝဲဒၣ် လၢပကဂဲၤဆၢထၢၣ်ဒ်ပှၤမၤတၢ်သ့ၣ်တဖၣ်လီၤ. ပမ့ၢ်ဖးကွၢ်ဒၣ် Doctor Livingstone အဂ့ၢ် ပကထံၣ်ဘၣ်ဝဲဒၣ်ဒီးအသကိးအိၣ်တဂၤ အဝဲဒၣ်ဖဲကလဲၤဖျိထီၣ်ဝဲဒၣ် ကၠိဒိၣ်ကၠိထီလၢ master ဝံၤန့ၣ်, အဝဲဒၣ်ကလဲၤမၤတၢ်လၢ Africa, ကိးဝဲဒၣ်အသကိးတဂၤ ပကလဲၤဧါ, ပကလဲၤသကိး လၢကီၢ် Africa ဒီးပကလဲၤစိာ်သကိး mission လီၤ. ဖဲန့ၣ်သကိးတဂၤတဲအီၤဒ်လဲၣ်, ယမၤတချုးဘၣ်, ယတၢ်ဖံးတၢ်မၤယဘၣ်မၤဒံးတၢ်, ယမၤတၢ်မ့ၢ်ဝံၤမး ယက support နၤလၢလီၢ်ခံန့ၣ်လီၤ. ဖဲန့ၣ်အဝဲဒၣ် ပှၤတလဲၤဒီးနီတဂၤဘၣ်. ဘၣ်ဆၣ်ဖဲတချုးလဲၤတၢ်အခါန့ၣ် ပထံၣ်ဘၣ်ဝဲဒၣ်လၢ နီၢ်ပၤမုၣ်န့ၣ်ဟဲထံၣ်အီၤ, တဲဒၣ် ဟဲက့ၤမၤစၢၤယၤတၢ်လၢနီပူၤမး, ပှၤဒ်နၤ ပှၤကူၣ်ဘၣ်ကူၣ်သ့ ပှၤသူၣ်စၢ်သးဘီၣ် ပှၤဖျဲးဖျဲးလၢ်လၢ်န့ၣ် ယဆၢထံၣ်ဘၣ်အီၤန့ၣ် လၢနီပူၤန့ၣ်လီၤ. ဖဲန့ၣ်အဝဲဒၣ်တဲနီၢ်ပၤမုၣ် တၢ်ဘျုးလီၤ, နကိးယၤအဃိတၢ်ဘျုး, ဘၣ်ဆၣ် တချုးနကိးယၤန့ၣ် ယအၢၣ်လီၤဃာ်ဝဲဒၣ် ကစၢ်ယွၤလၢယကလဲၤတၢ်လၢ ကလဲၤမၤတၢ်သးခုကစီၣ်လၢ Africa လီၤ. ဆိဆၢကတီၢ်ဖဲန့ၣ် Africa ကီၢ်န့ၣ် မ့ၢ် Africa ကီၢ်တကီၢ်လၢပှၤတသ့ၣ်ညါထူသ့ၣ်ညါယွၤ ပှၤအီၣ်ဒံးဒၣ်ပှၤကညီအညၣ်လီၤ. ဒီးဒ်န့ၣ်အသိးပဝဲပှၤကညီစ့ၢ်ကီးန့ၣ် တချုးလၢပမၤန့ၢ်ဒီးသးခုကစီၣ်စ့ၢ်ကီး မ့ၢ်ဒၣ်တၢ်တမံၤဃီန့ၣ်လီၤ. အဃိဒီးယသ့ၣ်နီၣ်ဒီးသရၣ်စ့ၣ်ဖ့ၣ် ဖဲတၢ်လဲၤမၤတၢ်လၢသာယာဝတီ တၢ်လၢပှၤကညီလၢကစၢၢ်ခိၣ်အစစ် အဝဲသ့ၣ်န့ၣ် ယဆိကမိၣ်မ့ၢ်ကူအီၤဘါဘၣ် တကူဘါဘၣ်ဒီးပလဲၤသူၣ်ကၢ်ပသူၣ်ကၢ်ဒီးတဘူၣ်, စီၤတဲတမံလဲၤဖီၣ်ဘၣ်စုတၢ်န့ၣ်ဧါ, နဘၣ်အီၣ်လီၢ်နၤ ဒ်န့ၣ်စါအိၣ်ဆိဒီး နသူၣ်ကၢ်လၢတဘူၣ် နာ်က့ယဆိကမိၣ် ဒ်သိးပကူဝဲဒၣ်ဘါဘၣ်ဒီးအဝဲသ့ၣ်တမ့ၢ်ကကူဧါ. အဝဲသ့ၣ်မ့ၢ်လုၢ်ထံန့ၣ်ဘၣ်မလဲၣ် လီၤလၢထံလၢကယီကယီကဲကဲတဲာ်ထီၣ်ဝဲဒၣ်အီကံဖိဒီး အီကံခါတၢ်ဂၤတဆံးဝဲယၤတၢ်ဆၢထၢၣ်ကျၢၤတၢ်, အီကံခါတၢ် လဲၤလဲၤဘျီဘျီဒီးလၢသ့ၣ်ခံဘျီသ့ၣ်လုၢ်ထံလုၢ်ထံဘျီက့ၤဘျါလီၤသးဒီးအဆင်ပြေ ဘၣ်ဆၣ်ဖဲသရၣ်လဲၤအိၣ်ယံာ်ဘျီန့ၣ် အဝဲသ့ၣ်ယ့နံၤဝဲဒၣ်ဘျီန့ၣ် သရၣ်မ့ၢ်က့ၤဘျီန့ၣ် အဝဲသ့ၣ်နုာ်ဆၢ ဟ့သရၣ်, တၢ်ပ့ၤနီၣ်သးလၢအိၣ်ဘ့ၣ်ဆ့န့ၣ်, အဘျီသရၣ်ကိးလီၤတဘူၣ်သရၣ် အ့ ယက့ၤတုၤလံ, ယက့ၤတုၤလံ, အဘျီန့ၣ်ကွၢ်ဝဲဒၣ်အပိာ်မုၣ်ဒီးဒ်န့ၣ် အပိာ်ခွါဒီးဒ်န့ၣ် အဆင်တပြေဘၣ် အဘျီတဲအဝဲသ့ၣ်ကိးဝဲဒၣ်ပိာ်ခွါတလး ဟ့ၣ်ဝဲဒၣ်သ့ၣ်တၢ်, ဘၣ်ကူလိသးဘါဘံၣ်, လၢဆါယံၤ တၢ်ဘါဘံၣ်ပာ်လၢဆါယံၤတဘ့ၣ် သးသိၣ်လိ ဟ့ သုပိာ်ခွါသ့ၣ်တဖၣ် သုမ့ၢ်တၢ်လုၢ်ထံန့ၣ် လၢခံ ဘါဘံၣ်ကူအီၤဒံး ဘျီလဲၤလုၢ်ထံ အနုစိၤ သုမ့ၢ်နုာ်ဆၢယၤနာ်က့ ယကွၢ်သုဘူၣ် မ့မ့ၢ်သုယကွၢ်သုတဘူၣ် ယဘၣ်ကွၢ်လီၤမူခိၣ်မးမးလီၤ. ဖဲဘျီန့ၣ် စးထီၣ်လၢသးသိၣ်လိအဝဲသ့ၣ်, လီၤန့ၢ်ဧါ သုမ့ၢ်လုၢ်ထံတဘၣ်ကူဘါဘံၣ်, အဘျီန့ၣ် သးက့ၤလၢဝ့ၢ်တကူၣ်တနွံ သးက့ၤထီၣ် သးက့ၤဟုသးဘါဘံၣ်တဘၣ်, သးက့ၤဟုသးဘါဘံၣ်တဘၣ်လီၤ. ယဘါဘံၣ်တဘ့ၣ်လဲၣ်ဒုး, တဲသရၣ်မုၣ်ကန့ၣ်တဂၤလုၢ်ထံဟဲဆံ, အဘျီလဲၤ, ဒီးယဘါဘံၣ်အီၤ, တဲမုၣ်ကတၢ်လုၢ်ထံလၢန့ၣ်တဂၤဟဲဆံ, သးဘါဘံၣ်ပာ်တရံးယၤလၢသဝီတဖျၢၣ်အပူၤလီၤ. အဘျီသးကူက့ၤတဘူၣ်လၢၤ, အဃိန့ၣ် တနံၤအံၤတၢ်လီၢ်လၢအခီၣ်ဝဲဒၣ်ဒ်န့ၣ်အိၣ်, ယလဲၤလၢဂံၢ်ထၣ်ဖဲန့ၣ်ခါ ပလဲၤဖျီဒၣ် တတံတဂၤ နလဲၤန့ၣ် အိၣ်ထဲဖးဆါ နလဲၤတုၤလီၤပာ်လီၤညါယၤန့ၣ် ဝါကဖီလီၤယၤလၢဝါစိးဃာ်ဒ်သိး အန့ၣ်အိၣ်ဒီးအစိးပံတၢ်လၢ အိၣ်ဃာ်ဒီးအကွ့ဖိဒီး နယူၢ်ဒီးလုၢ်လီၤ. ဝါကဖီယဘၣ်ဝဲထဲဖးဆါ ယလုၢ်တယဲၢ်ဘၣ်, ဘၣ်ဆၣ်လၢခံယလုၢ်ယဲၢ်လီၤ. ဘၣ်မနုၤဃိလဲၣ်န့ၣ် ယမံဘျီယကပၤဝါတဂၤဝးသးမၤမၤ ဒ်မ့ၢ်တ့ၢ်မတၤတဂၤဝးဝးဝးကီအသးလဲၣ်. လၢခံဘျီန့ၣ် ယဆံၣ်ထီၣ်မံကံထံ ထွံၣ်တဒုမံလၢယကပၤ, ထွံၣ်တဒုမံဒီးယၤတဒါဃီလီၤ တတူၢ်လၢၤဘၣ် ထွံၣ်လီၤဘၣ် မ့ၢ်ဘံဒီးယဝးဒီးယၤတဘ့ၣ် ဝါကဖီဘ့ၣ်န့ၣ်. ဆိုတော့ တနံၤညါအံၤပထံၣ်ဘၣ် ပှၤကလုာ်ပှၤကညီသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအိၣ်တ့ၢ်ဒံးလၢ ပမ့ၢ်တဲလၢတၢ်လီၢ်ခံဖးယံာ်ကံဒံး အဖရံကၤကီၢ်ဖဲန့ၣ်အခါတမၤန့ၢ်ကစၢ်ယွၤဒံး ဖဲန့ၣ်အဝဲဒၣ်လဲၤဟ့ၣ်လီၤအသးန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ် ပှၤမးတနၢ်ပၢၢ်အီၤန့ၣ် စီၤဘၣ်တူၢ်ဆါခီၣ်ဆါအသး တကးဒံးဘၣ်တၢ်ညၣ်ဧိၤအီၣ်တကလုာ်နၤအီၤန့ၣ် အဝဲဒၣ်ဃဲၤလီၤအိၣ်တ့ၢ်အဃံဘ့ၣ်လီၤ ပှၤကွၢ်လီၤ ကက့ၤခဲလၢာ် ပှၤအံၤဒ် ကက့ၤခဲလၢာ် တက့ၢ်ဧါ. လၢခံန့ၣ် တဲအဘီၣ်သိၣ်အံၣ်အီၤန့ၣ် ဘီၣ်သိၣ်ကၠီၤန့ၣ် အစုတပၤအံၤန့ၣ်လီၤဖျုး ဘၣ်ဒွးက့ၤယွၤအံၤဒ် တက့ၢ်ဘၣ်. အဝဲဒၣ်ဟ့ၣ်လီၤနီၢ်ကီၢ်အသးသပှၢ်ပှၢ် လၢပှၤအဖရံကၤဖိသ့ၣ်တဖၣ်ကမၤန့ၢ်ကစၢ်ယွၤန့ၣ်လီၤ. ဒီးအဝဲတၢ်ဟ့ၣ်လီၤအသးအံၤန့ၣ် တုၤဒၣ်လဲာ်တနံၤန့ၣ် ပှၤတထံၣ်သရၣ်ဂဲၤဆၢထၢၣ်ခွဲးတၢ် ကိးဘျီကီးခီပၢၢ်လီၤခွဲးတၢ်သးအံၤဒၣ်, တနံၤအံၤသရၣ်ဘှ့ၣ်နၤလဲၣ်. အဘျီပှၤလဲၤကွၢ်လီၤထံၣ်လၢဒူထးအိၣ်လၢအကတဲာ်ကပၤ, ဒီးဝဲဒၣ်အသးသမူဒိၣ်လၢပူၤ, တၢ်ကစီၣ်တခါအံၤဟူထီၣ်က့ၤတုၤလၢထံကီၢ်ဖးဒိၣ်ဘျီန့ၣ် ကဘီယူၤဟဲလီၤတဘ့ၣ်နီၤ. ကဘီယူၤဟဲလီၤဝဲဒၣ်တဘ့ၣ်, ဒီးဟဲဝဲဒၣ်လၢကဟဲဟံးက့ၤဝဲဒၣ်ပှၤတဂၤအံၤအစိၤန့ၣ်လီၤ. ပှၤတဂၤအံၤအိၣ်မူအခါန့ၣ် ယတမၤလၤကပီၤဘၣ်အီၤနီတခါဘၣ်. အဃိန့ၣ် ပှၤတဂၤအံၤသံဒ်န့ၣ် ပကဘၣ်က့ၤမၤလၤကပီၤ, ဖဲန့ၣ်ပှၤသးကစီၣ်ထီၣ်ဝဲဒၣ်အစိၤတခါအံၤ, ဖဲန့ၣ်ပှၤအဖရံကၤသ့ၣ်တဖၣ်တဲဝဲဒၣ်, ပတသ့ၣ်ညါနီၢ်ပၤမုၣ်ဘၣ်. ပတသ့ၣ်ညါပှၤလၢသုဟဲမၢလီၤသုတဂၤလၢကဟဲက့ၤစိာ်, မ့ၢ်ပသ့ၣ်ညါပှၤတဂၤအံၤလီၤ. အဝဲဒ်ဟဲတူၢ်ဆါသးလၢပဂီၢ်, ဟဲတဲပှၤလၢကစၢ်ခရံာ်အဂ့ၢ်, ဟဲညိကွံာ်သးတုၤဒၣ်လဲာ်လၢအဝဲဒၣ်သံလၢပအိၣ်ဖဲအဃိန့ၣ် သုက့ၤစိာ်တသ့ဘၣ်အီၤ. ပှၤလုၢ်ထီၣ်ပှၤသးလၢအစိၤနၤဧၢ. အဃိန့ၣ် ယဲယမ့ၢ်ဖးတၢ်ဂ့ၢ်တခါ ယနီၣ်ထီၣ်က့ၤလၢယသးလီၤ. ယဲယဆိကမိၣ်, ယမၤတၢ်သးခုကစီၣ်, ဒီးယမၤတၢ်အိၣ်ဖှိၣ်သရၣ်လၢတၢ်အိၣ်ဖှိၣ်တဖုဒီး ယဆိကမိၣ်ပှၤကအဲၣ်ဟီယၤန့ၣ် ယဆိကမိၣ်ခူသူၣ်လီၤ. နာ်က့ထံၣ်တၢ်ဆိကမိၣ်ကမၤတဲာ်တဲာ်စ့ၢ်လွဲန့ၣ်မ့ၢ်ဒၣ်တခါ စးထီၣ်ဖဲယလီၤအုၣ်ထံန့ၣ် ခဲကလါ September ကပှဲၤဒီးအနံၣ် 10 လီၤ. ကစၢ်ယွၤအဘျုးအဖှိၣ်အဃိန့ၣ် ယထူၣ်ဖျဲးဒီး, ဒီးယဟဲက့ၤတကးပီးတဘ့ၣ်န့ၣ်လီၤ. တကးပီးတဘ့ၣ်န့ၣ်လီၤ. ယဟဲက့ၤဆံတနၣ်ရံၣ်တခီ ဖဲတခါသရၣ်န့ၣ်တခါစူးကွံာ်သးအံၤ ပျဲဆှၢလၢယငွဲယအူဘျီ ယဟဲက့ၤ ယဘၣ်စိာ်ဒံးအဖၢလီၤ. ယဟဲက့ၤတုၤလၢဂ့ၤပာ်ဘျီန့ၣ် ဖဲန့ၣ်ပှၤဟဲသဂၢၢ်ယၤန့ၣ် မ့ၢ်ဒၣ်ပဝဲၢ်ခွါတဂၤ, အဝဲဒၣ်ဖဲန့ၣ်အခါန့ၣ် တမီဒံးတၢ်အိၣ်ဖှိၣ်ကး အိၣ်သံအဖၢလီၤ. အဝဲဒၣ် သရၣ်, ခွါနၢ်ဟူလၢနသံနၤ, တဲဒၣ်အေးအေးဆေးဆေးလီၤ ပျော်ပျော်ရွှင်ရွှင်လီၤ. ခီနၢ်ဟူလၢနသံၣ်န့ၣ် ခီသ့ၣ်ဆူခွါကါ ခဲမနၤ ခီသးက့ၤစူၤသီနၤ အီၣ်မလံ တၢ်အံၤနသးဘၣ်လီၤဘၣ်စးကဲစီဒံးဘၣ် နဲက့ၤနသးကနီၤထူၣ်ထူၣ်ထူၣ် အီလံ ပှၤအဲၣ်ဒိးစူၤသီယၤ အိၣ်လံမးလဲၣ် ယမါတသံဒံး အဲၣ်ဒိးစူၤသီယၤလံ ဖဲန့ၣ်ယသးတမုာ်ဘၣ် ယအိၣ်ဖဲန့ၣ် ဒီးဒီတလါန့ၣ် ယမ့ၢ်မီၢ်လီၤယထံကိးမုၢ်နၤလီၤကွၢ် ယမ့ၢ်က့ၤစ့စါကွၢ်က့ၤ မ့မ့ၢ်အပိာ်မုၣ်ဒ်သွံၣ်ကတၢၢ်တၢ်ကတၢၢ်လၢာ်လၢ် မ်ယပိာ်ကွၢ်အဃိသွံၣ်ကတၢၢ်တသ့အီၤ အဘျီယလဲၤလၢတၢ်အိၣ်ဖှိၣ်သးပှၢ်တဂၤဟံၣ် အဝဲသ့ၣ်က့ၤလဲၤစံးကွံာ်သးလံ တဲဒၣ် သရၣ်လီၤလးဧၢ နၤန့ၣ် ပနၢ်ဟူလၢနသံန့ၣ် နၤနမ့ၢ်သံလၢထံကျါကဂ့ၤမနုၤညါ မ့ၢ်တၢ်အံၤ နတသံကစၢ်အပာ်မူနၤ အဝဲသ့ၣ်ဆၢသံနၤလၢထံကျါ ဘၣ်မနုၤအဃိလဲၣ်. တဲမ့ၢ်နနီၢ်ထီထီနညၣ်ဝါဝါ နမ့ၢ်သံလၢထံကျါ နကဝါဘျုးလၢ် အီ ပှၤအဲၣ်ဒိးထံၣ်ယသံဝါဘျုးလၢ်အိၣ်အီၤလီၤတဖှဲးလီၤ. အဃိန့ၣ် စးထီၣ်ဖဲန့ၣ် ယသ့ၣ်ညါသး အဲၣ်လီၤလးဧၢ နအိၣ်မူလၢဟီၣ်ခိၣ်ချၢန့ၣ် နမ့ၢ်အိၣ်မူအဂ့ၤကတၢၢ်ဒုး ဒ်သိး Doctor Livingstone အသိး နသံဒ်ပှၤကလီကီနၤ ဘၣ်ဆၣ် မ့ၢ်နအိၣ်မူဒၣ်လီၤဖဲနသးမး နမ့ၢ်သံပှၤကဟဲအီၣ်စၢၤနၤပဲလီၤတကးဘၣ်, နမ့ၢ်သံပှၤကဟဲဆူၣ်သီစၢၤနၤတကးဘၣ်. ဟီၣ်ခိၣ်တထိၣ်နၤလၢနအိၣ်မူဘၣ်ထီ, နအိၣ်မူဘၣ်ဖုးဘၣ်. ဟီၣ်ခိၣ်ထိၣ်နၤလၢ နအိၣ်မူကဲဘျုးထဲလဲၣ်, နမၤတၢ်လၢကစၢ်ယွၤအလၤကပီၤအဂီၢ်ထဲလဲၣ်န့ၣ်လီၤ. အဃိန့ၣ် အါထီၣ်ဆၢကတီၢ်နၣ်ရံၣ်အံၤ ပကွၢ်ဝဲဒၣ် လံာ်စီဆှံ ဒ်သိးစီၤဃနိၣ်န့ၣ် အဝဲဒၣ်မူဒၣ် 365 နံၣ်, အဖိခွါမူဝဲဒၣ် 969 နံၣ်, ဘၣ်ဆၣ်လံာ်စီဆှံကွဲးဒၣ်ဒ်လဲၣ်, ဒီးစီၤဃနိၣ် 365 နံၣ်, စီၤဃနိၣ်လဲၤတၢ်ဒီးယွၤ ပှၤဒ်အီၤတအိၣ်ဘၣ်လီၤ. အအံၤမ့ၢ်ဝဲဒၣ်တၢ်တခါလၢ လံာ်စီဆှံကစၢ်ယွၤသးလီပှၤအသီတဂၤ, ဒ်စီၤဃနိၣ် လၢမ့ၢ်ဒၣ်ပှၤလဲၤတၢ်ဒီးယွၤလီၤ. မ့မ့ၢ်အဖိခွါမူ 900 ဘျဲၣ်, ဘၣ်ဆၣ်ဒီးစီၤမသူၡလးထီၣ်ဖိဖိတဖၣ်ဒီးသံလီၤ. မၤတၢ်မလဲၤဒီးတဖျါဘၣ်. အဃိတနံၤအံၤပဝဲသ့ၣ်တဖၣ် ပမၤတၢ်မနုၤဝံၤလံလဲၣ်, ဒီးပမၤတၢ်မနုၤလဲၣ်, အဒိၣ်ကတၢၢ်လၢတၢ်ကဲဘျုးအဂီၢ်တနံၤညါအံၤ မ့ၢ်ပမၤတၢ်မနုၤလဲၣ်, တနံၤညါအံၤ ကဲထီၣ်ဒိဂ့ၤတဲာ်ဘၣ်လၢတၢ်မၤ, မူဒါဒုးကအိၣ်ဒီးပှၤကိးဂၤဒဲးလီၤ. ဘၣ်ဆၣ်တနံၤညါအံၤ တၢ်မၤလၢနမၤအီၤန့ၣ် မၤအီၤလၢတၢ်ကဲဘျုးကဲဖှိၣ်အဂီၢ်တက့ၢ်န့ၣ်မ့ၢ်ဝဲဒၣ် တဟါညါအံၤစီၤပီလူးသိၣ်လိပှၤန့ၣ်လီၤ. သၢခါတခါလၢအဝဲဒၣ်ပာ်ဖျါဝဲဒၣ် မ့ၢ်ဝဲဒၣ်တၢ်အဲၣ်တၢ်ကွံလီၤ. တနံၤအံၤပှၤကိးဂၤဒဲး သ့ၣ်ညါဝဲဒၣ်တၢ်ကတိၤတခါအံၤလီၤ. ပှၤကိးဂၤဒဲးသးလီဝဲဒၣ်တၢ်အဲၣ်န့ၣ်လီၤ. အဃိန့ၣ် တနံၤညါအံၤ တၢ်အဲၣ်တၢ်ကွံ ပှၤကိးဂၤဒဲးအဲၣ်လီၤအသးန့ၣ်လီၤ. အဃိတနံၤညါအံၤန့ၣ် မၤက့ၤလၢသိၣ်လိ Bible study ဒီး ယသံကွၢ် သုအဲၣ်ကစၢ်ယွၤဧါ. တဲပအဲၣ်န့ၣ်ကစၢ်ယွၤဒီး ပဘၣ်အဲၣ်, ဒီးယသံကွၢ်အီၤ, မ့ၢ်စံးဒ်န့ၣ် ဘၣ်မနုၤအဃိတၢ်မံစုပှၤဟဲဘါယွၤတအိၣ်လၢၤလဲၣ်, ဒီးတဲသရၣ်တၢ်စူၢ်အဲၣ်, တၢ်စူၢ်အဃိသတး ပတၢ်အဲၣ်ယွၤ ပာ်ကွံာ်လၢမူခိၣ်ထံအကျါ ဒီးတၢ်ကိၢ်အီၤ, တၢ်ကိၢ်စ့ၢ်ကီး, တၢ်ကိၢ်အဃိ ပဝဲသ့ၣ်တဖၣ် ပတၢ်အဲၣ်ပာ်ကွံာ်လၢအငွေ့ပျံကွံာ်လၢတၢ်ကိၢ်အကျါ, ဒီးတၢ်ဂိၢ်အီၤ တၢ်တလီၤဆီဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပတဲက ပအဲၣ်ကစၢ်ယွၤန့ၣ် မ့ၢ်တၢ်အဲၣ်တခါ လၢတနံၤအံၤကစၢ်ယွၤပာ်ပနီၣ်သ့ကစီဒီး တၢ်လၢပှၤအပျုၢ်န့ၣ် ပှၤကိးလၢ abnormal အဝဲသ့ၣ်အခိၣ်နူာ်တသ့ဘၣ်, အဝဲသ့ၣ် ပုံစံပြောင်းတစ်မျိုး ဝံၤတစ်မျိုး အဃိန့ၣ် တနံၤအံၤ ကစၢ်ယွၤဒ်အဲၣ်ပှၤ, ပမ့ၢ်တဲဝဲဒၣ်ကစၢ်ဧၢ နအဲၣ်ပှၤ, ကတဲဘၣ်ဒၣ်မ့ၢ် look at the cross, ကွၢ်ထူၣ်စုညါသၢ, that mark, အအံၤမ့ၢ်တၢ်ပနီၣ်တခါလီၤ. I love you, ယအဲၣ်နၤန့ၣ်လီၤ. ကစၢ်ယွၤတၢ်အဲၣ်န့ၣ်မ့ၢ်ဝဲဒၣ် agape တၢ်အဲၣ်လၢ နထိၣ်သတြီၤဒီးတၢ်မနုၤမးတသ့ဘၣ်. ဘၣ်ဆၣ်တနံၤအံၤပဝဲသ့ၣ်တဖၣ် ပအဲၣ်ကစၢ်ယွၤဒ် တနံၤညါအံၤ မ့ၢ်တၢ်တခါလၢ ပထံၣ်ဘၣ်အီၤလၢ ပတဲဒံးဒၣ်လၢပထးခိၣ်အဃိန့ၣ် ပမ့ၢ်ကွၢ်လၢလံာ်စီဆှံပူၤန့ၣ် စီၤပ့းတရူး ကစၢ်ယွၤသံကွၢ်ဒ်လဲၣ်, နအဲၣ်ယၤ စီၤပ့းတရူး ယအဲၣ်, မ်ကစၢ်ယွၤဒိးတဲ နအဲၣ်ယၤအါန့ၢ်နအဲၣ်နဖီၣ် telephone ဧါ. တနံၤအံၤ ဘၣ်ပာ်သူၣ်ပာ်သး, မ့ၢ်နအဲၣ်ယၤအါန့ၢ်ဟီၣ်ခိၣ်အတၢ်ထံၣ်ဃၢဧါ. တနံၤညါအံၤ မ့ၢ်တၢ်တခါလၢပဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် ပှၤလၢပအဲၣ်အီၤန့ၣ် ပဆၢနၢ်ဟူအကလုၢ်လီၤတမ့ၢ်, ဘၣ်ဆၣ်တနံၤအံၤပဝဲသ့ၣ်တဖၣ် ပတဆၢနၢ်ဟူကစၢ်အကလုၢ်ကထါဘၣ်. ပ ပတအဲၣ်ဒိးရ့လိာ်ပသးဒီး ပတၢ်အဲၣ်တီ လၢအမ့ၢ်ဝဲဒၣ်ကစၢ်ယွၤဘၣ်. အဃိန့ၣ်တနံၤညါအံၤ မ်ပကအဲၣ်ဒိးဒိဂ့ၤတဲာ်ဘၣ်လၢတၢ်အဲၣ်တၢ်ကွံန့ၣ်တက့ၢ်. တၢ်လၢတၢ်အဲၣ်စံးတၢ်န့ၣ် တမ့ၢ်လၢတၢ်ထူးတီၤမးဘၣ်. တနံၤညါအံၤတၢ်လၢတၢ်အဲၣ်စံးတၢ်န့ၣ် တနံၤညါအံၤမ့ၢ်ဝဲဒၣ် တၢ်သ့မၤစၢၤပှၤလၢပမၤအီၤသ့န့ၣ်လီၤ. အဃိပမ့ၢ်ကွၢ်ဝဲဒၣ် ကစၢ်ခရံာ်တဲဒိတဲတဲာ်ဝဲဒၣ် ၡၤမရံဖိလၢအဂ့ၤ, ပကထံၣ်ဘၣ်ဝဲဒၣ် နမၤစၢၤပှၤဂၤန့ၣ် ပကထံၣ်ဘၣ်ဝဲဒၣ် အဝဲဘၣ်စံၣ်လီၤဝဲဒၣ်လၢကသ့ၣ်ခိၣ်န့ၣ်လီၤ. ဒီးကဘၣ်တီၣ်ထီၣ်ဝဲဒၣ်ပှၤတဂၤအံၤလၢအကသ့ၣ်ခိၣ်, အဝဲဘၣ်လဲၤလၢအခီၣ်, ဒီးတကးဒံးဘၣ်တၢ်လၢအအိၣ်ဒီးန့ၣ်ဘၣ်မနုၤလဲၣ်, ဘၣ်ဟ့ၣ်ဝဲဒၣ်, ဒီးတကးဒံးဘၣ် ဘၣ်ဟဲက့ၤကွၢ်ထွဲဝဲဒၣ်. စီၤတနံၤညါအံၤန့ၣ် တုၤပစံး ပအဲၣ်ပှၤဂၤလံန့ၣ် မ့ၢ်တၢ်တခါလၢ ပဘၣ်ညိကွံာ်ပတၢ်မ့ၢ်တၢ်လီၤ. ပှဲၤက့ၤပအဲၣ်ပှၤဂၤန့ၣ် ပပာ်ဒံးဒၣ်ပတၢ်မ့ၢ်တၢ်လၢအဆိန့ၣ်လီၤ. အဃိန့ၣ်တနံၤအံၤ တၢ်လၢတၢ်အဲၣ်တၢ်ကွံလၢကစၢ်ယွၤသိၣ်လိပဝဲသ့ၣ်တဖၣ်အံၤဒုး မ့ၢ်ဝဲဒၣ်အဝဲဟဲလီၤဝဲဒၣ်ဆူမူခိၣ် ဒီးရ့ဒီးပှၤကိးဂၤဒဲးတုၤဒၣ်လဲာ် ပှၤတဲကစၢ်ဧၢ, နဘၣ်မနုၤနဘၣ်လဲၤရ့ဒီးအဝဲသ့ၣ်လဲၣ်, မ့ၢ်ပှၤဃ့သွဲဖိလီၤ. ကစၢ်ဧၢ, ဘၣ်မနုၤလဲၣ်ဃုနဘၣ်လဲၤရ့ဒီးပိာ်မုၣ်တဖၣ် မ့ၢ်ပှၤတဂ့ၤသ့ၣ်တဖၣ်လီၤ. ဘၣ်ဆၣ်ခီဖျိလၢကစၢ်ယွၤလဲၤရ့ဒီးပှၤသ့ၣ်တဖၣ်အံၤအဃိန့ၣ် ပဝဲသ့ၣ်ပထူၣ်ဖျဲးန့ၣ်လီၤ. အဂ့ၢ်ဒ်လဲၣ်, ပှၤတဂ့ၤ ဒ်သိးနၤယၤသ့ၣ်တဖၣ်အံၤ ကစၢ်ယွၤဟဲလီၤအုၣ်က့ၤခီၣ်က့ၤပှၤန့ၣ်လီၤ. အဃိန့ၣ်တနံၤညါအံၤ ပဝဲလၢအမ့ၢ်ဒၣ် အပျဲၢ်အဘီၣ်သ့ၣ်တဖၣ် လၢပစံးလၢအမ့ၢ်ဒၣ် ပအဲၣ်တၢ်ကွံတၢ်အံၤသ့ဒိၣ်မးသ့ၣ်တဖၣ်န့ၣ် တနံၤညါအံၤကစၢ်ယွၤ အဝဲဒၣ်အဲၣ်ပှၤညိကွံာ်တၢ်ခဲလၢာ်လၢပဂီၢ် ဒီးအဝဲဒၣ်ပှ့ၤက့ၤပသးန့ၣ်လီၤ. အဃိန့ၣ်တနံၤညါအံၤ စီၤပ့းတရူး ဖဲပှၤမၤသံဝဲဒၣ်တၢ်မၢဖိသ့ၣ်တဖၣ်, ဒီးပှၤတဲအီၤဃ့ၢ်ဟးထီၣ် ဃ့ၢ်ဟးထီၣ်လၢဝ့ၢ်တဝ့ၢ်အပူၤ, ဖဲန့ၣ်အဝဲဒၣ်ယၤမံယၤမါသးကဂဲၤဆၢထၢၣ်ဃ့ၢ်, အဘျီဖဲန့ၣ်န့ၣ် မဲာ်ချံန့ၣ်ကွၢ်ထီၣ်ဘၣ်လၢမူခိၣ်ဘျီထံၣ်ဝဲဒၣ် ထူၣ်စုညါ ဟဲလီၤဖျါထီၣ်သးတဘိဘျီန့ၣ် ဖဲန့ၣ်အဝဲဒၣ်ဟဲက့ၤနာ်ဆိက့ၤဝဲဒၣ် တဲဝဲဒၣ် ယတဃ့ၢ်လၢၤဘၣ်, ကစၢ်တဃ့ၢ်လၢအကတူၢ်တၢ်လၢယဂီၢ်ဘၣ်. အဃိယဲစ့ၢ်ကီး ယမ့ၢ်ဘၣ်သံလၢသ့ၣ်ဖျၢၣ်အလိၤမ့ၢ်ဂ့ၤ, လၢအဝဲဒၣ်အဂီၢ် ယမ့ၢ်ဘၣ်သံမ့ၢ်ဂ့ၤ, ယအိၣ်ဒီးအခွဲးလၢယကပာ်ဖျါထီၣ်တၢ်အဲၣ်ကစၢ်ယွၤန့ၣ်လီၤ. အဃိန့ၣ် လၢတၢ်ဒုးဖးဒိၣ်ခံဘျီတဘျီန့ၣ် လၢကီၢ် Vietnam အပူၤန့ၣ် တၢ်မၤသးအနီၢ်ကီၢ်န့ၣ်လီၤ. ပကထံၣ်ဘၣ်ဝဲဒၣ်တၢ်မနုၤလဲၣ်, တဲဒၣ်သုးခိၣ်ဖးဒိၣ်တဂၤဆဲးလီၤဝဲဒၣ် phone လၢတၢ်အိၣ်ဖှိၣ်သရၣ်အိၣ်န့ၣ် တဲဝဲဒၣ်ဒ်လဲၣ်, သရၣ်ဧၢ, ပနၢ်ဟူဝဲဒၣ်ဒုၣ်ဒါ လၢခဲအံၤပဒုၣ်ဒါတဖုန့ၣ် အဝဲသ့ၣ်မၤဘၣ်ထွဲအသးဒီးတၢ်အိၣ်ဖှိၣ်လီၤဆီဒၣ်တၢ်သုတၢ်အိၣ်ဖှိၣ်န့ၣ်လီၤ. အဃိန့ၣ် တနွံညါယဲအိၣ်သကိးသုသ့ဧါ, တၢ်အိၣ်ဖှိၣ်သရၣ်တဲသ့, ဖဲန့ၣ်သုးခိၣ်တဲအီၤဒ်လဲၣ်, ကိးနံၤယၤလၢပှၤအစိၣ်ကတၢၢ် တၢ်အိၣ်ဖှိၣ်ဖိပှဲၤဂၤလၢအိၣ်အဂၤ 100 န့ၣ်လီၤ. ကိးနံၤယၤလၢအစိၣ်ကတၢၢ်ဆ့ၣ် စိၣ်ဒ်လဲၣ်ဆ့ၣ် တၢ်အိၣ်ဘူးဆ့ၣ်ဒ်စိၣ်, အခီပညီန့ၣ် တၢ်ဂၤဆ့ၣ်ထဲဘါယွၤဘၣ်န့ၣ် ဟဲဒၣ်လၢတၢ်အိၣ်ဘူးဆ့ၣ်နီၤ, အခီန့ၣ်စိၣ်ဝဲဒၣ် ဖဲန့ၣ်သုးခိၣ်ဖးဒိၣ်န့ၣ် တၢ်ဆၢကတီၢ်ဘၣ်ဟဲ ဒီးတချုးလၢတၢ်ဘါစၢ်န့ၣ် တဲဒၣ်ယအဲၣ်ဒိးကတိၤတၢ်တစဲး, ယအဲၣ်ဒိးတဲသုဒၣ်ရှဲရှဲလီၤ, သုကြၢးပာ်နီၤဖးလီၤ. အခဲအံၤပမၤန့ၢ်တၢ်ကစီၣ်လီၤတံၢ်, အဃိန့ၣ် ပှၤလၢအသ့ၣ်ညါလီၤအသးလၢ အတမၤဘၣ်ထွဲသးဒီးဒုၣ်ဒါတဖုန့ၣ် ဟးထီၣ်, ဟးထီၣ် ပှၤလၢအသ့ၣ်ညါလီၤအသးလၢအတဘၣ်ထွဲဒီးဒုၣ်ဒါတဖုန့ၣ် ဟးထီၣ်ကိးဂၤဒဲး, မတၤမၤတၢ်ဒီး တၢ်နုာ်လၢကစၢ်ယွၤအမဲာ်ညါ နကဘါယွၤလီၤ မတၤတဂၤကဟးထီၣ်လဲၣ်. ဘၣ်ဆၣ် ပှၤလၢဟဲဘါယွၤလၢလီၢ်ခံသ့ၣ်တဖၣ်ဟးထီၣ်ညီနီၤ, အဃိသတးန့ၣ် သုမ့ၢ်ဘၣ်အိၣ်လၢလီၢ်ခံတဂ့ၤ သုဟးထီၣ်ညီမးလီၤ. ပှၤလၢလီၢ်ခံတဂၤဟးထီၣ်တဂၤ ပှၤကွၢ်ထီၣ်ပှၤမ့ၢ် အီ ဟးထီၣ်တဂၤလံ, ဟးထီၣ်တဂၤလံဘျီ, လၢဒုတိယတၢ်ဟးထီၣ်ခံဂၤ, အဘျီဟးထီၣ်ခံဂၤဘျီ ရှ့ၣ်န့ၢ်လံဧါ, ဟးထီၣ်သၢဂၤ, ဟးထီၣ်သၢဂၤ, ဟးထီၣ် ဟးထီၣ် ဟးထီၣ်ခဲလၢာ်ခဲဆ့ ဟးထီၣ်ပသ့ဝဲဒၣ် 93 ဂၤ, ဖဲန့ၣ်ဘျီန့ၣ် ပှၤအိၣ်တ့ၢ်ဒၣ်နွံဂၤလီၤ. ဖဲဘျီန့ၣ် ပှၤတဖုဒ် ဒ်လဲၣ်ဒ်လဲၣ်, တမ့ၢ်ပှၤလၢအဘၣ်ထွဲဒီးဒုၣ်ဒါဘၣ်, ဘၣ်ဆၣ် ပကဘါယွၤအဂီၢ်ဒ်န့ၣ် ပမ့ၢ်ဘၣ်ဟးထီၣ်ဒ် ပတဟးထီၣ်လၢကစၢ်အသးကံၢ်ဘၣ်, မ့ၢ်ဘၣ်သံသံမစၢ်, ပှၤဒ်န့ၣ်စ့ၢ်, ဖဲန့ၣ်သုးခိၣ်ဖးဒိၣ်ဟဲက့ၤလီၤလၢစံၣ်ဖျါတဲ တၢ်အိၣ်ဖှိၣ်သရၣ်ဧၢ, ပဘါယွၤသ့လံ, တၢ်အိၣ်ဖှိၣ်သရၣ်ကမၢမး, ဘၣ်မနုၤအဃိပတၢ်ဘါယွၤလဲၣ်. ယအဲၣ်ဒိးသ့ၣ်ညါနတၢ်အိၣ်ဖှိၣ်ဖိ အဲၣ်ကစၢ်ယွၤပှဲၤဂၤလဲၣ်. သရၣ်ဧၢ, နတဲနတၢ်အိၣ်ဖှိၣ်ဖိဂၤ 100 မးတမ့ၢ်နတၢ်အိၣ်ဖှိၣ်ဖိအိၣ်ဒၣ်နွံဂၤလီၤ. ပှၤအသးတီဒီးကစၢ်ယွၤအိၣ်ဒၣ်နွံဂၤလီၤ. အဃိန့ၣ် နတၢ်အိၣ်ဖှိၣ်ဖိအဂၤ 93 ဂၤန့ၣ် မ့ၢ်ဘၣ်ဆါဝဲဒၣ်လၢကစၢ်ယွၤအဂီၢ်န့ၣ် ဟးထီၣ်လီၤကိးဂၤဒဲးလီၤ. အဃိန့ၣ် တနံၤအံၤပှၤမ့ၢ်စံးဝဲဒၣ် ပတၢ်အိၣ်ဖှိၣ်, ပှၤမ့ၢ်စံးဝဲဒၣ်ပှၤ, ပကပာ်လၢပှၤအိၣ်တ့ၢ်အကျါမ့ၢ်, ပှၤဟးထီၣ်အကျါလဲၣ်, ဆိကမိၣ်ဖျဲၣ်တခါလဲၣ်. ဟးထီၣ်တဝာ်ဟဲက့ၤ, ဒ်န့ၣ်ဒ်တမ့ၢ် အိၣ်လၢတဂၤဘၣ်ခီၣ်ထံးဟီဧါ. စီၤန့ၣ်တနံၤညါအံၤ ပှၤအဲၣ်ဝဲဒၣ်ကစၢ်ယွၤအိၣ်တ့ၢ်ဒၣ်နွံဂၤလီၤ. အိၣ်လၢပကဘါယွၤတဘျီအံၤဒီး ပဝဲသ့ၣ်ပတဟးထီၣ်လၢၤဘၣ်န့ၣ် ပတမၤဘၣ်ထွဲပသးလၢပသ့ၣ်ညါလီၤ. ဘၣ်ဆၣ်မ့ၢ်ဘါယွၤအဃိမ့ၢ်ဘၣ်သံန့ၣ် ပကသံမစၢ်, လၢတၢ်အဲၣ်ကစၢ်ယွၤအံၤ ပညိကွံာ်ပသးကဲန့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်ပအဲၣ်ကစၢ်ယွၤ မ့ၢ်တၢ်ညိကွံာ်ပတၢ်မ့ၢ်တၢ်ခဲလၢာ်န့ၣ်လီၤ. ဒီးစီၤပ့းတရူးန့ၣ်, စီၤပီလူးန့ၣ် အဝဲဒၣ်တမၤကတၢၢ်ဝဲဒၣ်ဖဲန့ၣ်ဘၣ်. အဂၤတခါ အဝဲဒၣ်ထီၣ်ဝဲဒၣ်ဃီတသွါ တသွါက့ ပခီၣ်ထီၣ်ဃီအိၣ်ပှဲၤသွါအံၤလဲၣ်ဟီ တၢသွါ တၢတသွါန့ၣ်တၢ်မနုၤလဲၣ်, တၢ်စံးတၢ်ကတိၤ, ခံသွါသွါန့ၣ်တၢ်မနုၤလဲၣ်, တၢ်ဖံးတၢ်မၤ, သၢသွါသွါန့ၣ်တၢ်မနုၤလဲၣ်, တၢ်အဲၣ်တၢ်ကွံ, လွံၢ်သွါတသွါန့ၣ်တၢ်မနုၤလဲၣ်, မ့ၢ်ဝဲဒၣ် လၢတၢ်စူၢ်တၢ်နာ်န့ၣ်လီၤ. ပဝဲသ့ၣ်လၢဆ့ၣ်နီၤဖဲအလီၤဆီဒၣ်တၢ် ပှၤလၢစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်ဒီး ဘၣ်တၢ်သံကွၢ်အဝဲလံ. မ့ၢ်နအၢၣ်လီၤအီလီၤကစၢ်ခရံာ်, ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ် လၢနသးသမူဒီတစိၤညါန့ၣ်ဧါ. ပဝဲသ့ၣ်တဖၣ်ကိးဂၤဒဲး ယဆိကမိၣ်သရၣ်မုၣ်အဖီထူတၢ်ကလုၢ်ကသီၣ်ဖးဒိၣ် မ့ၢ်ကမၤဖးဒိၣ် မ့ၢ်တသီၣ်ဒီးမးသးအိၣ်ဖှိၣ်သရၣ်တဲ ဘၣ်သီၣ်တစဲး မ့ၢ်သီၣ်မး တၢ်အိၣ်ဖှိၣ်သရၣ်ဘျၢပှၤန့ၣ်လီၤ. ဘၣ်ဆၣ်ယပၢ်ဘျၢဝဲဒၣ်အပျဲၢ်အိၣ်တဂၤ, အညါတဂၤန့ၣ် ဟဲဘျၢထံဘျီ, ဖိဒိၣ်မုၣ်ဧၢ, မ့ၢ်နအဲၣ်လီၤအီလီၤကစၢ်ခရံာ်, ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢနသးသမူဒီတစိၤညါ ကွၢ်ထီၣ်ဝဲဒၣ်ပၢ်မ့ၢ်, သရၣ်ဧၢ, တၢ်ခါဘၣ်မၤလၢနွံလါလၢ်သု, နွံလါ, နွံလါ, ပှဲၤတီၢ်ဒီးအဝဲဒၣ်ဃ့ပီၢ်ဆဲးက့ၤအဝၤခံ, အဝဲဒၣ်ဒ်တမ့ၢ်တစိၤသးပှဲၤဝဲ အဝဲသ့ၣ်တဂၤ limited, အဝဲဒၣ်တမ့ၢ် unlimited အဃိန့ၣ်, တနံၤအံၤတုၤပအဲၣ်လီၤအီလီၤကစၢ်ခရံာ် လၢပသးသမူဒီတစိၤညါ, ဒ်မ့ၢ်ပတၢ်အုၣ်က့ၤခီၣ်က့ၤကစၢ်ဒ်န့ၣ်, တနံၤညါအံၤ, တၢ်လၢနကလဲၤလၢအဝ့ၢ်တကူၣ်န့ၣ် ပှၤဆှၢနၤအိၣ်, နကလဲၤဝဲဒၣ်လၢနေပြည်တော်န့ၣ် ပှၤဆှၢနၤအိၣ်, နကလဲၤလၢမူခိၣ်ဘီမုၢ်နၤလဲၤစးထီၣ်ပိာ်မတၤခံလဲၣ်ဟီ, ပှၤကညီလၢဆှၢနၤမူခိၣ်ဘီမုၢ်သ့အိၣ်တဂၤဂၤ, ဘၣ်ဆၣ်ကစၢ်ခရံာ်ဒ်တဲဝဲဒၣ်လီၤတံၢ်လီၤဆဲး, ယဲဒၣ်အံၤယမ့ၢ်ကျဲလၢအကဆှၢနၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. အဃိန့ၣ်တနံၤညါအံၤ, ကစၢ်အဂၤတအိၣ်ဘၣ်, ကစၢ်အိၣ်ဒၣ်ထဲယွၤ လၢအမ့ၢ်ဝဲဒၣ်, အဃိယတဲပဝဲပှၤစူၢ်က့ၤနာ်က့ၤ ပဘါယွၤလီၤဆီ, မ့မ့ၢ်တၢ်ဘူၣ်တၢ်ဘါအဂၤန့ၣ် ဒ်သိး Buddhist အဝဲဒၣ်ဘါ Gautama တဘျီဃီလီၤ. ဒ်သိးပမ့ၢ်ကွၢ်တၢ်ဒ်သိး Muslim မ့ၢ်ဂ့ၤ Hindu န့ၣ် အဝဲသ့ၣ်ကိးထီၣ်ကစၢ်မ့ၢ်တဘျီဃီလီၤ. ပဝဲပှၤစူၢ်က့ၤနာ်က့ၤတၢ်န့ၣ် ပတကိးထီၣ်ကစၢ်တဘျီဃီဘၣ်. ပကိးထီၣ်တဆ့ခၣ် လၢမနုၤလဲၣ်, ခီဖျိပှၤနစၤရ့းဖိယ့ၣ်ၡူးခရံာ် ဘၣ်မနုၤလဲၣ် ကစၢ်ခရံာ်တဲဝဲဒၣ်ဒ်လဲၣ်. ပဝဲသ့ၣ်တဖၣ် မ့မ့ၢ်လၢပတၢ်ကျဲးစၢးအဃိန့ၣ် ပတုၤထီၣ်ဘၣ်ကစၢ်ယွၤတၢ်ဘၣ်သးတသ့ဘၣ်. ဘၣ်ဆၣ် သုမ့ၢ်ဘါထုကဖၣ်ခီဖျိလၢယၤ, လၢဒ်မ့ၢ်ကွၢ် ယိၤဟၣ် 3:16, 17, 18 န့ၣ်တၢ်မနုၤလဲၣ်, ပှၤလၢအစူၢ်က့ၤနာ်က့ၤယၤတဂၤလၢ်လၢ် တဟးဂီၤဘၣ်, ကန့ၢ်ဘၣ်တၢ်မူထူလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ခီဖျိလၢဖိခွါခရံာ်ကစၢ်အဃိန့ၣ် ပဘါထုကဖၣ်, ခီဖျိလၢဖိခွါခရံာ်ကစၢ်အဃိပလၢပှဲၤ, ဒီးကစၢ်ယွၤန့ၣ်တကွၢ်ပှၤဒ်ပတၢ်မ့ၢ်တၢ်ဘၣ်, ကွၢ်ပှၤခီဖျိလၢတၢ်မနုၤလဲၣ်, ခီဖျိလၢခရံာ်အတၢ်ဖှူပှၤ, လၢအဝဲဖှူပှၤခီဖျိခရံာ်အဃိန့ၣ် ပဝဲသ့ၣ်တဖၣ်ပလီၤအဲၣ်လီၤကွံဒိၣ်မး လၢကစၢ်ယွၤအမဲာ်ညါန့ၣ်လီၤ. အဃိန့ၣ်တနံၤညါအံၤ လၢတၢ်စူၢ်တၢ်နာ်အပူၤန့ၣ် တနံၤညါအံၤ အိၣ်ဂၢၢ်ဆိးကျၢၤ သရၣ်ဖိလံၤခးဖဲအသးအိၣ်နံၣ် 80 ခါန့ၣ် ပှၤသးကဒွဲၣ်အီၤလၢမ့ၣ်အူ, ဒီးပမ့ၢ်ကွၢ်ခ့ပအိၣ်ဘၣ်ခံန့ၣ် အဆင်ပြေဖးဒိၣ်ညါနီၤ, လၢမဲာ်ညါခရံာ်ဖိသ့ၣ်တဖၣ်န့ၣ် မ့ၣ်အူဒံးစါတအိၣ်ဘၣ်. ပထံၣ်ဘၣ်လၢတၢ်မနုၤလဲၣ်, ပှၤဒွဲၣ်အီၤလၢနီ, ပှၤဆှၢအီၤလၢနီတၢၢ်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 ဘျီန့ၣ် ပှၤလူလီၤလၢကးတယၤစံ, ဒီးပှၤဒွဲၣ်ထီၣ် ဒီးအဝဲသ့ၣ်မ့ၢ်ကိးပသူန့ၣ် စီၤပၤန့ၣ်ကနၣ်မုာ်မး, စီၤပၤ စီၤပၤမနုၤညါ, ဒီးယဆိကမိၣ်မ့ၢ်အိၣ်ဘၣ်လၢစိၤဆၢကတီၢ်ခဲအံၤန့ၣ် ပဝဲသ့ၣ်တဖၣ် မ့ၢ်ပကဲခရံာ်ဖိဒီးဘါကဘူၣ်ဧါ, လံာ်စီဆှံဘၣ်တၢ်မၤဟးဂီၤ, ဒီးပှၤလၢအမၤဟးဂီၤလံာ်စီဆှံတဂၤန့ၣ် ဘၣ်တၢ်မၤသံအီၤ, တၢ်မၤသံအီၤန့ၣ် လံာ်စီဆှံတကတၢၢ်အဃိသတးန့ၣ် ပှၤလဲၤခူၣ်ထီၣ်ကဒီး, ပှၤလဲၤခူၣ်ထီၣ်ကဒီးတၢ်မနုၤလဲၣ်, အအံၤပှၤတဂၤအံၤသံတဃိဒွဲၣ်အူက့ၤအီၤဒီး, ဒီးတၢ်လီၢ်လၢပှၤတဂၤန့ၣ် လၢအမၤကီမၤခဲမၤဟးဂီၤလံာ်စီဆှံ အဟံၣ်န့ၣ်ကဲထီၣ်လၢပှၤပိာ်န့ၢ်လံာ်စီဆှံအလီၢ်န့ၣ်လီၤ. အဃိန့ၣ် တၢ်သ့ၣ်တဖၣ်အံၤမ့ၢ်က့ၤဖး အဝဲသ့ၣ်တဖၣ်မၤသံဝဲဒၣ်အဆၢကတီၢ်ဒၣ်လၢနီၣ်ထူၣ်လိၤ, ဒီးတကးဒံးဘၣ် ခးသံဝဲဒၣ် တွံၢ်ဝဲဒၣ်လၢ တနီၤနီၤန့ၣ်ဘၣ်မနုၤလဲၣ်, ဒ်သိးစီၤယိၤဟၣ်စူၤဘၣ်တၢ်ကၠီၣ်လၢဒဲပူၤန့ၣ်, စီၤပမံမ့ၢ်ဘၣ်ပှၤခရံာ်ဖိဆၢကတီၢ်ဖဲန့ၣ် ပဝဲသ့ၣ်တဖၣ် မ့ၢ်ပစူၢ်ပနာ်ကစၢ်ယွၤမၤကကဲဧါ. သရၣ်ဖိလ့ၤခးဖဲပှၤကဒွဲၣ်အီၤဘၣ်အိၣ် ပှၤတဲအီၤတၢ်နသးပှၢ်အံၤသရၣ်ဧၢ, တဲလီၤနညိကွံာ်ခရံာ်တဘီလီၤ, ပတမၤနၤလၢၤ, အိၣ်တဲဝဲဒၣ်ဒ် ကစၢ်လၢယဘါအီၤန့ၣ် တမၤမဲာ်ဆှးယၤနီတဘျီဘၣ်. အဃိတၢ်သးလၢခံကတၢၢ်စ့ၢ်ကီး ယတဆၢလီၤဖးထီၣ်ဒီးယတမၤမဲာ်ဆှးဘၣ်, ဒီးပှၤဒွဲၣ်က့ၤအီၤလၢမ့ၣ်အူဒီး အဝဲဒၣ်တုၤတၢ်န့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်မၤထူရၤသ့ၣ်တဖၣ်အံၤ ဘၣ်လဲၤခီဖျိတၢ်တစှၤဘၣ်, ဘၣ်လဲၤခီဖျိတၢ်ဒိၣ်မးလၢပှၤကညီအကျါန့ၣ် ဒ်သိးပဖးဘၣ်ဝဲဒၣ် ပှၤခရံာ်ဖိတနီၤနီၤန့ၣ် ဘၣ်တၢ်မၤသံအီၤန့ၣ် ဘၣ်တၢ်ခးအီၤလၢကျိ, ပှၤကညီဒူၣ်ဖိထၢဖိဒီးသရၣ်တလီၢ်ဖဲ, သရၣ်တလီၢ်ဖဲသ့ၣ်တဖၣ် ပထံၣ်ဘၣ်ဒၣ်လၢ ပှၤခးအီၤလၢကျိတဘိဘၣ်, လၢခံဘျီန့ၣ် ဒုၣ်ဒါ ဒုၣ်ဒါတဖုန့ၣ် လဲၤဆဲးအီၤ အပှံာ်လီၤလဲၢ်, ဖဲအပှံာ်လီၤလဲၢ်ထံၣ်ဝဲဒၣ် ဘါထုကဖၣ်ဝဲဒၣ်, ဘါထုကဖၣ်ဝဲဒၣ် ဖဲန့ၣ်ဘျီန့ၣ် ပှၤဆဲးအီၤတုၤလၢအပှံာ်လီၤလဲၢ်တကးဒံးဘၣ် လၢခံတုၤလၢအသံထံၣ်ဝဲဒၣ် ဘါထုကဖၣ်တၢ်လၢကစၢ်ယွၤန့ၣ်လီၤ. အဃိန့ၣ် ပထံၣ်ဘၣ်ဒၣ်တၢ်စူၢ်တၢ်နာ်, အဝဲသ့ၣ်သ့ၣ်ညါဝဲဒၣ် ပမ့ၢ်ဘၣ်တူၢ်တၢ်ခဲစ့ၢ်ကီး ပှၤမၤသံသ့ဒၣ်ပနီၢ်ခိလီၤ. မ့ၢ်ပတၢ်နာ်ကစၢ်ယွၤအံၤဒုး မ့ၢ်တၢ်လၢအဆှၢပှၤလၢတၢ်အုၣ်က့ၤခီၣ်က့ၤအလၢပှဲၤန့ၣ်လီၤ. အဃိန့ၣ် တနံၤညါအံၤ တဘၣ်နာ်လီၤပသး ပမ့ၢ်ပာ်သူၣ်ပာ်သးလၢအပူၤကွံာ်ပထုးထီၣ်အီကံအိၣ်တဘ့ၣ်, ကစၢ်ယွၤမၤစှၤလီၤပဂံၢ်ပဘါ ဒ်သိးပကသန့ၤအါထီၣ်ပသးလၢအီၤန့ၣ်လီၤ. စီၤၡံၣ်ၡိၣ် အဂံၢ်အဘါဆူၣ်န့ၣ်, အဃိအဝဲတသ့တန့ၤသးလၢကစၢ်ယွၤ, မ့ၢ်ပှၤနစၤရ့းဖိ, ပမ့ၢ်ကွၢ်ဝဲဒၣ် ဖဲအဝဲဒၣ်ကလဲၤဟံးအမါ နီၢ်ဒလံလး, ပထံၣ်ဘၣ်လၢကလဲၤဟံးဝဲဒၣ်အမါခါန့ၣ် လၢစပံးအလီၢ်န့ၣ်, ကစၢ်ယွၤတြီအီၤခီဖျိခ့ယုၢ်တဒုဒံး, အဝဲဒၣ်ဖီၣ်ညၣ်ဝဲဒၣ်ခ့ယုၢ်ဒီးမၤသံဝဲဒၣ်လဲၤလီၤ. ဟဲက့ၤဝဲဒၣ်ကွၢ်လၢခ့ယုၢ်လၢအမၤသံဝဲဒၣ်အကိာ်ပူၤန့ၣ်, ထံၣ်ဝဲဒၣ်လၢကနဲတဒၢဟဲအိၣ်န့ၣ်လီၤ. စီၤဖဲန့ၣ်န့ၣ် တၢ်မၤသးပမ့ၢ်ကွၢ်က့ၤပှၤကွဲးလံာ်သ့ၣ်တဖၣ် ဘၣ်မနုၤအဃိခ့ယုၢ်သံတခါအပူၤကနဲဟဲအိၣ်လဲၣ်. တၢ်လၢတၢ်သံတခါအပူၤန့ၣ်, တၢ်လၢပှၤတဂၤမ့ၢ်သံန့ၣ် နပာ်လူၤသးလၢအပျၢ် လူၤသးနၢအုၣ်လီၤကဖုး, နလဲၤပာ်ဆီဒံၣ် နၢအုၣ်လီၤကဖုး, နွါနုာ်ထံလၢအဘဲဘဲဝဲ လဲၤပာ်တၢ်သံကပၤနၢအုၣ်, နၢအုၣ်ခဲလၢာ်လီၤ. နီၣ်တဘဲနီတခါအီၣ်တဘူၣ်လၢၤ, ဘၣ်ဆၣ်လၢခ့ယုၢ်တခါအံၤအပူၤန့ၣ်, ကစၢ်ယွၤလဲၤဒုးထံၣ်အီၤလၢကနဲအံၤန့ၣ် တၢ်လၢကနဲစီတခါဒ်လီၤကမၢမး, အိၣ်နာ်က့လၢတၢ်သံအပူၤ အဝဲဒၣ်အကနဲစီန့ၣ်ကနဲစီလီၤ. တၢ်သံအိၣ်နာ်က့လၢအကပၤ အကနဲစီန့ၣ်ကနဲစီ. အဃိသတးန့ၣ် ကစၢ်ယွၤအကလုၢ်ကထါအဲၣ်ဒိးတဲဝဲဒၣ်ဒ်လဲၣ်, စီၤၡံၣ်ၡိၣ်ဧၢ, ယပာ်နၤဒ်နမ့ၢ်ဝဲဒၣ်ကနဲစီတခါ လၢနအိၣ်ဝဲဒၣ်လၢတၢ်သ့ၣ်တဖၣ်အံၤအကျါ လၢနလၤကပီၤလၢအမ့ၢ်ဒၣ် နတၢ်မ့ၢ်တၢ်အံၤသုတဟါမၢ်လီၤ. ဘၣ်ဆၣ်ပထံၣ်ဘၣ်ဝဲဒၣ် အဝဲဒၣ်အီၣ်ဝဲဒၣ် ဒီးဒီဒံးအမိၢ်ပၢ်ဒံး, အဝဲဒၣ်ကဘၣ်ကဲထီၣ်ကနဲစီလၢအမ့ၢ်ဒၣ် တၢ်မနုၤမးမၤဘၣ်ဒိ တၢ်တခါအံၤတန့ၢ်ဘၣ်. ဘၣ်ဆၣ်ပထံၣ်ဘၣ်လၢခံ လၢအဝဲဒၣ်နာ်လီၤအသးအဃိန့ၣ်, ပလဲၤထီၣ်လံာ်စီဆှံကၠိခါန့ၣ် သရၣ်ကၠိခိၣ်တဲဝဲဒ်လဲၣ်, လံာ်စီဆှံကၠိဖိသ့ၣ်ဧၢ, တဘၣ်သ့နာ်လီၤသုသးတဂ့ၤ. စီၤၡံၣ်ၡိၣ်လၢအဘလးတၢ်တၢ်တ့ၢ်တ့ၢ်န့ၣ်, နီၢ်ဒလံလးပာ်လီၤလၢအခီၣ်ကံၢ်ဖျၢၣ်ဖိအလိၤဘျီ, ကိးဒၣ်ၡိၣ်ၡိၣ်, ကိၣ်ၡိၣ်, ယံာ်ဘျီန့ၣ် စီၤၡံၣ်ၡိၣ်တၡိၣ်လၢၤဘၣ်. အဃိန့ၣ် တနံၤညါအံၤ တဘၣ်သုသ့နာ်လီၤသုသး လၢသုမ့ၢ်ဝဲဒၣ်သုဂံၢ်သုဘါအိၣ်တဂ့ၤ, သန့ၤသုသးလၢကစၢ်ယွၤလီၤတက့ၢ်. အအံၤမ့ၢ်ဒၣ်တၢ်စူၢ်တၢ်နာ်, ဘၣ်နာ်တၢ်ကစၢ်ယွၤတဂၤလီၤ. မ့ၢ်တၢ်တခါလၢသိၣ်လိပှၤန့ၣ်လီၤ. လၢခံကတၢၢ်တခါဒီးအရ့ဒိၣ်ကတၢၢ်န့ၣ် မ့ၢ်ဒၣ်တၢ်စီတၢ်ဆှံလၢခရံာ်တၢ်အိၣ်ဖှိၣ်, တၢ်လၢခရံာ်တၢ်အိၣ်ဖှိၣ်န့ၣ် စီဆှံနၤ, အဃိန့ၣ် ပှၤအိၣ်သံးမ့ၢ်အိၣ်န့ၣ် မ့ၢ်ဟဲဃ့လီၤသးပှၤဟီထီၣ်န့ၣ်, ပှၤမၤကမၣ်တၢ်မ့ၢ်အိၣ်န့ၣ် ပှၤဟီထီၣ်, လၢခံဘျီမ့ၢ် မ့ၢ်သ့ၣ်ညါလၢတၢ်ကမၣ် ပှၤက့ၤကိးန့ၢ်ဒီးမၤသကိးတၢ်လီၤ. တၢ်လၢခရံာ်တၢ်အိၣ်ဖှိၣ်န့ၣ်မ့ၢ်တၢ်စီဆှံလီၤ. ဘၣ်ဆၣ်ပထံၣ်ဘၣ်တနံၤညါအံၤ အပျဲၢ်အဘီၣ်နးနးယၤယၤလီၤ. တနံၤညါအံၤ ပဝဲသ့ၣ်တဖၣ် ခီဖျိလၢပဝဲသ့ၣ်တဖၣ်ပဃိန့ၣ် တၢ်စီတၢ်ဆှံ လၢအမ့ၢ်ခရံာ်တၢ်အိၣ်ဖှိၣ်အံၤန့ၣ် တဘျီဘျီန့ၣ် ပဝဲသ့ၣ်တဖၣ် ပဒုးအိၣ်ထီၣ်ဝဲဒၣ်အလွဲၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်လၢခရံာ်တၢ်အိၣ်ဖှိၣ်န့ၣ် မ့ၢ်ဝဲဒၣ်ကစၢ်ခရံာ်ပှ့ၤက့ၤအီၤလၢအသွံၣ်စီဆှံန့ၣ်လီၤ. ပဝဲလၢအိၣ်လၢခရံာ်တၢ်အိၣ်ဖှိၣ်တဖုအံၤအပူၤန့ၣ် ပကဘၣ်သ့ၣ်ညါဝဲဒၣ်တၢ်စီတၢ်ဆှံတခါန့ၣ်လီၤ. တၢ်အိၣ်ဖှိၣ်တဖု တၢ်ဒ်သိးသိးတမ့ၢ်ဘၣ်. ပသရၣ်ဟ့ၣ်သါကစၢ်ကဟ့ၣ်အီၤတၢ်လၢ်တမျိုး, သရၣ်မုၣ်စၢ်လါမုၣ်ကစၢ်ကဟ့ၣ်အီၤတၢ်လၢ်တမျိုး, တၢ်လၢ်သ့ၣ်တဖၣ်အံၤ လၢပဝဲသ့ၣ်တဖၣ် ကစၢ်ယွၤဟ့ၣ်ပှၤအံၤန့ၣ် လၢပကမၤသကိးတၢ် တမ့ၢ်လၢပကထီဒါလိာ်ပသးအဂီၢ်န့ၣ်ဘၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လၢပမ့ၢ်အပျဲၢ်အဘီၣ် လၢစိၤဆၢကတီၢ်ခဲအံၤသ့ၣ်တဖၣ် လၢခရံာ်တၢ်အိၣ်ဖှိၣ်တဖုအပူၤန့ၣ် ပကမ့ၢ်မစပှၤစီဆှံ လၢအပူၤကွံာ်တစဲး, ဖဲပသးစၢ်န့ၣ်ဒ်အံၤတစဲးန့ၣ် phone သ့ၣ်တဖၣ်ပၢၢ်လီၤသီသီန့ၣ် ပှၤသးစၢ်သ့ၣ်တဖၣ် အိၣ်လၢဒၢးပူၤလီၤ တဟးဘၣ်, တဟးဘၣ်, ဒီးပဝဲသ့ၣ်တဖၣ် ပဆိကမိၣ်လၢပဖိအနၢ်လိၤလီၤ. ဘၣ်ဆၣ် ယထံၣ်ဘူး phone အိၣ်တ့ၢ် လၢယအိၣ်တဖျၢၣ် တမ့ၢ်ပှၤသးစၢ်အဂၤဘၣ်, မ့ၢ်ဒၣ်သးစၢ်လၢဟဲမၤလိ Bible study တဘျီဘျီတဘျီဘျီ, ဘျီယတၢ်ကွၢ်မတၤအ phone လဲၣ်, တၢ်နဘၣ်ဃုဝဲဒၣ်န့ၣ် မတၤအ phone လဲၣ်, ဟးဃုတၢ်ဂီၤ, လဲၤဃုတၢ်ဂီၤဘျီန့ၣ် ယထံၣ်ဝဲဒၣ် ပှၤသ့ၣ်တဖၣ်အါမး လၢအီကံတအိၣ်တၢ်တအိၣ်သ့ၣ်တဖၣ် အိၣ်လၢအဝဲအ phone ပူၤလီၤ. အိ တနံၤညါအံၤ ပဝဲသူၣ်စၢ်သးဘီၣ်သ့ၣ်တဖၣ် တနံၤညါအံၤတၢ်ထံၣ်တခါအံၤန့ၣ် တမ့ၢ်တၢ်လၢဆၢနၤလၢတၢ်စီတၢ်ဆှံဘၣ်. ယတဲထီဘိလီၤ တမ့ၢ်ထဲသးစၢ်ဘၣ်, ပဝဲတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်စ့ၢ်ကီး ပတၢ်ထံၣ်ကဘၣ်ဆှံန့ၣ်လီၤ. တၢ်လၢပှၤကညီအမဲာ်န့ၣ်မ့ၢ်အသးမဲာ်အူဒၢလီၤ. လဲၤသိၣ်လိတၢ်လၢ Sydney ဖဲ doctor သ့ၣ်တဖၣ်ပာ်, လဲၤသိၣ်လိဒီး ယဲယၤဘၣ်လၢလီၢ်ခံကတၢၢ်တၢ်အံၤ သးစၢ်ကဒီးပာ်လၢလီၢ်ခံကတၢၢ်တသီ သိၣ်လိဒီးတၢ်မူထီၣ်ဂဲၤထီၣ်ယဲၢ်စဲးလီၤ. တဒ်စါ, တၢ်လၢတၢ်မူထီၣ်ဂဲၤထီၣ် အဝဲသ့ၣ်အိၣ်ဒီးတၢ်သံကွၢ်, အသိၣ်လိလီၤအိၣ်ဒီးတၢ်သံကွၢ်, တၢ်မူထီၣ်ဂဲၤထီၣ်မၤသး ဒီးပှၤသးစၢ်လၢအကယၤတဖၣ်အကယၤ, မၤလိတၢ်ဝံၤဘျီန့ၣ် အမိၢ်ပၢ်နၤကွၢ်အံၤ တၢ်တခါဒ်န့ၣ် ဖိသ့ၣ်တဖၣ်ဒ်ဘၣ်စံးဘျုးကစၢ်လၢဆှၢန့ၢ်ပှၤသရၣ်သ့ၣ်တဖၣ်လီၤ. ဒီးဟါခီန့ၣ် တဲဝဲဒ်လဲၣ်, သရၣ်ဧၢ, သုမၤမူထီၣ်န့ၢ်ပဖိသ့ၣ်တဖၣ်လၢနီၢ်သးတဖၣ်အဃိန့ၣ် ခဲမၤက့ၤပဃးဆှၢသုနီၤ. မ့ၢ်တၢ်မိၣ်ဟးသးပျီ တၢ်ပလဲၤ, အနီၢ်ဒ်ပလဲၤလၢကစၢ်ကလုၢ်ကထါ နာ်က့ပှၤမံဆှၢဘၣ်ဒီးပျီ ဟးထံၣ်ဘၣ်, တၢ်ကလဲၤဆှၢဘၣ်လၢမနုၤလဲၣ်, တၢ်ကလဲၤဆှၢပှၤလၢကၣ်ဆ့ၣ် ဒီးနလဲၤဘၣ်လၢကၣ်ဆ့ၣ်ဒ်အပျီ, ဘၣ်ဆၣ် ဒီတနံၤပအိၣ်လၢကစၢ်ယွၤအ spirit အပူၤလီၤ. တၢ်မူထီၣ်ဂဲၤထီၣ် တၢ်စီတၢ်ဆှံမၤသးသိၣ်လိပသ့ၣ်ဘၣ်ဃးတၢ်စီတၢ်ဆှံဂ့ၤ, ဟါခီလီၤဝံၤ ဒီးလဲၤဘၣ်လၢကၣ်ဆ့ၣ်ကမၤညါကွံာ်ကနၤ, နလဲၤယီၢ်လီၤခါဖီခိၣ်ဒဲးကါ, နလဲၤအီၤနလဲၤဘၣ်လၢကလီၤဝါအကၣ်ဆ့ၣ် ကလီၤဝါမုၣ်ကလီၤဝါဖါတလးကူတၢ်ဘီဘံၣ်တကွံာ်နၤန့ၣ်, ကူတၢ်ဘီဘံၣ်ပာ်ခံဖိ, ဒီးမၤဘၢဃာ်တၢ်ဖိန့ၣ် တနီၤနီၤအပျံၤဖိတဘိ, တနီၤနီၤအပျံၤဖိခံဘိ, တနီၤအပျံၤမးတဂၤဒီးဘၣ်, အိၣ်အယီၢ်မျိုးစုံ, ဒီးနလဲၤတုၤလီၤနတဲအါတၢ်ခါအံၤတကွၢ်ဘၣ် နခါဒ်သိးဆိနပျုၢ်နပျုၢ်ယၤဒီး, ဒီးနကကွၢ်ထဲမူခိၣ်ဒီးနကလီၤတဲာ်လၢပှၤဃီလိာ်ဒီး, အစံးတပံၤဘၣ်စံးလီၤတဲကမၤလံ တၢ်တခါယသ့ၣ်ညါအံၤတၢ်ကမၤလံ သရၣ်အဂၤလၢဒ်တဲတဘၣ်ယဲဒ်ယသ့ၣ်ညါ, နာ်က့လီၤမးတမ့ၢ်ယဲဒၣ်အဝဲသ့ၣ်ဆှၢဘျီဒီးနကွၢ်သၢ, ကွၢ်လံဒီးထံၣ် ကွၢ်လံဒီးထံၣ် ကွၢ်လၢန့ၣ်ဒီးထံၣ်, နလဲၤတထံၣ်အယီၢ်စိၤဘီလိတဂီၤန့ၣ်, လၢန့ၣ်ဒီးလုံးလုံးလံဒီးလုံးလုံး အိၣ်အယီၢ်မျိုးစုံ အိၣ်အဂၤလၢအကယၤတဖၣ်အကယၤန့ၣ်, တၢ်အံၤသ့ၣ်ညါလံ, တနၣ်ရံၣ်လီၤ ပလဲၤတနၣ်ရံၣ်, ဟဲက့ၤလၢဟံၣ်ဘျီန့ၣ်, ဟဲက့ၤလၢဟံၣ်ဘျီန့ၣ် တံၤသရၣ်တဲ အလါသရၣ်ဧၢ ဘါထုကဖၣ်ဒ်သိးဖံးဖိကီၢ်ဖိကဘၣ်ဆိၣ်ဂ့ၤ, အဂ့ၢ်ဒ်လဲၣ် ယသးခုဘၣ်လၢယဟးဆှၢသုလီၤ. အဘျီန့ၣ် ယသးဘါထုကဖၣ်လၢအဝဲသ့ၣ်ဟံၣ်ဖိဃီဖိ, ဘံၣ်လီၤမဲာ်နၤဧၢ, ကစၢ်ခရံာ်ဟါမၢ်, တထံၣ်လၢထူၣ်စုညါ တထံၣ်လၢသွံၣ်စီဆှံ တထံၣ်လၢကစၢ်ခရံာ် ထံၣ်ထဲယီၢ်စိၤဘီလိတဂီၤ, အန့ၣ်တမ့ၢ်ဝဲဒၣ်ပှၤဂၤဘၣ် မ့ၢ်ဒၣ်သရၣ်ဒိၣ်သမါထီသ့ၣ်တဖၣ်လၢအမၤတၢ်သးခုကစီၣ်ဒီတနံၤ တၢ်မူထီၣ်ဂဲၤထီၣ်မၤသးဟါခီလဲၤယီၢ်ဘၣ်လၢဟီၣ်ခိၣ်တနၣ်ရံၣ်လီၤ. တုၤမ့ၢ်ဘျီသရၣ် ပတုၤမ့ၢ်နဘါယွၤနယံာ်နၤလဲၣ် အဝဲတဂၤလၢတၢ်ကီလံ နမဲာ်ချံနကစၢ်ခရံာ်ဟါမၢ်တဟါမၢ်လၢာ်လံ. လီၤဘၣ်က့ၤဘံၣ်ဘၣ်တၢ်လၢတစီတဆှံဒ်တနံၤညါအံၤ နနီၢ်ခိလၢမ့ၢ်ယွၤအတၢ်လုၢ်အံၤ ဘၣ်ကစီကဆှံကစီဒီးဧါ. အဃိန့ၣ်တနံၤညါအံၤလၢသံလၢဂာ် လၢကျိၣ်လၢစ့ လၢတၢ်အိၣ်တၢ်ဆိး လၢတၢ်ရ့လိာ်ဘၣ်ထွဲန့ၣ် တနံၤညါအံၤ မၤစီမၤဆှံက့ၤခရံာ်အတၢ်အိၣ်ဖှိၣ်န့ၣ်တက့ၢ်. အဂ့ၢ်ဒ်လဲၣ်, ယွၤအိၣ်လၢတၢ်ထီၣ်ထီလီၤ. ဒီးကွၢ်လီၤပှၤလၢအဆီၣ်လီၤအသးလီၤ. ကစၢ်ယွၤမ့ၢ်တၢ်စီတၢ်ဆှံအဃိန့ၣ်, ပှၤလၢဘူၣ်ထီၣ်ဘါထီၣ်န့ၣ် ဘၣ်ဘူၣ်ထီၣ်လၢသးဒီးတၢ်မ့ၢ်တၢ်တီန့ၣ်လီၤ. အဃိန့ၣ် လၢဟါဒီးဆၢကတီၢ်နၣ်ရံၣ်န့ၣ် ပအိၣ်ဒီးကစၢ်ယွၤအကလုၢ်ကထါ, စီၤပီလူးသိၣ်လိဝဲဒၣ်စီၤတံၤမသ့း, လၢတနံၤအံၤပဝဲစူၢ်က့ၤနာ်က့ၤတၢ်လၢအိၣ်လၢခရံာ်တၢ်အိၣ်ဖှိၣ်ဖုဘၣ်ထွဲလိာ်သးဒ်ဒီပုၢ်ဝဲၢ်သ့ၣ်တဖၣ်အံၤန့ၣ်, တနံၤညါအံၤ တၢ်ယဲၢ်သဝါအံၤဒုး ပကဘၣ်ခီဖျိအီၤ, ပကဘၣ်ကဲထီၣ်ဒိးတဲာ်အဂ့ၤ လၢတၢ်အိၣ်သးသ့ၣ်တဖၣ်အံၤန့ၣ်လီၤ. အဃိန့ၣ် မ့မ့ၢ်နာ်က့ အကွဲးဝဲဒၣ် လၢနသးစၢ်ဆၢကတီၢ်ဘၣ်ဆၣ် တၢ်လၢပှၤကညီန့ၣ် အယွဲၢ်အိၣ်ဒၣ်သုံးယွဲၢ်လီၤ. ပထမအယွဲၢ် 1 တုၤ 25, 25 တုၤ 50 ဒုတိယအယွဲၢ်, တတိယအယွဲၢ်လၢအမ့ၢ် 50 တုၤ 75 ဘၣ်ဆၣ်ယနၢ်ပၢၢ်ဝဲဒၣ်တခါ, တၢ်လၢယွဲၢ်ဒၣ်ယွဲၢ်ဒၣ်န့ၣ် ပသံသ့လီၤ. ဘၣ်ဆၣ်တနံၤညါအံၤ ကစၢ်ယွၤပာ်ပှၤလၢဟီၣ်ခိၣ်အံၤဒ်မ့ၢ်ဝဲဒၣ် ပကမ့ၢ်ပှၤသ့ၣ်တဖၣ် လၢအိၣ်မူလၢအလၤကပီၤအဃိန့ၣ်, သးပှၢ်စ့ၢ်ကီး လၢတၢ်ဂ့ၢ်ယဲၢ်မံၤအံၤ, သးစၢ်စ့ၢ်ကီး လၢတၢ်ဂ့ၢ်ယဲၢ်မံၤလၢခရံာ်တၢ်အိၣ်ဖှိၣ်ပူၤကိး, ပကမ့ၢ်ပှၤသ့ၣ်တဖၣ် လၢမၤလိ ဒီးဟ့ၣ်ခီ လၢပှၤလၢဘၣ်ထွဲဒီးပှၤဒီးမူထွဲစ့ၢ်ကီးန့ၣ်, မ့ၢ်တၢ်ယဲမၤလိဝဲဒၣ်ကစၢ်အကလုၢ်ကထါန့ၣ်လီၤ. မ်ကစၢ်အကလုၢ်ကထါ ဒုးမူက့ၤပဝဲလၢအမ့ၢ် ပှၤလၢအမူသ့ၣ်တဖၣ်လၢနီၢ်ခိအံၤ, ကမူစ့ၢ်ကီးလၢနီၢ်သး လၢတၢ်မူထွဲကစၢ်အကလုၢ်ကထါလၢပနၢ်ဟူအီၤန့ၣ်တက့ၢ်. တၢ်ဘျုးဒိၣ်မးလီၤ. တဟါညါအံၤန့ၣ် ပစံးဘျုးက့ၤပသရၣ်ဒိၣ်ဒိၣ်နီၢ်မးလီၤ. ယနာ်လၢတဟါညါအံၤပသရၣ်အတၢ်သိၣ်လိ ပကတိၢ်န့ၢ်အီၤ ကကနနလီၤ. ဘၣ်မနုၤကသးန့ၣ် အလီၢ်နံၤဆဲလၢပာ် ပတုၤမ့ၢ်တန့ၢ်ဒံး ဒ်သိးပသရၣ်တဲဝဲယအိၣ်ဆိး ဘၣ်လိတၢ်မနုၤဒ်ဆိကမိၣ်ဒ်ကအိၣ်လၢပသးအိၣ်မး တမ့ၢ်လၢပဟံးန့ၢ်အီၤဘၣ်မးနီၤ ပအိၣ်လၢပသးအိၣ်လၢပကဘၣ်အိၣ်မူတၢ်အိၣ်မူ စီဆှံမးနီၤ တၢ်ဒ်န့ၣ်စ့ၢ် အဃိသတးတဟါညါအံၤ ယမၤလံာ်ဘၣ်တၢ်မၤလိ အါမး ဒီးမ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤယၤ ဒီးယအဲၣ်ဒိးတဲထွဲပသရၣ်ဒိၣ် အတၢ်ကစီၣ်ခံတခါလၢအမ့ၢ်တၢ်ဖံးတၢ်မၤ ဒီးဒ်သိးအဝဲတဲမုၢ်ကၢၢ်သရၣ်မတၤတဂၤလဲၣ် ယသးမနုၤန့ၣ် အဝဲလဲၤမၤတၢ်အဆၢကတီၢ်န့ၣ် အဝဲဒၣ် ဘၣ်လဲၤသိၣ်လိ ပှၤလၢဖဲန့ၣ်လၢကဘၣ် ဒုးကူထီၣ်လိသးလၢ boundary အံၤဒ်န့ၣ်စ့ၢ်နီၤ ယသ့ၣ်နီၣ်ထီၣ်က့ၤယတၢ်လဲၤခီဖျိ လၢယဖျိထီၣ် 2002 နံၣ်ပူၤန့ၣ် ယနုာ်လီၤဘၣ်လၢတၢ်သးခုကစီၣ်အပျီ အဝဲန့ၣ်တအိၣ်ယံၤဘၣ် အိၣ်လီၤတီအူအလီၢ်ခံလီၤ. မုၢ်လီၤနုာ်ဖဲန့ၣ်လီၤ သဝီစ့ၢ်ကီးမ့ၢ်တၢ်ဒ်န့ၣ်အသိးလီၤ. ယသ့ၣ်နီၣ် ယတၢ်သ့ၣ်နီၣ်ဆှၢက့ၤယၤမ့ၢ်နီၤ ပကဘၣ်ကဲထီၣ်ဒိဂ့ၤတဲာ်ဘၣ်လၢတၢ်ဖံးတၢ်မၤ ယလဲၤအိၣ်ဖဲန့ၣ် ဖိသၣ်အိၣ်တဂၤ အဝဲဒၣ်တကူ boundary တကးဆ့ကၤဘၣ် အဝဲကအိၣ်ဝဲဒၣ် 11 နံၣ် 12 နံၣ် တၢ် 11 နံၣ် 12 နံၣ်ဘၣ်နကွၢ် အက့ၢ်အဂီၤဆၢဖျါအံၤန့ၣ်နီၤ အဝဲအပိာ်ခွါဖိန့ၣ်နီၤ အဝဲဟဲထီၣ်ကၠိဒ်န့ၣ် ကိးနံၤဒဲးဟးဒ်န့ၣ် အမိၢ်အပၢ်တဲဝဲဟးဒ်န့ၣ်လီၤဒီး ပတဲအီၤ ဘၣ်မနုၤနတကူ boundary ဆ့ကၤ တဲဝဲဒၣ်အတၢ်သးဒီး ပလဲၤစိာ်န့ၢ်အဆ့ကၤတကးဘၣ် ပဘၣ်ဆီဆီဆီ ပဘၣ်တဲတဲ ဒီးယလဲၤအိၣ် 3 နံၣ်ဘၣ် အဝဲကၤထီၣ်က့ၤ ဆ့ကၤကူဒီး boundary အဝဲန့ၣ်မ့ၢ်စ့ၢ်ကီးတၢ်လီၢ်တခါလၢ ပဘၣ်လဲၤမၤအီၤမနုၤယါ ဒ်သိးသရၣ်တဲမုၢ်ကၢၢ်လီၤ. အဝဲသ့ၣ်လုၢ်ထံန့ၣ် လဲၤလုၢ်ထံလၢကွံတိာ်လိာ်တခါအပူၤ အပိာ်မုၣ်တဆၢန့ၣ် အဆ့ကၤဖးထီ ဒ်သိးသရၣ်တဲ အစိာ်ဒီးဝဲလၢအခိၣ်ဖိတဲ ပမ့ၢ်လဲၤဘီန့ၣ် တဲသရၣ်မုၣ်ဟဲတဂ့ၤနီၤ ပသးလုၢ်ထံနီၤ လဲၤဒီးဆ့ၣ်နီၤလၢကွံတိာ်လိာ်ဘျုး ဒီးမၤထီၣ်အဆ့ကၤလၢတၢ်ဖီခိၣ်ဒီးလုၢ်ဝဲဒၣ်ဒ်န့ၣ် ဒီးတၢ်အံၤတၢ်ကီလီၤ. အဝဲသ့ၣ်မ့ၢ်ပှၤအမံနီၢ်ကီၢ်လီၤ. အဝဲသ့ၣ်အိၣ်ဘူးဒီးတီအူလီၤဘၣ်ဆၣ် တဟဲတီအူနီတဘျီ မ့ၢ်ပှၤအမံ ပှၤတမှံၤမ့ၢ်လဲၤစ့ၢ်ကီး အဝဲသ့ၣ်န့ၣ်ဃ့ၢ်လီၤ. မ့ၢ်ပှၤတမှံၤမ့ၢ်လဲၤသိးအံၤ အဝဲဃ့ၢ်ပြ့ အိၣ်ခူသူၣ် ပတုၤလၢတၢ်သးခုကစီၣ်လဲၤနုာ်လီၤ ယလဲၤအိၣ် ပလဲၤအိၣ်အဆိကတၢၢ်မ့ၢ်နီၤ ယလဲၤအိၣ်အဆိကတၢၢ် ဒီးယမၤန့ၢ်ဘၣ်တၢ်မၤလိအါမး လၢပကဘၣ်ကဲထီၣ်ဒိဂ့ၤတဲာ်ဘၣ်လၢအဝဲသ့ၣ်အဂီၢ် ဒီးသရၣ်အတၢ်စံၣ်တဲၤတဲလီၤတဟါညါအံၤ မ့ၢ်တၢ်သ့ၣ်နီၣ်လၢအဆှၢက့ၤယၤ လၢယအိၣ်ဘၣ်စ့ၢ်ကီးတၢ်လီၢ်ဒ်န့ၣ်အသိး လၢကစၢ်ယွၤဆှၢယၤလၢတၢ်လီၢ်ဒ်န့ၣ်မ့ၢ်နီၤ အဃိသတးန့ၣ် တဟါညါအံၤ ပသရၣ်အတၢ်ကစီၣ်လုၢ်ဒိၣ်ပှ့ၤဒိၣ် လၢဃီသွါယဲၢ်သွါအံၤန့ၣ် ယနာ်လၢ ပကမူလၢပပူၤကိးဒံကိးနီၢ်ဂၤဒဲးလၢပတၢ်မူတၢ်လဲၤဆူညါ ဒီးကမ့ၢ်တၢ်လၢ အကမၤဒိၣ်ထီၣ်ထီထီၣ်က့ၤပှၤ ဒီးကဟ့ၣ်ဒုးပလီၢ်က့ၤပှၤ လၢပတၢ်အိၣ်မူတၢ်လဲၤဆူညါန့ၣ်လီၤ. ပစံးဘျုးက့ၤပသရၣ်ဒိၣ်ဒိၣ်နီၢ်မး လၢကစၢ်ယွၤကဆိၣ်ဂ့ၤဆိၣ်ဝါအီၤ ကဟ့ၣ်အီၤတၢ်ဂံၢ်တၢ်ဘါ ဒီးကစၢ်ယွၤကဒုးမူဒံးအီၤလၢကစၢ်အတၢ်ဖံးတၢ်မၤ ကမၤဘၣ်ဒံးယွၤတၢ်သးခုကစီၣ်အတၢ်မၤ အါန့ၢ်ဒိၣ်န့ၢ်အလီၢ် ကစၢ်ယွၤကသူအီၤ လီၤလိၢ်လီၤလးန့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤပသရၣ်ဒိၣ်န့ၣ်လီၤ. ဒီးပဆၢဂ့ၤဘၣ်စ့ၢ်ကီးဒီးဟံၣ်ဖိဃီဖိပသရၣ်မုၣ် ဒီးဖိမုၣ်ဖိခွါ ဒီးဟံၣ်ဖိဃီဖိခဲလၢာ် ပဆၢဂ့ၤဘၣ်အီၤလၢ ကအိၣ်ဆူၣ်အိၣ်ချ့ ပှဲၤဒီးတၢ်ဂံၢ်တၢ်ဘါန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်လီၤ. ဒီးတဟါညါအံၤန့ၣ် ပစံးဘျုးဆိဘၣ်စ့ၢ်ကီး ပသရၣ်မုၣ်စၢ်လါမုၣ်လၢအဝဲကဘါထုကဖၣ်န့ၢ်ပှၤတၢ်လၢခံကတၢၢ်န့ၣ်လီၤ. ဒီးတၢ်အဆိကတၢၢ် ပစံးဘျုးကစၢ်ယွၤ အိၣ်ဒီးပတၢ်ဘူၣ်တၢ်ဘါလဲၤအသးဂ့ၤဂ့ၤဘၣ်ဘၣ်, စံးဘျုးဘၣ်က့ၤပှၤလၢအမၤသကိးတၢ်သ့ၣ်တဖၣ် ကိးဂၤဒဲး ပဖိမုၣ်လၢအဒ့တၢ်, ပသရၣ်လၢအဖီၣ်န့ၢ်ပှၤစဲးဖီကဟၣ်, ပဖိမုၣ်လၢအဒိကနၣ်ပှၤတၢ်ဂီၤ, ဒီးယွၤအပှၤဂီၢ်မုၢ်ကိးဂၤဒဲးလၢတဟါညါအံၤလၢသုအဲၣ်ဘၣ်ကစၢ်ယွၤအဃိ, သုဟဲသုဘူးသးလၢကစၢ်ခီၣ်ထံးမဲာ်ညါအဃိဒီး, ယနာ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤထူးတီၤသ့ၣ်တဖၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး မ့ၢ်တၢ်ဆၢဂ့ၤစ့ၢ်ကီးန့ၣ်လီၤ. ခဲအံၤပကလဲၤဆူတၢ်ထုကဖၣ် ဒ်ပသးမုၣ်စီဆှံထီၣ်ဘၣ်ပသရၣ်မုၣ်အသိးဒီး အဝဲကဘါထုကဖၣ်ဝဲန့ၣ်လီၤ. ပကသးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤဒီးပသရၣ်မုၣ်စၢ်လါမုၣ်ကဘါထုကဖၣ်, ဒီးပကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဒီးပသရၣ်ဒိၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် တဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယမဲာ်ညါ မၤဖျိးကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယနိၣ် ဒ်သိးကပူၤ တၢ်လၢပစိၤ လၢမိၢ်လၢတၢ် မ့ၢ်တၢ်မ့ၢ်လီၤ တၢ်ထုကဖၣ်အဆၢကတီၢ်. ပကဘါထုကဖၣ်သကိး. လၢအဝဲပှဲၤဝဲဒီးတၢ်အဲၣ်တၢ်ဘျုးတၢ်ဆိၣ်ဂ့ၤ ကစၢ်ပပၢ်စီဆှံယွၤဧၢ, မ်နမံၤကဘၣ်တၢ်စံးထီၣ်ပတြၢၤအီၤဒီးမၤလၤကပီၤအစိၤစိၤဃၣ်န့ၣ်တက့ၢ်. ပစံးဘျုးက့ၤကစၢ်သးဘိယွၤအဘျုးဖှိၣ်ဒိၣ်မးလီၤ. ကစၢ်ကတဲာ်ကတီၤန့ၢ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, လၢပကဟဲဆူတၢ်လုၢ်လီၢ်စီဆှံလီၢ်, လၢပကပာ်ဖှိၣ်ဒီးသကိးဘၣ်ပသးလၢတၢ်လီၢ်အါပူၤအါတီၤ, ခီဖျိပဆၢဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, ဒီးပမၤလိဘၣ်ကစၢ်ယွၤအကလုၢ်ကထါ လၢမုၢ်ဟါနၣ်ရံၣ်အံၤစ့ၢ်ကီးန့ၣ် ပနာ်လၢကကဲထီၣ်ဆှဲးတၢ်မၤလိလၢပဂီၢ်, ကကဲထီၣ်ဆှဲးတၢ်ဂံၢ်တၢ်ဘါလၢပဂီၢ်, လၢပကသ့မၤလိအါထီၣ်ကစၢ်ယွၤအကလုၢ်ကထါ, ဒီးတိၢ်နီၣ်ဖံးဃာ်အီၤ, ဒီးတဘျီဃီန့ၣ်န့ၣ်ဒီး ပကမ့ၢ်ကစၢ်ဖိမုၣ်ဖိခွါတဖၣ်လၢ ဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သး, ဒီးမၤယွၤအတၢ်ဖံးတၢ်မၤအိၣ်ဒီးတၢ်ဟ့ၣ်လီၤသးပာ်စီဆှံသးနီၢ်နီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တဟါအံၤ ပနၢ်ဟူဘၣ်သရၣ်စီၤပီလူးအနီၢ်ကစၢ်ဒၣ်ဝဲ သိၣ်လိဝဲဒၣ် တၢ်အိၣ်ဖှိၣ်သရၣ်သးစၢ်စီၤတံၤမသ့းလီၤ. ဘၣ်ဆၣ်သနာ်က့ဒီးပဝဲလၢအမ့ၢ်သးပှၢ်သးစၢ်ကိးဂၤဒဲး ပကြၢးမၤလိန့ၢ်တၢ်လီၤ. အဂ့ၢ်ဒ်အံၤ, တၢ်အိၣ်ဖှိၣ် ပကိးလၢခရံာ်တၢ်အိၣ်ဖှိၣ် မ့ၢ်တၢ်စီတၢ်ဆှံ, မ့ၢ်ဝဲဒၣ် တၢ်စီတၢ်ဆှံအလီၢ်. အဃိန့ၣ်န့ၣ်ဒီး ပနာ်သပှၢ်ကတၢၢ်ဆၢဂ့ၤလၢ မုၢ်မဆါတနံၤအံၤ တၢ်စီတၢ်ဆှံန့ၣ် ဆံးလီၤစှၤလီၤဝဲဒိၣ်မးလၢတၢ်အိၣ်ဖှိၣ်ကိးဖုဒဲး လၢကီၢ်ကိးဘ့ၣ်ဒဲးန့ၣ်လီၤ. အဃိန့ၣ်န့ၣ်ဒီး မုၢ်မဆါတနံၤအံၤ ပလိၣ်ဘၣ်တၢ်စီတၢ်ဆှံ, အဃိဒီးပဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ လၢပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပကမ့ၢ်ပှၤလၢထံၣ်လီၤက့ၤတၢ်ဂံၢ်စၢ်ဘါစၢ်, ပီၢ်ယၢ်လီၤက့ၤသး, ဟဲက့ၤက့ၤသကိးဆူကစၢ်အခီၣ်ထံးမဲာ်ညါ, လၢတၢ်ရ့ဒီးယွၤ ပာ်ဒိၣ်က့ၤယွၤ, သန့ၤသးလၢကစၢ်သးဘိယွၤန့ၣ်တက့ၢ်. ဒ်စီၤပီလူးစံးဝဲဒၣ်လီၤ. ဆၢမၤတၢ်ဂ့ၤလၢအိၣ်ဒီးပှၤ ပတမၤဘၣ်ဘၣ်, မ့မ့ၢ်တၢ်အၢလၢပတဆၢမၤန့ၣ် ပမၤဘၣ်အီၤခဲအံၤခဲအံၤန့ၣ်လီၤ. အဃိဒီးပနာ်သပှၢ်ကတၢၢ်ဆၢဂ့ၤလၢ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်ဒီး ပနာ်သပှၢ်ကတၢၢ်ဆၢဂ့ၤလၢ တၢ်ဂံၢ်စၢ်ဘါစၢ် လၢအအိၣ်ဒီးပှၤကိးဂၤဒဲးကိးမံၤဒဲးန့ၣ်န့ၣ်ဒီး ကစၢ်သးဘိယွၤ ကတဲာ်ကတီၤက့ၤကျဲအဂ့ၤကတၢၢ်, ဒီးတဘျီဃီန့ၣ်န့ၣ်ဒီး ကစၢ်ယွၤအကလုၢ်ကထါစံးဝဲဒၣ် တၢ်ပီၢ်ယၢ်လီၤက့ၤသးန့ၣ် ကစၢ်ယွၤတမၤတရီတပါဘၣ်အဃိဒီး မုၢ်မဆါတနံၤအံၤ ပလိၣ်ဘၣ်စ့ၢ်ကီး ကစၢ်အဖိမုၣ်ဖိခွါသ့ၣ်တဖၣ်လၢကမ့ၢ်ပှၤသ့ၣ်တဖၣ်လၢသ့ၣ်နီၣ်ပှၤယွၤလီၤက့ၤအသး, ဃၣ်လိၤက့ၤအတၢ်အိၣ်မူ, ခီဖျိလၢဂံၢ်စၢ်ဘါစၢ်လၢကျဲအါဘိအဃိန့ၣ်တက့ၢ်. အဂ့ၢ်ဒ်အံၤ, ကစၢ်သးဘိယွၤအကလုၢ်ကထါ လၢဘၣ်တၢ်သိၣ်လိပှၤလၢတဟါညါအံၤ, ခီဖျိပသရၣ်ဒိၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, တၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါတဘျီဘၣ်တဘျီန့ၣ်ဒီး အဝဲကဘၣ်မ့ၢ်ပှၤလၢပာ်စီဆှံအသးလီၤ. ဒီးပနာ်လၢပှၤလၢအနၢ်ဟူတၢ်ကိးဂၤဒဲးစ့ၢ်ကီးန့ၣ်ဒီး တူၢ်လိာ်ဝဲကသ့, တူၢ်လိာ်ဝဲကန့ၢ်, ဒီးတဘျီဃီန့ၣ် ပကသ့မၤလိအါထီၣ် ကစၢ်ယွၤအကလုၢ်ကထါလၢပကမၤန့ၢ်သးအတၢ်ဂံၢ်တၢ်ဘါ, ဒီးတဘျီဃီပကသ့မ့ၢ်ပှၤသ့ၣ်တဖၣ်လၢ ရ့ဒီးကစၢ်သးဘိယွၤ ခီဖျိလၢတၢ်ဖးယွၤအကလုၢ်ကထါအါထီၣ်, ဒီးတၢ်သန့ၤသးလၢကစၢ်သးဘိယွၤတက့ၢ်. အဂ့ၢ်ဒ်အံၤ, မုၢ်မဆါတနံၤအံၤ တၢ်လဲၤခီဖျိသ့ၣ်တဖၣ် ပထံၣ်ဘၣ်ဝဲဒၣ်အါမံၤအါမျိုးအါကလုာ်စ့ၢ်ကီးန့ၣ်လီၤ. ပလဲၤခီဖျိအီၤလၢပဂံၢ်ပဘါတသ့ဘၣ်. ပလဲၤခီဖျိကွၢ်ဆၢၣ်မဲာ်အီၤလၢ ပတၢ်ကူၣ်တၢ်ဆးတသ့စ့ၢ်ကီးဘၣ်. မ့တမ့ၢ်လၢပလဲၤတၢ်လၢကစၢ်ယွၤအဂံၢ်ဘါ သန့ၤသးလၢကစၢ်သးဘိယွၤန့ၣ်ဒီး မုၢ်မဆါတနံၤလၢတၢ်အိၣ်ဖှိၣ်တဖုဘၣ်တဖုအပူၤန့ၣ်ဒီး တၢ်ကွၢ်ဆၢၣ်မဲာ်သ့ၣ်တဖၣ်, တၢ်လ့ပစီသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ထီဘိပဘါထုကဖၣ်စ့ၢ်ကီး လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်သးဘိယွၤန့ၣ်ဒီး မ့ၢ်ပှၤသ့ၣ်တဖၣ်လၢ အယီၢ်ကဒါက့ၤဘီ ခီဖျိလၢတၢ်ဆီဟံၣ်ဆီဃီတဘၣ်လီၢ်ဘၣ်စးဘၣ်အဃိဒီး အိၣ်မံသူၣ်မုာ်သးဒၣ်ဝဲလၢတၢ်အိၣ်ဖှိၣ်အချၢဒ်န့ၣ်လီၤ. တသ့ၣ်ညါလၢကသ့ၣ်နီၣ်ပှၤယွၤလီၤက့ၤအသးဘၣ်, ဒီးအိၣ်မံသူၣ်မံသးဒ်န့ၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒ်န့ၣ်အသိးတၢ်အိၣ်ဖှိၣ်ဖိလံၤပျဲၢ်ဘီၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်တနီၤနီၤန့ၣ်န့ၣ် မ့ၢ်ပှၤတဖၣ်လၢ အီတၢ်အီတၢ်, ဒီးတဘျီဃီန့ၣ် သူဝဲဒၣ်ကသံၣ်ဖီၣ်ကသီဖီၣ်သ့ၣ်တဖၣ်, အိၣ်ဒီးတၢ်တၤကျိၣ်တၤစ့သ့ၣ်တဖၣ်, ဘါထုကဖၣ်သပှၢ်ပှၢ်လၢအဂဲၤဆၢဂ့ၤဆၢဝါအီၤလီၤ. ပၢၤဃာ်အီၤတက့ၢ်. ကစၢ်သးဘိယွၤဧၢ, ပနာ်သပှၢ်ကတၢၢ်စ့ၢ်ကီးလၢပမ့ၢ်ပှၤလၢအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်သးဘိယွၤန့ၣ်ဒီး ပလိၣ်ဘၣ်တၢ်အုၣ်က့ၤခီၣ်က့ၤ, ပလိၣ်ဘၣ်တၢ်ပျၢ်တၢ်ကမၣ်, ပလိၣ်ဘၣ်စ့ၢ်ကီး တၢ်မူအထူအယိာ်န့ၣ်လီၤ. အဃိဒီးဒ်သိးပကဒိးန့ၢ်ဘၣ်သးတၢ်အုၣ်က့ၤခီၣ်က့ၤတၢ်မူအထူအယိာ်အဂီၢ်န့ၣ်ဒီး ပကမ့ၢ်ပှၤလၢကျဲးစၢးအိၣ်မူတၢ်ဘၣ်ယွၤအသး, ဒီးတဘျီဃီပကမ့ၢ်ပှၤတဖၣ်လၢလဲၤလၢကစၢ်ယွၤအဂံၢ်ဘါ, သန့ၤသးလၢကစၢ်သးဘိယွၤဒီးမုၢ်လၢ်လၢကစၢ်သးဘိယွၤန့ၣ်တက့ၢ်. တဟါအံၤတၢ်လၢပမၤလိန့ၢ်အီၤ တၢ်ကတိၤယဲၢ်ထံၣ်အံၤန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢမူထွဲမၤထွဲ တိၢ်န့ၢ်ဖံးဃာ်အီၤ, ဒီးတဘျီဃီန့ၣ် ပကမ့ၢ်ပှၤသ့ၣ်တဖၣ်လၢ ဟံးဃာ်တၢ်စီတၢ်ဆှံဒီးလဲၤဒ်တၢ်ဘၣ်ကစၢ်သးဘိယွၤအသးကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ပစံးဘျုးက့ၤနမံၤနဖှိၣ်ဒိၣ်မးလၢနဆိၣ်ဂ့ၤက့ၤ ပဝဲကစၢ်အဖိမုၣ်ခွါတၢ်အိၣ်ဖှိၣ်ဖိတဖုအံၤန့ၣ်လီၤ. ကစၢ်ဧၢ, နဆိၣ်ဂ့ၤတ့ၢ်လံအဝဲသ့ၣ်တဖၣ်တဂၤလၢအတၢ်ဖံးတၢ်မၤဒၣ်ဝဲစ့ၢ်န့ၣ်ဒီး လၢတၢ်အိၣ်ဖှိၣ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး မ့ၢ်ပှၤလၢဟ့ၣ်လီၤတ့ၢ်လံအသး, ဒီးမ့ၢ်ပှၤသ့ၣ်တဖၣ်လၢမၤလၤကပီၤတ့ၢ်လံကစၢ်သးဘိယွၤအသိး, ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကသူအီၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးပနာ်သပှၢ်ကတၢၢ်စ့ၢ်ကီးလၢအိၣ်ဒီးတၢ်ရဲၣ်တၢ်ကျဲၤဒီနွံညါ, ဒီးပသ့ၣ်ညါလၢပသရၣ်ဒိၣ်နီၢ်ကစၢ်ဒၣ်ဝဲ အိၣ်ဒီးတၢ်ရဲၣ်တၢ်ကျဲၤလၢ 700 သီ အိၣ်စ့ၢ်ကီးဒီးတၢ်သိၣ်လိ ကရူၢ်ဖိသ့ၣ်တဖၣ်လၢလံာ်စီဆှံ လၢညါမိၢ်အဟံၣ်, ဒီးဒ်န့ၣ်အသိးမုၢ်ခံနံၤဟါခီစ့ၢ်ကီးန့ၣ်န့ၣ် တၢ်သိၣ်လိ မိၢ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်လၢ အညါကနဲထူမိၢ်အဟံၣ်, ဒီးမုၢ်ခံနံၤဟါခီန့ၣ်အိၣ်စ့ၢ်ကီးဒီး ပသရၣ်ဟ့ၣ်သါအတၢ်သိၣ်လိဖိလံၤသ့ၣ်တဖၣ်လၢ ကစၢ်ယွၤအကလုၢ်ကထါလံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်, မုၢ်သၢနံၤဟါခီအိၣ်စ့ၢ်ကီးဒီးနွံဖးဖီတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးတဟါညါအံၤဒ်အမ့ၢ်ဝဲဒၣ်မုၢ်လွံၢ်နံၤဟါခီ ပအိၣ်စ့ၢ်ကီးဒီးတၢ်မၤလိသကိးကစၢ်ယွၤအကလုၢ်ကထါ လံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်အသိး, မုၢ်ယဲၢ်နံၤအိၣ်စ့ၢ်ကီးဒီးတၢ်ကၠီသကိးတၢ်သူၣ်ဝံၣ်သးဆၢ ပိာ်မုၣ်ကရၢမ့ၢ်ဂ့ၤ, သးစၢ်မ့ၢ်ဂ့ၤ, ဒီးဒ်န့ၣ်အသိးမုၢ်ဃုနံၤဟါခီအိၣ်စ့ၢ်ကီးဒီးပိာ်မုၣ်ကရၢတၢ်ဘူၣ်တၢ်ဘါ, ဒီးတၢ်မၤလိကစၢ်ယွၤအကလုၢ်ကထါ တချုးဖဲလၢ ပိာ်မုၣ်ကရၢတၢ်ဘါထီၣ်န့ၣ်န့ၣ်ဒီး အိၣ်စ့ၢ်ကီးဒီးတၢ်သိၣ်လိ ကစၢ်ယွၤအကလုၢ်ကထါခီဖျိပသရၣ်မုၣ်မူၡ့အါစ့ၢ်ကီးန့ၣ်လီၤ. ဒီးအိၣ်ဘှံးနံၤဂီၤခီအိၣ်စ့ၢ်ကီးဒီးတၢ်အုၣ်သးအတၢ်ရဲၣ်တၢ်ကျဲၤ, မုၢ်ဆါခီအိၣ်စ့ၢ်ကီးဒီးတၢ်စံၣ်တဲၤတဲလီၤဖးဒိၣ်ခီဖျိလၢ သရၣ်သမါသ့ၣ်တဖၣ်, တုၤလၢဟါခီ ဝဲၤကျိၤသးစၢ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒၣ်လဲာ်အိၣ်စ့ၢ်ကီးဒီး တၢ်သးစၢ်တၢ်ရ့လိာ်သကိးသးဒီးတၢ်ဘူၣ်သကိးဘါသကိးယွၤအသိးန့ၣ်ဒီး လီၤလီၤဆီဆီဒၣ်တၢ်တနွံညါအံၤစ့ၢ်ကီးန့ၣ် ပအိၣ်ဒီးတၢ်ရဲၣ်တၢ်ကျဲၤ လၢခဲမုၢ်ဆ့ၣ်အိၣ်စ့ၢ်ကီးဒီးတၢ် တၢ်ဒုၣ်တၢ်အီၣ် ဘါထုကဖၣ်တၢ်ရဲၣ်တၢ်ကျဲၤ ဒီနံၣ်ညါအဃိဒီး ပနာ်လၢကစၢ်ဖိမုၣ်ဖိခွါဖိလံၤတဖၣ်လၢအိၣ်ကတဲာ်ကတီၤတ့ၢ်လံအသး လၢတၢ်ရ့ဒီးယွၤ လၢတၢ်သုးဘူးသးလၢကစၢ်အခီၣ်ထံးမဲာ်ညါ လၢတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါ ခီဖျိယွၤအကလုၢ်ကထါ စးထီၣ်လၢဂီၤထၢၣ်သၢဂီၤတၢ်ဘူၣ်တၢ်ဘါ ဒီးတုၤလၢမုၢ်ထူၣ် ဒီးတုၤလၢဟါဆၢကတီၢ် တၢ်ရဲၣ်တၢ်ကျဲၤဒီနံၣ်ညါန့ၣ်န့ၣ်ဒီး ပဝဲလၢအမ့ၢ်ပှၤလၢသုးဘူးသးလၢကစၢ်အခီၣ်ထံးမဲာ်ညါ လၢဟံးန့ၢ်သကိးသးအတၢ်ဂံၢ်တၢ်ဘါတဖၣ်မ့ၢ်ဂ့ၤ, ဒီးခိၣ်နၢ်သရၣ်သမါလၢကဟ့ၣ်တၢ်ကစီၣ် ကသိၣ်လိထူကလုၢ်ယွၤကထါ တၢ်သိၣ်လိစးထီၣ်လၢဂီၤတုၤလၢဟါတကတီၢ်ဘၣ်တကတီၢ်မ့ၢ်ဂ့ၤ, တၢ်အုၣ်သးသ့ၣ်တဖၣ် ဒ်ပသရၣ်ဒိၣ်အနီၢ်ကစၢ်ဒၣ်ဝဲအိၣ်ဒီးတၢ်သုးတၢ်ကျဲၤ လၢတၢ်ဒုၣ်တၢ်အီၣ် ဒီနံၣ်ညါအတၢ်ရဲၣ်တၢ်ကျဲၤစ့ၢ်ကီးန့ၣ်ဒီး ကစၢ်ကအိၣ်ဒီးပှၤဆိၣ်ဂ့ၤက့ၤပှၤ, ဒီးဒီနံၣ်ညါပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ လၢပကဆူၣ်ထီၣ်အါထီၣ်လၢတၢ်အဲၣ်ကစၢ်ပျံၤကစၢ် မၤလၤမၤကပီၤကစၢ်သးဘိယွၤ ဒီးပကဒိးန့ၢ်ဘၣ်သးအဂံၢ်ဘါကသ့န့ၣ် ဆိၣ်ဂ့ၤဒီး ဆိၣ်ဂ့ၤပှၤဒီးအိၣ်ဒီးပှၤလၢ ပတၢ်ရဲၣ်တၢ်ကျဲၤန့ၣ်တက့ၢ်. ဒ်န့ၣ်အသိးတနွံညါအံၤအိၣ်စ့ၢ်ကီးဒီး ပကီၢ်ဆီထံးလံာ်စီဆှံကၠိဖိလီၢ်လံၤသ့ၣ်တဖၣ် လၢကဘၣ်ဟံးန့ၢ်တၢ်ရဲၣ်တၢ်ကျဲၤအသိး ပတၢ်ရဲၣ်တၢ်ကျဲၤစးထီၣ်လၢဂီၤတၢ်ဘူၣ်တၢ်ဘါ တၢ်အုၣ်သး ဒီးမုၢ်ထူၣ်တၢ်စံၣ်တဲၤတဲလီၤ ဒီးတုၤလၢဟါဝဲၤကျိၤသးစၢ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒၣ်လဲာ် ကစၢ်ကအိၣ်ဒီးပှၤဆိၣ်ဂ့ၤက့ၤပှၤ ဒီးတၢ်ရဲၣ်တၢ်ကျဲၤဒီနံၣ်ညါကလဲၤအသးလၢအဂ့ၢ်အဂီၢ်ဘၣ်ဘျီးဘၣ်ဒါဘၣ်လီၢ်ဘၣ်စးကသ့ဝဲအဂီၢ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပသရၣ်ဒိၣ်နီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤ ဖဲအိၣ်ဘှံးနံၤဟါခီ ဝဲၤကျိၤသးစၢ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဝံၤန့ၣ်န့ၣ်ဒီးအိၣ်စ့ၢ်ကီးဒီး တၢ်အိၣ်ဖှိၣ်ခိၣ်နၢ်ပၢ်သ့ၣ်တဖၣ် တၢ်မၤလိထူကလုၢ်ယွၤကထါစ့ၢ်ကီးန့ၣ်လီၤ. ပသရၣ်ကျိၣ်ဝါနီၢ်ကစၢ်ဒၣ်ဝဲ ကတဲာ်ကတီၤစ့ၢ်ကီးအသးလၢအိၣ်ဒီးတၢ်သုးတၢ်ကျဲၤ တနွံဘၣ်တနွံအသိး ကစၢ်ကအိၣ်ဒီးအဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါလၢတၢ်မၢလီၢ်ခံတီၤန့ၣ်ဒီး ပသ့ၣ်ညါလၢကစၢ်သးဘိယွၤဧၢ, နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး အ့ယွၤလ့တၢ်မၢလီၤ ပသရၣ်ဒိၣ်ကျိၣ်ဝါဒီးသရၣ်မုၣ်ဆူၣ်ဆူၣ်သ့သ့ၣ်တဖၣ် အဝဲသ့ၣ်တဖၣ်စ့ၢ်ကီးန့ၣ်န့ၣ် ဟဲက့ၤအိၣ်လၢတၢ်အိၣ်ဖှိၣ်မိၢ်ပှၢ် လၢတၢ်မၤသကိးတၢ်န့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ဒ်ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်အသိး တၢ်လၢမၤဝဲသ့လၢတၢ်အိၣ်ဖှိၣ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်န့ၣ်ဒီး ဘၣ်တၢ်ဃုထၢအီၤလၢ ကမၤသကိးတၢ်အသိးန့ၣ်ဒီး ကစၢ်ဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. သရၣ်မုၣ်ဆူၣ်သ့နီၢ်ကစၢ်ဒၣ်ဝဲအိၣ်ဒီးဟုၣ်ဒီးသးလီၤ. တုၤလၢမုၢ်လါဘၣ်ဒၣ်လဲာ် ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဒီးကဆံးစၢ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်ပှဲၤဒီးအိၣ်ဆူၣ်အိၣ်ချ့, တၢ်အိၣ်ဆူၣ်အိၣ်ချ့ကသ့ဝဲအဂီၢ်န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးလီၤ ပသ့ၣ်ညါစ့ၢ်ကီးလၢ တၢ်မၢလီၤလၢအမ့ၢ်ဝဲဒၣ်ကညီၢ်တ့တၢ်မၢလီၤစ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါက့ၤ ပသရၣ်မုၣ်လါပှဲၤ လၢတၢ်ဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်ဒီး မ့ၢ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအသးဒီးကျဲးစၢးတ့ၢ်လံတၢ်အဂ့ၤကတၢၢ်အသိး ကစၢ်ယွၤကွၢ်က့ၤအီၤ ဆိၣ်ဂ့ၤဆိၣ်ဝါဃုာ်ဒီးအဝၤသးဘိဃုာ်ဒီးဖိမုၣ်ဖိခွါလၢ ကစၢ်ယွၤဆိၣ်ဂ့ၤဒီးဟ့ၣ်န့ၢ်သါကိးဂၤဒဲးစ့ၢ်ကီး ကမၤသကိးတၢ် ဒ်တၢ်သ့တၢ်လၢ်လၢအိၣ်ဒီးအီၤ ဟ့ၣ်လီၤတ့ၢ်လံအသးအသိးန့ၣ်ဒီး ကမ့ၢ်ပှၤလၢတီဒီးအတၢ်ဖံးတၢ်မၤ တီဒီးအတၢ်မၢလီၤတုၤလၢတၢ်လၢတၢ်ပှဲၤတစုကသ့ဝဲအဂီၢ်န့ၣ်ဒီး ဆိၣ်ဂ့ၤက့ၤအီၤတက့ၢ်. ပသ့ၣ်ညါလၢတၢ်မၢလီၤခံတီၤအံၤစ့ၢ်ကီးန့ၣ် ပသ့ၣ်ညါလၢ အ့ယွၤလ့တၢ်မၢလီၤဒ်န့ၣ်န့ၣ်ဒီး ဘၣ်သုးလီၢ်သုးကျဲ အဃိန့ၣ်န့ၣ်ဒီး ခဲအံၤဒ်န့ၣ် အိၣ်တၢ်ဆိးတၢ်ဒ်လဲၣ်ဒ်ပနၢ်တပၢၢ်ခဲလၢာ်ဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဒီးပတၢ်မၢလီၤခံတီၤအံၤ တၢ်လဲၤခီဖျိမ့ၢ်ကီမ့ၢ်ခဲ ဘၣ်ဆၣ်သနာ်က့န့ၣ်ဒီး ခီဖျိလၢထံကီၢ်တၢ်ဟူးတၢ်ဂဲၤဘၣ်ဆၣ် ပနာ်သပှၢ်ကတၢၢ်စ့ၢ်ကီးလၢတၢ်မူထီၣ်ဂဲၤထီၣ်အိၣ်လၢကစၢ်ယွၤအစုပူၤလီၤ. အဃိဒီးခိၣ်နၢ်သရၣ်သမါလၢဟ့ၣ်လီၤတ့ၢ်လံအသးဒ်အမ့ၢ်ဝဲဒၣ်ပသရၣ်မုၣ်သရၣ်သ့ၣ်တဖၣ်စ့ၢ်ကီး ကစၢ်ယွၤကဒုးကူၣ်ဘၣ်ဖးသ့စ့ၢ်ကီးအဝဲသ့ၣ်တဖၣ် ဒီးကမ့ၢ်ခိၣ်နၢ်တဖၣ်လၢပာ်စီဆှံအသးဟ့ၣ်လီၤအသး မၤလၤမၤကပီၤကစၢ်သးဘိယွၤ ဒီးတၢ်မူထီၣ်ဂဲၤထီၣ်စ့ၢ်ကီးကမၤအသးမုၢ်တနံၤ တၢ်မၢလီၤခံတီၤအံၤန့ၣ်ကမ့ၢ်က့ၤ တၢ်အိၣ်ဖှိၣ်လၢတၢ်ဆိၣ်ဂ့ၤဆိၣ်ဝါအဃိဒီးကကဲထီၣ်က့ၤတၢ်အိၣ်ဖှိၣ်ဖးဒိၣ် လၢတၢ်သးခုကစီၣ်တၢ်ဖံးတၢ်မၤအပျီပူၤကသ့ဝဲအီၤန့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပသ့ၣ်နီၣ်လီၤဆီဒၣ်တၢ်ဒ်ပပုၢ်ဒ့မုၣ်သရၣ်မုၣ်ၡ့အနီၢ်ကစၢ်ဒၣ်ဝဲ ကစၢ်ယွၤသူအီၤ ကစၢ်ယွၤဆိၣ်ဂ့ၤအီၤ ဒီးကစၢ်သးဘိယွၤ ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါအဃိဒီးခဲအံၤအဝဲအိၣ်ဒီးဟုၣ်ဒီးသး အဃိဒီးကစၢ်ကွၢ်က့ၤအီၤဆိၣ်ဂ့ၤဆိၣ်ဝါအီၤ ဖိလၢအိၣ်လၢဒၢလီၢ်ပူၤစ့ၢ်ကီး ကပှဲၤဒီးက့ၢ်ဂီၤလၢပှဲၤအိၣ်ဆူၣ်အိၣ်ချ့ ဒီးမိၢ်မ့ၢ်ဂ့ၤ ဖိမ့ၢ်ဂ့ၤ ကအိၣ်ဆူၣ်အိၣ်ချ့ တုၤလၢမုၢ်လါဘၣ်ဒၣ်လဲာ်လၢကဘၣ်ဆံးစၢ်ထီၣ်ဝဲဒၣ်လဲာ်န့ၣ်ဒီး ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ် ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ပစံးဘျုးက့ၤနဘျုးနဖှိၣ်ဒိၣ်မးလၢနကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢ ပတၢ်အိၣ်ဖှိၣ်တဖုအံၤအဂီၢ်န့ၣ်လီၤ. ပအိၣ်စ့ၢ်ကီးဒီးတၢ်အိၣ်ဖှိၣ်ခိၣ်နၢ်တဖၣ် တနီၤန့ၣ်န့ၣ် 60 ဘျဲၣ် 70 လံအဃိဒီး လၢမှံတံၢ်ပှၢ်တီၤအဆၢကတီၢ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဆံးလီၤစှၤလီၤစ့ၢ်ကီးလီၤ. အိၣ်စ့ၢ်ကီးဒီးနီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤလီၤ. အဂ့ၢ်ဒ်အံၤ ပထံၣ်ဘၣ်လၢ ပတံထူၣ်အဖိပၢ်နီၢ်ကစၢ်ဒၣ်ဝဲ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီး ဘၣ်အိၣ်ဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤသ့ၣ်တဖၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤ ကတဲာ်ကတီၤက့ၤသ့ၣ်ဂံၢ်ဝၣ်စဲ ကသံၣ်ဖီၣ်ကသီဖီၣ်လၢဆိးကါဝဲတဖၣ် ခီဖျိလၢယွၤတၢ်ဆိၣ်ဂ့ၤအဃိန့ၣ်ဒီး ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမ့ၢ်ခိၣ်နၢ်တဂၤလၢလဲၤတၢ်လၢကျဲမ့ၢ်ကျဲတီ လၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤ ဒီးတၢ်နာ်န့ၢ်ယွၤလၢလၢပှဲၤပှဲၤဒီး ကဒိးန့ၢ်က့ၤကထူၣ်ဖျဲးထီၣ်က့ၤလၢ နီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်တမံၤဒီး ကအိၣ်ဆူၣ်အိၣ်ချ့ဝဲဒီး မူဒီးမၤလၤကပီၤဘၣ်ဒံးကစၢ်ယွၤဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပတံကျိၣ်ဒိၣ်စ့ပာ်နီၢ်ကစၢ်ဒၣ်ဝဲလၢလီၢ်မံခိၣ်တၢ်ဆူးတၢ်ဆါယံာ်တ့ၢ်မးလံ. ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤအီၤတက့ၢ်. ကတဲာ်ကတီၤက့ၤတၢ်ဂံၢ်တၢ်ဘါလၢအလိၣ်ကြၢးဒီးအီၤတက့ၢ်. ဖိလံၤလၢကအံးထွဲကွၢ်ထွဲအီၤန့ၣ် အိၣ်စ့ၢ်ကီးဒီးဖိမုၣ်နီၢ်မုၣ်တဂၤလီၤ. အဃိဒီးအဝဲကဘၣ်အံးထွဲကွၢ်ထွဲကဟုကယာ်က့ၤဝဲ လၢတၢ်အိၣ်ဆူၣ်အိၣ်ချ့လၢတၢ်အီၣ်တၢ်အီ လၢတၢ်ကိးကပၤဒဲးလီၤ. အဃိဒီးကစၢ်ကဆိၣ်ဂ့ၤက့ၤ ပပုၢ်ဒ့မုၣ်နီၢ်မုၣ်နီၢ်ကစၢ်ဒၣ်ဝဲလၢတၢ်အံးထွဲကွၢ်ထွဲကဟုကယာ်က့ၤပၢ်အပူၤ ပပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, နဆိၣ်ဂ့ၤတ့ၢ်လံ ပညါအဲၣ်ထံကီၢ်မိၢ်မ့ၢ်ဂ့ၤ, ပညါအဲၣ်ကလါမိၢ်မ့ၢ်ဂ့ၤ, ဒ်န့ၣ်အသိးမးမိၢ်မးမဲရံၤသ့ၣ်တဖၣ် ဒီးပညါဟူမုၢ်မိၢ်လီၤ. အဝဲသ့ၣ်တဖၣ်စ့ၢ်ကီးန့ၣ် ထီဘိန့ၣ်မ့ၢ်မိၢ်သ့ၣ်တဖၣ်လၢအဲၣ်ယွၤပျံၤယွၤ, ဒီးမ့ၢ်ပှၤသ့ၣ်တဖၣ်လၢဆၢအိၣ်ဘှံးဒီးကစၢ်သးဘိယွၤလီၤ. အဃိဒီးမ့ၢ်မိၢ်သ့ၣ်တဖၣ်လၢလီၤယိာ်ယိာ်ပာ်ကဲလီၤ. အဃိဒီးပကဆၢဂ့ၤဆၢဝါဘၣ်စ့ၢ်ကီးလၢကစၢ်ဧၢ နဆိၣ်ဂ့ၤတ့ၢ်လံအီၤ, အဝဲသ့ၣ်တဖၣ်နာ်က့ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိန့ၣ်တလၢတပှဲၤဘၣ်. အိၣ်စ့ၢ်ကီးဒီးတၢ်ဆူးတၢ်ဆါလၢမ့ၢ်စံးဆၢသွံၣ်ဆၢသ့ၣ်တဖၣ်လၢမၤတံာ်တာ်အီၤတဘျီတဘျီ, အဃိန့ၣ်ဒီးပဃ့ညါလၢကစၢ်သးဘိယွၤကဆိၣ်ဂ့ၤအီၤ, ကစၢ်ယွၤကမၤဘျါက့ၤအီၤဒီးဒုးအိၣ်ဆူၣ်အိၣ်ချ့အီၤဒီးကလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤကသ့န့ၣ် ပလိၣ်ဘၣ်စ့ၢ်ကီးဒံးယွၤအတၢ်မၤစၢၤန့ၣ်လီၤ. ပပၢ်သးဘိစီဆှံယွၤဧၢ, စံးဘျုးက့ၤနမံၤနဖိဒိၣ်မးလၢနဆိၣ်ဂ့ၤက့ၤ ပသရၣ်ဒိၣ်အမၢသးဘိန့ၣ်လီၤ. ယွၤပကစၢ်ဧၢ, ကစၢ်နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါအဃိဒီး အဝဲအိၣ်ဒီးဟုးဒီးသးတုၤလၢမုၢ်လါဘၣ်ဒၣ်လဲာ် ခီဖျိလၢယွၤအဘျုးဖှိၣ်တၢ်ဆိၣ်အဃိဒီး ခဲအံၤ မါနီၢ်ကစၢ်ဒၣ်ဝဲ အိၣ်လၢတၢ်ဆါဟံၣ် ဒီးထံၣ်ဘၣ်ကဒီးဝဲဒၣ်ဖိအသီတဂၤအမဲာ် ပှဲၤဒီးက့ၢ်ဂီၤလၢပှဲၤအသိးန့ၣ်ဒီး ကစၢ်ယွၤမၤလၢပှဲၤက့ၤအတၢ်တိာ်အတၢ်မုၢ်လၢ် ခီဖျိလၢလိၣ်ဘၣ်ဝဲဒၣ် သးလီဝဲဒၣ်ဖိပိာ်ခွါတဂၤလီၤ. ဒီးပဘါထုကဖၣ်သကိး လၢတၢ်ထုကဖၣ်ဒီးတၢ်ဃ့ဒီး မ့ၢ်တၢ်လၢအလိၣ်ဝဲနီၢ်နီၢ်အဃိန့ၣ်ဒီး ကစၢ်ယွၤဒိကနၣ်ပတၢ်ထုကဖၣ်အဃိဒီး ပတစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤအဘျုးဖှိၣ်ဒီးပအိၣ်တသ့ဘၣ်. မ့ၢ်ဝဲဒၣ်မိၢ်ပၢ်အချံအသၣ်အစၢၤအသွဲၣ် ဒီးမ့ၢ်စ့ၢ်ကီး ဖိတဂၤလၢ ကစၢ်ယွၤဟ့ၣ်န့ၢ်သါမိၢ်ပၢ်တဖၣ်အဃိဒီး ပနာ်လၢကစၢ်ယွၤကဆိၣ်ဂ့ၤအီၤ ဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပသရၣ်မုၣ်မ့ၢ်ဂ့ၤ, ဖိခွါဖိမ့ၢ်ဂ့ၤ, ကပှဲၤဒီးတၢ်ဂံၢ်တၢ်ဘါန့ၣ်တက့ၢ်. ပသရၣ်မုၣ်နီၢ်ကစၢ်ဒၣ်ဝဲ လၢတၢ်ကွဲးအီၤအပူၤလီၢ်စ့ၢ်ကီးန့ၣ်ဒီး ကပူၤဖျဲးဒီးတၢ်ဆူးအၢဆါသီ ကပူၤဖျဲးဒီးတၢ်အဃုဃာ်သ့ၣ်တဖၣ် ခီဖျိလၢယွၤအဘျုးဖှိၣ်အဃိန့ၣ်ဒီး တၢ်ကွဲးလၢဘၣ်တၢ်ဆးက့ၤအီၤသ့ၣ်တဖၣ်န့ၣ်န့ၣ်ဒီး ပူၤလီၢ်ပူၤကျဲခဲလၢာ်န့ၣ်ဒီး ကဘၣ်ဘျိးဘၣ်ဒါဘၣ်လီၤဘၣ်စးက့ၤဝဲ, ဒီးကဘျိၣ်က့ၤဘျါက့ၤဝဲ, ဒီးကအိၣ်ဆူၣ်အိၣ်ချ့, ကသူၣ်ခုသးခုသူၣ်ဖှံသးညီဝဲဒၣ်တုၤလၢမုၢ်နံၤ တုၤလၢကဘၣ်စံၣ်လီၤတၢ်ဆါဟံၣ်ဒၣ်လဲာ်န့ၣ် ကစံၣ်လီၤဘၣ်ဝဲဒၣ်ဒီး ကပှဲၤဒီးတၢ်ဂံၢ်တၢ်ဘါကသ့အီၤန့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပသ့ၣ်ညါလၢဖံဖုခံဂၤလၢမှံတုၤပှၤတီၤအဆၢကတီၢ်န့ၣ်ဒီး ကစၢ်ယွၤသူအီၤ, ကစၢ်ယွၤဆိၣ်ဂ့ၤအီၤ, မ့ၢ်ပှၤလၢအဲၣ်ဖိအဲၣ်လံၤ ဟဲအိၣ်ဒီးဖိဒီးလံၤ, ဒီးသူၣ်ခုသးခုသူၣ်ဖှံသးညီအသိးန့ၣ်ဒီး ပဖံအနီၢ်ကစၢ်ဒၣ်ဝဲကိးမုၢ်ဂီၤဒဲးန့ၣ် မ့ၢ်ပှၤလၢမၤလၤကပီၤကစၢ်သးဘိယွၤ ခီဖျိတၢ်ဒ့တၢ်အူအဃိန့ၣ်ဒီး ကစၢ်ယွၤကွၢ်က့ၤအီၤ ဆိၣ်ဂ့ၤဆိၣ်ဝါဒုးအိၣ်ဆူၣ်အိၣ်ချ့အီၤ, ကမ့ၢ်ပှၤလၢမၤလၤမၤကပီၤဘၣ်ဒံးကစၢ်သးဘိယွၤ အိၣ်ဆူၣ်အိၣ်ချ့ လဲၤခီဖျိဘၣ်ဒံးမုၢ်နံၤမုၢ်သီသ့ၣ်တဖၣ်လၢယွၤလၤကပီၤအဂ့ၢ်သ့န့ၣ် ပလိၣ်ဘၣ်စ့ၢ်ကီးဒံးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ခဲအံၤန့ၣ် ပအိၣ်စ့ၢ်ကီးဒီးတၢ်သူၣ်ထီၣ်ဘှီထီၣ်စ့ၢ်ကီး သိလ့ၣ်အလီၢ်လၢ ပှၤဟဲဘါယွၤသ့ၣ်တဖၣ် ကဟဲပာ်သိလ့ၣ်မ့ၢ်ဂ့ၤ ဆိုင်ကယ်မ့ၢ်ဂ့ၤအလီၢ်လီၤ. ကစၢ်သးဘိယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲတဲဒၣ်လၢ ဒ့ၣ်ကမၢ်လၢအိၣ်ဒံးဝဲသ့ၣ်တဖၣ်န့ၣ် လီၤတူာ်ဘၣ်က့ၤဝဲဒၣ်ဒီး တၢ်ကမၢ်သ့ၣ်တဖၣ်န့ၣ် တူာ်ကွံာ်ဝဲဒၣ်ခဲလၢာ်ခဲဆ့အဃိဒီး ပစံးဘျုးကစၢ်ယွၤလီၤ. ဆိၣ်ဂ့ၤက့ၤဒီပုၢ်ဒီဝဲၢ်ပှၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ ဒီးပှၤလၢဆီၣ်ထွဲမၤစၢၤစ့ၢ်ကီး ပသိလ့ၣ်အ godown တဖျၢၣ်အံၤန့ၣ်န့ၣ်ဒီး တၢ်ခဲလၢာ်ခဲဆ့န့ၣ်မ့ၢ်လၢယွၤတၢ်ဆိၣ်ဂ့ၤအသိး ပှၤလၢဆီၣ်ထွဲမၤစၢၤစ့ၢ်ကီး ပတၢ်ရဲၣ်တၢ်ကျဲၤတဘျီညါစ့ၢ်ကီး ကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခုတၢ်ဘျုးတၢ်ဆိၣ်ဂ့ၤ, ဒီးခဲအံၤဘၣ်တၢ်ဘှီထီၣ်အဖၢလီၤ တဝံၤတဝၢ်ဒံးကီးဘၣ်အဃိဒီး ပဃ့ကညးလၢကစၢ်ကဆိၣ်ဂ့ၤဆိၣ်ဝါက့ၤ တၢ်ဘှီထီၣ် သိလ့ၣ်အလီၢ်အကျဲန့ၣ်န့ၣ်ဒီး တၢ်ခဲလၢာ်ခဲဆ့ကမ့ၢ်လၢယွၤအတၢ်ဆိၣ်ဂ့ၤ, ဒီးကဝဲဒၣ်ဂ့ၤဘၣ်လၢကစၢ်သးဘိယွၤအလၤကပီၤအဂ့ၢ်သ့ ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိး ပစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤအဘျုးဖှိၣ်ဒိၣ်မးလၢ ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ သူၣ်ဘီၣ်သးစၢ်သ့ၣ်တဖၣ်အဂီၢ်လီၤ. ပသ့ၣ်ညါလၢပအိၣ်ဒီးပသရၣ်သးစၢ်လၢဟ့ၣ်လီၤတ့ၢ်လံအသး ဃုာ်ဒီးအမၢသးဘိလၢတၢ်မၤသကိးတၢ်အဃိဒီး သူၣ်ဘီၣ်သးစၢ်သ့ၣ်တဖၣ် လၢတၢ်ဟဲရ့လိာ်သကိးသးလၢတၢ်ဘူၣ်သကိးဘါသကိးယွၤအပူၤဒၣ်လဲာ် ပနာ်သပှၢ်ကတၢၢ်ဆၢဂ့ၤလၢကစၢ်ယွၤ ယွၤကဆိၣ်ဂ့ၤဆိၣ်ဝါက့ၤသူၣ်ဘီၣ်သးစၢ်သ့ၣ်တဖၣ်, ကသ့သူၣ်ယံာ်ထီၣ်ကွံာ်အသးဒီးတၢ်အီမူၤအီဘီၣ်သ့ၣ်တဖၣ်, ကသ့သူၣ်ယံာ်ထီၣ်ကွံာ်အသးဒီးတၢ်ကျိၣ်တၢ်စ့သ့ၣ်တဖၣ်, ကသ့သူၣ်ယံာ်ထီၣ်ကွံာ်အသးဒီးတၢ်ဂဲၤက့ၤသ့ၣ်တဖၣ်, ဒီးသုတမၤလၢာ်ဂီၤကလီကလီတၢ်ဆၢကတီၢ် လၢတၢ်ဖံးတၢ်မၤသ့ၣ်တဖၣ်အံၤတဂ့ၤ. ကမ့ၢ်သးစၢ်သ့ၣ်တဖၣ်လၢဟံးဃာ်တၢ်စီတၢ်ဆှံ, ဒီးဆၢအိၣ်ဘူးဒီးကစၢ်, ဆၢရ့ဒီးကစၢ်, မၤလၤမၤကပီၤဘၣ်ဒံးကစၢ်သးဘိယွၤဒီးပလိၣ်ဘၣ်ခိၣ်နၢ်လၢမုၢ်မဆါတနံၤအံၤ, လၢကဂဲၤဆၢထၢၣ်ဂၢၢ်ကျၢၤ ဟံးဃာ်တၢ်စီတၢ်ဆှံဒီးကဲထီၣ်စ့ၢ်ကီးခိၣ်နၢ်ပှၤလုၢ်ဒိၣ်ပှ့ၤဒိၣ် လၢကမၤလၤကပီၤကစၢ်သးဘိယွၤလၢအတၢ်သ့တၢ်လၢ်သ့ၣ်တဖၣ်အဂီၢ်ကသ့န့ၣ် ပလိၣ်စ့ၢ်ကီးဒံးယွၤအတၢ်ဆိၣ်ဂ့ၤန့ၣ်လီၤ. ဆိၣ်ဂ့ၤက့ၤပဒီပုၢ်ဒီဝဲၢ် ထံဖိကီၢ်ဖိသ့ၣ်တဖၣ်လၢဘၣ်သုးလီၢ်သုးကျဲ လၢတၢ်လီၢ်အါပူၤအါတီၤကစီဒီန့ၣ်လီၤ. အဃိဒီးပဆၢဂ့ၤဆၢဝါဘၣ်စ့ၢ်ကီး ဖဲအဝဲသ့ၣ်တဖၣ်အိၣ်တၢ်လီၢ်န့ၣ်ဒီး ကမ့ၢ်ပှၤလၢအဃုယွၤ, ကမ့ၢ်ပှၤသ့ၣ်တဖၣ်လၢသုးဘူးသးလၢကစၢ်အခီၣ်ထံးမဲာ်ညါ, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤ, ပထံၣ်ဘၣ်လၢပဒီပုၢ်ဒီဝဲၢ်တနီၤနီၤန့ၣ် ကအုကစွါဝဲ, တဲဝဲဒၣ်လၢတၢ်ဟဲအိၣ်လၢတၢ်လီၢ်ဒ်အံၤအသိးအံၤန့ၣ် တၢ်ဘၣ်ဘါယွၤန့ၣ် တၢ်ဘါယွၤတဃီၣ်တဃု, တၢ်ဘါယွၤတကဲတကီလၢၤဘၣ်, ဃၣ်ခိၣ်ဘါယွၤ ဃၣ်ခံဘါယွၤ, တၢ်အံၤန့ၣ်န့ၣ်ဒီးမ့ၢ်တၢ်ကအုကစွါအလီၢ်ဧါ. အဃိန့ၣ်ဒီးအဝဲသ့ၣ်တဖၣ်ကဘၣ်ဆိကမိၣ်ထီၣ်ဝဲ, တၢ်သုးလီၢ်သုးကျဲဒ်သိးအံၤန့ၣ်န့ၣ်ဒီး ပမ့ၢ်ဆိကမိၣ်လီၤလၢ ထံကီၢ်တၢ်ဟူးတၢ်ဂဲၤတၢ်ကီတၢ်ခဲအဃိဒီး ပသုးလီၢ်သုးကျဲဘၣ်ဒ်န့ၣ် ပကအိၣ်စ့ၢ်ကီးဒီးတၢ်ကအုကစွါလီၤ. ပမ့ၢ်ထံၣ်လၢပတၢ်သုးလီၢ်သုးကျဲအဝဲန့ၣ်မ့ၢ်ဒၣ်ကစၢ်ယွၤအတၢ်ကတဲာ်ကတီၤလၢပဂီၢ်လီၤ. မ့ၢ်ဒၣ်ကစၢ်ယွၤပာ်လီၤပှၤဒီးဃုထၢပှၤ လၢပကဘၣ်အိၣ်ဆိးတၢ်လီၢ်တပူၤဘၣ်တပူၤန့ၣ် ပမ့ၢ်သ့ၣ်ညါလၢ ကစၢ်ယွၤအိၣ်ဒီးပှၤ, ကစၢ်ယွၤဆှၢပှၤ, ကစၢ်ယွၤပာ်လီၤပှၤန့ၣ်ဒီး တၢ်အိၣ်ဖှိၣ်လၢပဘၣ်ဃးဒီးအီၤန့ၣ်မ့ၢ်ဝဲဒၣ်ခရံာ်အတၢ်အိၣ်ဖှိၣ်, မ့ၢ်ခရံာ်အတၢ်အိၣ်ဖှိၣ်အဃိဒီး ပရ့လိာ်မုာ်လိာ်သကိးသးလၢတၢ်ဘူၣ်သကိးဘါသကိးယွၤသ့, ဒီးတၢ်သ့တၢ်လၢ်လၢအိၣ်ဒီးပှၤန့ၣ် ပမၤလၤကပီၤကစၢ်ယွၤသ့. အဃိန့ၣ်န့ၣ်ဒီး ဆၢဂ့ၤဆၢဝါက့ၤ ထံဖိကီၢ်ဖိသ့ၣ်တဖၣ်, ပှၤလၢဘၣ်သုးလီၢ်သုးကျဲသ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢသ့ဂံၢ်ထီၣ်က့ၤယွၤအဘျုးအဖှိၣ်တၢ်ဆိၣ်ဂ့ၤ, ဒီးပှၤလၢလုၢ်အီၣ်လုၢ်အီပှၤကိးဂၤဒဲးကိးဖုဒဲး, လၢကီၢ်တဘ့ၣ်ဘၣ်တဘ့ၣ်မ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, တၢ်ကရၢကရိတဖုဘၣ်တဖုမ့ၢ်ဂ့ၤ, ပတကိးထီၣ်ယၢၤထီၣ်လၢအမံၤဘၣ်, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ကစၢ်ယွၤကလူလီၤဂာ်လီၤမၤပှဲၤက့ၤတၢ်လၢအလိၤအကြၢးဒီးအီၤ, ဒီးကဘၣ်ဆိၣ်ဂ့ၤဆိၣ်ဝါလၢယွၤ မူမၤလၤကပီၤဘၣ်ဒံးကစၢ်သးဘိယွၤ ဒ်ယွၤအကလုၢ်ကထါစံးဝဲဒၣ်, သုမ့ၢ်မၤဘၣ်ပှၤအဆံးလၢသုဒီပုၢ်ဝဲၢ်အကျါဒီး မ့ၢ်သုမၤဘၣ်ယၤအသိးန့ၣ်ဒီး, တၢ်မၤဂ့ၤသ့ၣ်တဖၣ်အံၤန့ၣ်န့ၣ်ဒီး ပနာ်လၢကမ့ၢ်တၢ်လၢအတုၤထီၣ်ဘၣ်ဆူကစၢ်သးဘိယွၤအအိၣ်, ဒီးကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဒီးလူလီၤဂာ်လီၤက့ၤ, ဒီးမၤပှဲၤက့ၤတၢ်လၢအဆံးလီၤစှၤလီၤသ့ၣ်တဖၣ်ခဲလၢာ်လၢယွၤအတၢ်ဆိၣ်ဂ့ၤန့ၣ်တက့ၢ်. ဒီးပနာ်သပှၢ်ကတၢၢ်စ့ၢ်ကီးလၢပှၤလၢဘၣ်သုးလီၢ်သုးကျဲကိးဂၤဒဲး ကိးဖုဒဲး တၢ်လီၢ်ကိးတီၤဒဲး, ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်ကိးဂၤဒဲးလီၤ. သုတကိၢ်တၢ်လၢတၢ်လုၢ်အီၣ်နီၢ်ခိသးသမူအတၢ်ဖံးတၢ်မၤလၢ နံၣ်လၢကဟဲပကအီၣ်ဘၣ်အဂီၢ်န့ၣ် တမ့ၢ်တၢ်ညီဘၣ်. တနံၤညါအံၤန့ၣ်မ့ၢ်လၢပတထူဘၣ်စံၣ်ကွါဘၣ်ကၢအဃိသတးန့ၣ်ဒီး ဆူညါတနံၤပကအီၣ်ဘၣ်အီဘၣ်အဂီၢ်န့ၣ် သုတကိၢ်ဒီးသုတဘၣ်ယိၣ်တၢ်တဂ့ၤ. ကစၢ်ယွၤအကလုၢ်ကထါန့ၣ် ဟ့ၣ်ပှၤတၢ်အုၣ်ကီၤလၢလၢပှဲၤပှဲၤလီၤ. လၢပကအီၣ်ဘၣ်အီဘၣ်အဂီၢ်န့ၣ် ပသုတကိၢ်ဒီးစံးဒီးဘၣ်ယိၣ်တၢ်တဂ့ၤ. ပကမ့ၢ်ပှၤသ့ၣ်တဖၣ်လၢဃုဆိယွၤအဘီအမုၢ်ဒီးအတၢ်တီတၢ်လိၤ, ပကမ့ၢ်ပှၤသ့ၣ်တဖၣ်လၢပာ်ကစၢ်ယွၤလၢအမ့ၢ်နီၣ်ဂံၢ်တၢလၢပတၢ်အိၣ်မူအပူၤ, ဒီးပကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, ခီဖျိလၢကျဲဒ်သိးအံၤ လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒ်သိးအံၤအဃိန့ၣ်ဒီး ပဘၣ်ယိၣ်တၢ်လၢ ပကလီၤဒိလီၤ, ပဘၣ်ယိၣ်တၢ်လၢ ပဟံၣ်တအိၣ်ဃီတအိၣ်လီၤ. ဘၣ်ဆၣ်သနာ်က့ဒီး အဝဲအံၤန့ၣ်မ့ၢ်ဒၣ်ဟီၣ်ခိၣ်လီၤ. ဟီၣ်ခိၣ်အဃိသတးန့ၣ်န့ၣ်ဒီး တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ဒ်သိးပကထူၣ်ဖျဲးထီၣ်က့ၤအဂီၢ်န့ၣ်ဒီး ပဘၣ်သန့ၤ ကဒိးန့ၢ်ဘၣ်က့ၤဝဲဒၣ် သးအတၢ်ဂံၢ်တၢ်ဘါလၢတၢ်ရ့ဒီးကစၢ်သးဘိယွၤဒ်သိးအံၤအဂီၢ်ကသ့န့ၣ် ပကဆၢအိၣ်ဘူးဒီးကစၢ်, ပကဆၢသုးဘူးက့ၤ အါထီၣ်က့ၤပသးလၢကစၢ်အခီၣ်ထံးမဲာ်ညါဒီး ပကဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ, ပကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခု, ဒီးပကအဲၣ်ဒိးအိၣ်ဘူးထီဘိဒီးကစၢ်သးဘိယွၤကိးမုၢ်နံၤဒဲး, ပကသးအိၣ်ဆၢရ့ဒီးကစၢ်သးဘိယွၤ ထီဘိလၢပတၢ်အိၣ်မူပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ပဃ့တၢ်လၢကစၢ်သးဘိယွၤလီၤ. ပသ့ၣ်ညါလၢပထံပကီၢ်တဘ့ၣ်အံၤန့ၣ် မ့ၢ်ဝဲဒၣ် ကစၢ်ယွၤအထံအကီၢ် လၢကစၢ်ယွၤပၢအီၤ ဒီးကစၢ်သးဘိယွၤဟ့ၣ်လီၤပှၤစ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢသးဒ့ဒီလၢတၢ်မၤအသးလၢမုၢ်မဆါတနံၤအံၤအဃိန့ၣ်တဂ့ၤ. မ့မ့ၢ်တခီ ပကအိၣ်ဂၢၢ်ဆိးကျၢၤလၢတၢ်စူၢ်တၢ်နာ်အပူၤ, ဒီးပကမ့ၢ်ပှၤသ့ၣ်တဖၣ်လၢလဲၤခီဖျိမုၢ်နံၤမုၢ်သီသ့ၣ်တဖၣ်လၢယွၤအတၢ်ဆိၣ်ဂ့ၤပှၤ ယွၤအဂံၢ်ဘါ ယွၤအလၤကပီၤ, ဒီးပကမ့ၢ်ပှၤလၢလဲၤခီဖျိကွၢ်ဆၢၣ်မဲာ် တၢ်ဒုးတၢ်ယၤ တၢ်သုးလီၢ်သုးကျဲ တၢ်ဃ့ၢ်မှံဟးဖျိး တၢ်ကွၢ်ဆၢၣ်မဲာ် တၢ်အီၣ်တကူအီတလၢသ့ၣ်တဖၣ်လၢ ကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပကပလၢၢ်ဘၣ်အါထီၣ်ယွၤအတၢ်ဆိၣ်ဂ့ၤကသ့န့ၣ် မၤစၢၤန့ၣ်တက့ၢ်. ကစၢ်သးဘိယွၤ ပနာ်သပှၢ်ကတၢၢ်စ့ၢ်ကီးလၢမုၢ်တနံၤန့ၣ်ဒီး တၢ်ဒုးတၢ်ယၤန့ၣ်ကပတုာ်က့ၤဝဲ, ဒီးတဘျီဃီန့ၣ်န့ၣ်ဒီး တၢ်ဆိၣ်ဂ့ၤသ့ၣ်တဖၣ်န့ၣ် ကလူၤပိာ်ထွဲထီၣ်ပခံ, ဒီးပကဒိးန့ၢ်ဘၣ်က့ၤစ့ၢ်ကီး တၢ်သူၣ်ခုသးခု တၢ်သူၣ်မံသးမုာ် လၢပသးသမူတၢ်လဲၤပူၤ တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်အဃိဒီး ထံကီၢ်အံၤပဟ့ၣ်က့ၤဆူကစၢ်သးဘိယွၤ ဒ်အဂ့ၤဒီးအကြၢးကတၢၢ်တၢ်ဆၢကတီၢ်လၢတုၤအိၣ်ပှၤန့ၣ်ဒီး ပကအၢၣ်လီၤတူၢ်လိာ်က့ၤယွၤအတၢ်သုးတၢ်ကျဲၤဒီးအိၣ်မူဒံးတၢ်ဘၣ်ကစၢ်အသးကသ့န့ၣ် မၤစၢၤန့ၣ်တက့ၢ်. ပဃ့တၢ်လၢကစၢ်သးဘိယွၤလၢတၢ်လၢအလိၣ်အကြၢးဒီးပှၤကိးမံၤဒဲးအိၣ်တဒၢတသ့ဘၣ် ကစၢ်ထံၣ်ဒီးသ့ၣ်ညါလီၤ. လူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါ ဒီးမၤပှဲၤက့ၤပှၤကိးဂၤဒဲး ပတၢ်လိၣ်ဒံးတၢ်ဘၣ်ကစၢ်အသး လၢခရံာ်ကစၢ်မံၤအဃိ ပဃ့ကညးနၤလီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤအံၤ ကလီၤဘၣ်လၢကစၢ်ဖိမုၣ်ဖိခွါကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါ, လၢပဟံးန့ၢ်သကိးကစၢ်ကထါကိးဒ်နီၢ်ဂၤဒဲး ဃုာ်ဒီးထုကဖၣ်လၢသသးတဖျၢၣ်ဃီ, ဒီးကစၢ်ဖိမုၣ်ဖိခွါလၢမၤသကိးတၢ်ကိးဂၤဒဲးလၢသနၢၣ်ကီသနၢၣ်ဒဲးအလိၤ, ဒီးယွၤအပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါ ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး တၢ်ကီတၢ်ခဲသ့ၣ်တဖၣ်ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒ်မ့ၢ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးလီၤ.